ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ Karen Story ဒီးလံနီၤ. အဃိန့ၣ်ဒုး အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ, ဘၣ်ဃးလၢတချုးလၢလဲၤလၢတၢ်တဲတဖၣ်န့ၣ် အဲၣ်ဒိး ဃ့ဝံသးစူၤဘၣ်စ့ၢ်ကီး မိၢ်ပၢ်ပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါလၢ ပှၤသီသီဖိလၢဟဲနုာ်လီၤကနၣ်ဘၣ်ယတၢ်လၢပျၢၤသ့ၣ်တဖၣ်တၢ်တဲသ့ၣ်တဖၣ်ကိးဒံနီၢ်ဂၤဒဲးနီၤ. ဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢ subscribe ဒီး သုတံၤဖိသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ်နီၤ, သုဆှၢန့ၢ်ဘၣ်ဆူသုတံၤဖိသကိးဖိန့ၣ်သ့စ့ၢ်ကီးန့ၣ်လီၤနီၤ. ဒီးတနံၤညါအံၤန့ၣ်နီၤ အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ. ဒီးတၢ်တဲတယုၢ်န့ၣ် အခိၣ်တီဝဲဒၣ်လၢ ဖိၣ်ဃဲကၠီပှၢ်, ဖိၣ်ဃဲကၠီပှၢ်, ဖိၣ်ဃဲကၠီပှၢ်ဒီးတၢ်သူတၢ်ပိၤသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီပုၢ်ဒီဝဲၢ်သ့ၣ်နီၤ ပတတဲထီလၢၤဘၣ်. ဒီးပကလဲၤဝဲဒၣ်လၢဖိၣ်ဃဲကၠီပှၢ်အဂ့ၢ်အကျိၤန့ၣ်လီၤနီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီကစၢၢ်ခိၣ်န့ၣ်နီၤ, ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးဖိၣ်ဃဲတဂၤနီၤ. ဖိၣ်ဃဲတဂၤန့ၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ညါဘီၣ်ညါကၢ်ဒံးလီၤ. ဖဲန့ၣ်ဆၢကတီၢ်န့ၣ် ကအိၣ်ဝဲဒၣ်ဖဲ 8 နံၣ် 9 နံၣ် နံၣ် 10 ဖဲန့ၣ်ဆၢကတီၢ်ဒီး နးတစဲးဖိဒံးနီၤ. ကဖံးအီၣ်မၤအီၣ်လၢအကစၢ်, ကဖံးအီၣ်မၤအီၣ်တၢ်ဒ်သိးလၢအကစၢ်န့ၣ်နီၤ မၤဝဲတသ့တဘၣ်လီၤတံၢ်လီၤဆဲးဒံးဘၣ်. ဒီးဘၣ်ဆၣ်သနာ်က့န့ၣ် တဲဝဲဒၣ် ဒူဖိသဝီဖိသ့ၣ်တဖၣ်န့ၣ်န့ၣ် မၢအီၣ်ဆူၣ်မးလီၤ မ့ၢ်ဘၣ်တဲန့ၣ်, ဒီးမ့ၢ်ဘၣ်တဲတမံၤန့ၣ်နီၤ ပှၤမၤနၢၤမၤဃၣ်အီၤအါမး. ပှၤမၢအီၤန့ၣ်နီၤ ပှၤမၢမၢအီၣ်တၢ်ဒီနံၤမ့ၢ်ဂ့ၤ, ဒ်သိးပှၤမၢမၢလဲၤဖဲကစၢၢ်ဃုာ်ဖဲကစၢၢ်သံၣ်ဒီတနံၤန့ၣ် ပှၤဒုးအီၣ်မ့ၤဖဲဒၣ်ဖဲလၢ ပှၤမၢအီၤဆၢကတီၢ်လီၤ. မ့ၢ်ဟဲက့ၤလၢဟံၣ်ဃီဒူသဝီလၢအကစၢ်အိၣ်တၢ်လီၢ် ပှၤတ့ထီၣ်န့ၢ်ကီးဒီးဟံၣ်ဃာ်ပြဲးဖိတဖျၢၣ်န့ၣ် ဖုဒါအိၣ်လွံၢ်ဘ့ၣ်ယဲၢ်ဘ့ၣ်လီၤတဲဝဲ. ဒီးအဝဲမ့ၢ်ဟဲက့ၤတုၤလၢအဟံၣ်အဃီအဒၢးအလီၢ်အဒၢးဃာ်ပြဲးတဖျၢၣ်န့ၣ်အပူၤဘျီန့ၣ်နီၤ, တအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်နီၤ. ဒီးမ့ၢ်ဘၣ်တဲန့ၣ် ဟးတူၢ်ဆါသး ဒ်သိးကီၢ်ဘၣ်အီၣ်ဘၣ်ဂီၢ်န့ၣ် ဟးမၤစၢၤပှၤညီတၢ်တနံၤဂီၢ်တသီဂီၢ် တနံၤဂီၢ်တသီဂီၢ်န့ၣ် ဟးမၤကန့ၣ်လီၤနီၤ. ဘၣ်ဆၣ်သနာ်က့နီၤ မ့ၢ်ဘၣ်တဲဘၣ်တနံၤန့ၣ်နီၤ တၢ်လၢဖိၣ်ဃဲဖိတဂၤအံၤနီၤ, အဝဲတၢ်အိၣ်မူန့ၣ်နီၤ နးအံၤလီၤ. မ့ၢ်ဘၣ်တဲပှၤဆီၣ်ဘံၣ်ဆီၣ်ဘၢ ပှၤဆိၣ်အီၤထုအီၤ ကွၢ်လၢပှၤကတိၤန့ၣ် ကွၢ်လၢကလဲၤန့ၣ် ပှၤဆိၣ်အီၤထုအီၤ ပှၤမၤနၢၤမၤဃၣ်အီၤလီၤ. ဘၣ်ဆၣ်နာ်က့န့ၣ်နီၤ အဝဲဒၣ်န့ၣ်ဒုးအသးတဆံးလီၤသးဘၣ်နီၤ. ဒီးဘၣ်တနံၤတဲဝဲဒၣ် သဝီသးပှၢ်တဂၤက့နီၤ, ပှၤ သဝီသးပှၢ်တဂၤန့ၣ်ဒုး မ့ၢ်ဘၣ်တဲန့ၣ်နီၤ, ပှၤအဝဲဒၣ်န့ၣ်န့ၣ် မ့ၢ်ဘၣ်တဲတီတီန့ၣ်နီၤ အဝဲကွၢ်ဟုၣ်ဒီးကွၢ်ဒိၣ်ထီၣ်ဝဲဒၣ်ဘၣ်ဃးလၢဖိၣ်ဃဲဖိတဂၤအံၤလီၤနီၤ. ဒီးဘၣ်ဃးလၢဒူပူၤသဝီပူၤတၢ်အီၣ်တၢ်အီတၢ်အိၣ်တၢ်ဆိးသ့ၣ်တဖၣ်န့ၣ်ခဲလၢာ်န့ၣ်နီၤ, သဝီသးပှၢ်န့ၣ်နီၤ ဒ်မ့ၢ်သဝီသးပှၢ်အသိးန့ၣ် ဘၣ်ကွၢ်ထွဲဝဲဒၣ်ဒူသဝီသ့ၣ်တဖၣ်န့ၣ်နီၤ. တကးဒံးဘၣ်န့ၣ်နီၤ, ဘၣ်ဃးလၢဖိၣ်ဃဲဖိတဂၤနာ်က့ သဝီသးပှၢ်နာ်က့ ကွၢ်ထွဲအီၤယ့ၢ်လီၤ. ဒ်သိးလၢကမူဘၣ်ကအီၣ်ဘၣ်အဂီၢ်န့ၣ် ကွၢ်ထွဲဘၣ်ဆၣ်နီၤ, ကွၢ်ဖဲအမူမူတမူမူသံသံတသံသံယါန့ၣ်လီၤနၤ. ဒီးမ့ၢ်ဘၣ်တဲန့ၣ် ဘၣ်တနံၤန့ၣ်နီၤ, ဖိၣ်ဃဲဖိတဂၤန့ၣ် ပှၤအဝဲန့ၣ်န့ၣ် ပှၢ်ထီၣ်ကဲးကဲးလံ ဖိသၣ်ခွါပျိၢ်ဖိထီၣ်လၢကပတဲမး 14 နံၣ် 15 နံၣ်ရၢၢ်ဘျီန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ပျဲစုပျဲခီၣ်လၢ ကကွၢ်ထွဲအီၤကိးဒံနီၢ်ဂၤဒဲးလီၤ. ပှၤတမၤဘူး ပှၤတမၤတံၢ် ပှၤတကွၢ်ထွဲ ပှၤတကွၢ်ဘူးအီၤနီတဂၤလၢၤဘၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ, ဖိၣ်ဃဲဖိတဂၤန့ၣ် လဲၤဃ့ဝဲဒၣ်ဃဲဖိဂီၤတဘ့ၣ်နီၤ, လဲၤဃ့ဝဲဒၣ်ဃဲတဘ့ၣ်လၢသဝီသးပှၢ်န့ၣ်, သဝီသးပှၢ်ဧၢ, ဝံသးစူၤနီၤ, ယလိၣ်ဘၣ်ကီဃဲဖိတဘ့ၣ်နီၤ, ဃဲဖိတဘ့ၣ်လၢယလိၣ်ဘၣ်န့ၣ်, ယကဖဲးကီၢ်ဃုာ်ဖဲးကီၢ်သံၣ်မ့ၢ်ဂ့ၤ, ယကတ့ကီယဟံၣ်ယဃီ, ယဟံၣ်ယဃီန့ၣ်နီၤ ဖုဒါအိၣ်လီၤလွံၢ်ဘ့ၣ်ယဲၢ်ဘ့ၣ်လီၤ. အဃိန့ၣ် ယအဲၣ်ဒိးမၤဒိၣ်ထီၣ်ကီယဟံၣ်ယဃီ ယကစၢ်တ့ဒၣ်ဝဲတဘၣ်နီတမံၤဘၣ်. နမ့ၢ်ဟးလၢနဃဲဖိတဘ့ၣ်န့ၣ်ဘၣ်လီၤနီၤ. ဒီးဖဲန့ၣ်ဘျီန့ၣ်နီၤ သဝီသးပှၢ်နာ်က့ဒုး, ဒ်အဝဲမ့ၢ်သဝီသးပှၢ်ဘၣ်ကွၢ်ထွဲဒူဖိသဝီဖိအသိးန့ၣ်နီၤ, တဘျီန့ၣ် ကိးအိၣ်ဖှိၣ်ယလီၤနၤ, ကိးအိၣ်ဖှိၣ်ဘျီန့ၣ်နီၤ တဲသကိးဝဲဒၣ်အၢ, ဖိဒိၣ်ခွါဖိၣ်ဃဲတဂၤန့ၣ်နီၤ, ဟဲဃ့ဃဲလၢယအိၣ်တဘ့ၣ်နီၤ. အဃိန့ၣ်ဒီး ပကကွၢ်ထွဲလိာ်သး, မတၤလၢကသူၣ်အိၣ်သးအိၣ်ဟ့ၣ်လီၤဃဲလၢအဂ့ၤထီၣ်ကီးသးတဘ့ၣ်လဲၣ်နီၤ. ပှၤသဝီဒီတဖျၢၣ်အပူၤန့ၣ်နီၤ, တၢ်မ့ၢ်ဘၣ်တဲပှၤသူၣ်က့သးပှၢ်လၢညါလၢပျၢၤသ့ၣ်တဖၣ်န့ၣ်နီၤ တဂၤလၢဃဲ တဂၤလၢဟံၣ် တဂၤလၢကစၢ်ဃဲ တဂၤလၢကစၢ်ကြီ တဂၤဃဲတြၤ တဂၤကစၢ်ဃဲလီၤနီၤ. အဃိန့ၣ်ဒီး မ့ၢ်ဘၣ်တဲနီၤ ပှၤဃဲအပိၢ်န့ၣ် တအိၣ်ကီးနီတဂၤဘၣ်နီၤ. ဖဲန့ၣ်ဘျီန့ၣ် သဝီသးပှၢ်နာ်က့ ဘိးဘၣ်သ့ၣ်ညါတဲသံကွၢ်တၢ်ခံဝီသၢဝီဘျီန့ၣ်နီၤ မ့ၢ်ဘၣ်တဲန့ၣ် လၢအကျါန့ၣ် ဖံသးပှၢ်တဂၤက့နီၤ. ဖံသးပှၢ်န့ၣ်ဒုးသးပှၢ်ခးဘံၣ်ပဲာ်ညဲလံ, ခးဘံၣ်ပျဲကနၣ်ဟးပျိၢ်ဒူကူ ပှၤကိးပျၢ်လၢဖံဒူကူ ဖံဒူကူလံနီၤ. ဖဲန့ၣ်ဆၢကတီၢ်န့ၣ် ဖံသးပှၢ်န့ၣ်တဲဝဲဒၣ်နီၤ, တလိၣ်ဘၣ်, ယဃဲဖိတဘ့ၣ်နီၤ, ဃဲဖိတဘ့ၣ်န့ၣ်ဒုး ဒ်သိးဖိလံၤခွါဖိၣ်ဃဲလိၣ်ဘၣ်အသိးန့ၣ်န့ၣ်နီၤ ယကဟ့ၣ်လီၤနီၤ. ဖဲန့ၣ်ဆၢကတီၢ်ဘျီဒီး မ့ၢ်ဘၣ်တဲန့ၣ်နီၤ ဖံသးပှၢ်န့ၣ် ဟ့ၣ်လီၤဝဲဒၣ်ဆူ ကၠီဖိၣ်ဃဲတဂၤန့ၣ်အိၣ်န့ၣ်လီၤနီၤ. ဖဲဘျီန့ၣ်နီၤ ဘၣ်ဃးလၢဖိၣ်ဃဲဖိတဂၤန့ၣ်ဒုး စံးထီၣ်ပတြၢၤစံးဘျုးစံးဖှိၣ်ဝဲဒၣ်ဖံတဂၤန့ၣ်လီၤ. ဖံဧၢ, တၢ်ဘျုးတၢ်ဖှိၣ်လၢနဟ့ၣ်ယၤနဃဲဖိတဘ့ၣ်လီၤနီၤ. န့ၣ်နာ်က့နသးပှၢ်နပျိၢ်ဒူကူလၢာ်လံဒီး နဖိနလံၤမး ဒီးမ့ၢ်ဘၣ်တဲန့ၣ်နီၤ ဘၣ်ဃးလၢဖံသးပှၢ်နာ်က့ တၢ်အဝဲဒၣ်န့ၣ် အဖိအလံၤအိၣ်ဒံးက့နီၤ. အဖိအလံၤအိၣ်ဒီးအိၣ်ဒီးအဖိအလံၤဒီး ဒီးကျီၢ်နီၣ်ဖဲးဃုာ်မၤပ့ၢ်လၢၤဝဲလဲၣ် တၢ်ကစၢ်သူၣ်ပှၢ်သးပှၢ်လံ. ဘၣ်ဆၣ်သနာ်က့နီၤ တနံၤဘၣ်တနံၤန့ၣ် ဖံသးပှၢ်တဂၤန့ၣ် လၢအအိၣ်ဒီးအဃဲဒံးခါန့ၣ်နီၤ လဲၤကျီသ့ၣ်မုၢ်ဃိၣ်ဝၣ်ဝံ သ့ၣ်မုၢ်ဃိၣ်ဝၣ်ဝံအပ့ၢ်ယဲလီၤ. မ့ၢ်ဘၣ်တဲန့ၣ်နီၤ တနံၤဂီၢ်တသီဂီၢ်န့ၣ်နီၤ ဟဲက့ၤဖီစၢၤအဖိအလံၤ မ့ၢ်သ့ၣ်မ့ၢ်ဂ့ၤ အဖိအလံၤမ့ၢ်လဲၤလၢဃုာ်လၢသံၣ်န့ၣ်နီၤ မၤစၢၤဝဲသ့ဒံးက့ဖဲကြၢးန့ၣ် ဒီးဖံသးပှၢ်န့ၣ် တုၤမ့ၢ်လၢဟ့ၣ်လီၤကွံာ်ဝဲဒၣ်ဃဲတဘ့ၣ်န့ၣ် ဆူဖိၣ်ဃဲအိၣ်ဘျီန့ၣ်နီၤ ပှၤဖိၣ်ဃဲတဂၤန့ၣ်ဒုး စံးဘျုးစံးဖှိၣ်ဖံတဂၤန့ၣ်တကးဒံးဘၣ်န့ၣ်နီၤ. မ့ၢ်ဘၣ်တဲန့ၣ်နီၤ ဖိၣ်ဃဲန့ၣ်တဲဘၣ်ဖံတဂၤန့ၣ် ဖံဧၢနီၤ, တၢ်ဘျုးတၢ်ဖှိၣ်လၢနဟ့ၣ်ယၤနဃဲတဘ့ၣ်အံၤန့ၣ် ဒီးတကးဒံးဘၣ်န့ၣ် နဟ့ၣ်ယၤနဃဲတဘ့ၣ်န့ၣ်နီၤ ယသူၣ်ကိၢ်သးဂီၤဒၣ်လၢနဖိနလံၤသ့ၣ်တဖၣ်န့ၣ် ကအ့ကၠိကအ့န့ဘၣ်ဖုးနၤ တကးဒံးဘၣ်န့ၣ်နီၤ ကဒိနၤတီၢ်နၤ ခီဖျိလၢနဟ့ၣ်ယၤနဃဲတဘ့ၣ်န့ၣ် ဖဲလီၤဖံတဂၤန့ၣ် တဲဝဲဒၣ်လံၤခွါဧၢနီၤ တဘၣ်နီတမံၤဘၣ်. ဒ်သိးဖံဟ့ၣ်နၤဃဲတဘ့ၣ်န့ၣ်ဒီး ဒ်သိးလၢနတဲအသိးန့ၣ် နမ့ၢ်အဲၣ်ဒိးဖဲးဃုာ်ဖဲးသံၣ်မ့ၢ်ဂ့ၤ နကဆှံဖုဒါ နကတ့ထီၣ်ကီးနဟံၣ်ဖိဃီဖိ နဟံၣ်ဂီၢ်န့ၣ်ဒီး တၢ်နလိၣ်ဝဲသ့ဃဲဖိကျါဖိဒုးတၢ် အဃိန့ၣ်နီၤ ဖံဟ့ၣ်နၤလီၤ ဟံးဟီဖံတဲ တဘၣ်သူၣ်ကိၢ်သးဂီၤတၢ်တဂ့ၤ. ဒီးတုၤမ့ၢ်လၢဖိၣ်ဃဲတဲတၢ်ယဲန့ၣ်ဝံၤဘျီန့ၣ်နီၤ နဘၣ်တဲန့ၣ်နီၤ တယံာ်တမီၢ်ဘၣ်န့ၣ်ဒီး ပှၤနၤ ဘၣ်ဃးလၢဖံတဂၤန့ၣ်နာ်က့နီၤ တုၤမ့ၢ်လၢအဖိအလံၤလဲၤဖဲးဃုာ်ဖဲးသံၣ်ဟဲက့ၤလၢဟံၣ်လၢဃီ တအီၣ်ဘၣ်မ့ၤအီၣ်ဘၣ်ထံး ဖံသးပှၢ်ဖံဒူကူန့ၣ် ဖီန့ၢ်အဖိအလံၤမ့ၤတပ့ၢ်တပီ ဖီန့ၢ်အဖိအလံၤမ့ၤတချုးတဒါတသ့တညီလၢၤဘၣ်ဘျီန့ၣ်နီၤ ပှၤမ့ၢ်ဘၣ်တဲအဖိအလံၤသ့ၣ်တဖၣ်န့ၣ်ဒုးန့ၣ် ပှၤသူၣ်ထီၣ်သးထီၣ်ဝဲဒၣ်ဘၣ်ဃးလၢ ဖံသးပှၢ်ဖံဒူကူန့ၣ်လီၤနီၤ. ဖံဒူကူအဖိအလံၤသ့ၣ်တဖၣ်န့ၣ်နီၤ သူၣ်ပှံၢ်ထီၣ်သးပှံၢ်ထီၣ်တကးဒံးဘၣ်န့ၣ် ပှံၢ်ထီၣ်ဃုာ်ဒီးဖိၣ်ဃဲလၢကၠီတဲဝဲ. ဘၣ်မနုၤလဲၣ် ပှံၢ်ထီၣ်ဝဲလၢကျဲကၢ်လဲၣ်န့ၣ်နီၤ ခီဖျိလၢဖံဒူကူန့ၣ် ဟ့ၣ်လီၤဝဲဒၣ် အဃဲဖိတဘ့ၣ်န့ၣ်ဆူကၠီဖိၣ်ဃဲအဃိန့ၣ် ဒီးဖဲလီၤန့ၣ်ဖံတဂၤန့ၣ်နီၤ ကွၢ်လီၤဝဲဒၣ်အဖိအလံၤသ့ၣ်တဖၣ်န့ၣ် တဘၣ်နီတမံၤဘၣ်နီၤ ယဲဒၣ်ယသူၣ်ပှၢ်သးပှၢ်လံ သုမ့ၢ်သူၣ်ဒိၣ်သးဖျိးယၤ သုမ့ၢ်ပှံၢ်ထီၣ်ယၤ သုမ့ၢ်အဲၣ်ဒိးမၤနၢၤမၤဃၣ် သုမ့ၢ်အဲၣ်ဒိး သုမ့ၢ်တအဲၣ်ဒိးကွၢ်ထွဲသံက့ၤယၤဘၣ်န့ၣ်နီၤ တဘၣ်နီတမံၤဘၣ်. ယဲနာ်က့န့ၣ်နီၤ ယကသံလီၤ ယသးပှၢ်လံတယံာ်တမီၢ်န့ၣ် ယကသံဒၣ်တၢ်လီၤ. ဖဲလီၤန့ၣ် ဖံဒူကူအဖိအလံၤသ့ၣ်တဖၣ်န့ၣ် ပှံၢ်တၢ်န့ၣ်နီၤ ပှၤပှံၢ်တၢ်န့ၣ် တမၤဒံးအဂုၤအဂၤဘၣ် နီၣ်စံၣ်လီၤဝဲဒၣ်အမိၢ်သးပှၢ်တၢ်န့ၣ် ဆူဟံၣ်ခီၣ်ထံးန့ၣ် ဆူသဝီချၢန့ၣ် တဲဝဲဒၣ်ဒ်လဲၣ်န့ၣ် နသးပှၢ်တဂၤအံၤ ဟးလီၤကွံာ်နီၤ. နဲဒၣ်အံၤန့ၣ် ခီဖျိလၢနၤတဂၤအံၤအဃိန့ၣ်န့ၣ်နီၤ ပဝဲသ့ၣ်တဖၣ် ပဟံၣ်ဖိဃီဖိန့ၣ် ပကဘၣ်ကွၢ်က့ၤနးနးနးကျ့ၤကျ့ၤတကးဒံးဘၣ်န့ၣ်နီၤ. နဃဲအိၣ်တဘ့ၣ်ဒံးအဆၢကတီၢ်န့ၣ် နဖီစၢၤပှၤမ့ၤ နဖီစၢၤပှၤထံလၢဟံၣ်ပူၤဃီပူၤန့ၣ် ပဟဲက့ၤန့ၣ် ပတလိၣ်ဘၣ်ဖီမ့ၤဖီထံဘၣ်. ပအီၣ်ဘၣ်ဒံးမ့ၤ ပအီၣ်ဘၣ်ဒံးထံ တကးဒံးဘၣ်စးထီၣ်ညီမ့ၢ်လၢနဟ့ၣ်လီၤဝဲဃဲတဘ့ၣ်န့ၣ် ဆူဖိၣ်ဃဲအိၣ်ဘျီန့ၣ်နီၤ ပှၤဝဲသ့ၣ်တဖၣ်နာ်က့လၢပဂီၢ်န့ၣ် ပတအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်. နဲနာ်က့န့ၣ်နီၤ ကြၢးကီးလၢနသူၣ်ဆးသးဆးအံၤ နကဲမိၢ်သးပှၢ်တဂၤန့ၣ်န့ၣ် နအိၣ်လၢဟံၣ်လၢဃီန့ၣ် ဖဲန့ၣ်ဘျီန့ၣ်နီၤ အဖိအလံၤသ့ၣ်တဖၣ်န့ၣ်နီၤ စံၣ်လီၤဝဲဒၣ်ဖံသးပှၢ်န့ၣ်ဆူသဝီချၢဃံန့ၣ် ဖဲန့ၣ်ဘျီန့ၣ်နီၤ ဖံသးပှၢ်န့ၣ်ဒုး ဒ်အဖိနီလီၤအသိးန့ၣ်နီၤ အဝဲဟးလီၤ ဒွးလီၤသးတၢ်သးပှၢ်လံ တလိၣ်လၢၤဘၣ် တအီၣ်ဘၣ်မ့ၤအီၣ်ဘၣ်ထံနၢ်ဝဲအသီအသီလီၤကသံလီၤအသးနီၤ ဆိကမိၣ်လီၤသး တုၤမ့ၢ်လၢဖံသးပှၢ်နီၤ အဖိအလံၤနီၤဟးလီၤလၢအဝဲစံၣ်လီၤဝံၤလၢဟံၣ်ပူၤလီၤနီၤ. စံၣ်လီၤဝဲဖဲန့ၣ်ဘျီန့ၣ်နီၤ ဝၣ်ဃီၤလၢ တဲဝဲဒၣ်ပှၢ်ဖိတရံးအိၣ်တဘ့ၣ်နီၤ ဒ်သိးပှၤလိန့ၣ် ဒ်သိး ပှၤလဲၤပှၤမ့ၢ်သံလီၤ ပှၤလဲၤပာ်ပှၤတၢ်ဘိၣ်တၢ်စှၢ ပှၤပာ်ဝဲဒၣ်ပှၤထၢၣ်ပှၤအမိၢ် ပှၤလဲၤပာ်န့ၢ်ပှၤသံအထၢၣ်အမိၢ်အဆ့ကူဆ့ကၤတၢ်ဖိတၢ်လံၤသ့ၣ်တဖၣ်ဒ်သိးပှၤလိန့ၣ် ဖံသးပှၢ်န့ၣ်လဲၤအိၣ်ဝဲဒၣ်ဖဲပှၤလိတလိၣ်န့ၣ်န့ၣ်, ဒီးမ့ၢ်ဘၣ်တဲမုၢ်နၤခါန့ၣ်နီၤ ဘၣ်ဒီးလၢတၢ်ချံတၢ်ဂၢၢ်ခါဒီး ဖဲန့ၣ်ဆၢကတီၢ်တၢ်ချံတၢ်ဒုး တဲဝဲ, ဖံသးပှၢ်န့ၣ်နီၤ တုၤမ့ၢ်လဲၤတုၤလၢပှၤလိဟဲဘျီဒီး ထံၣ်ဒီးပှၤလဲၤပာ်လီၤဒီးပှၤဆ့ဃာ်ညၣ်ယၣ်ဃာ်ယါန့ၣ်, ဖံသးပှၢ်န့ၣ်လဲၤဒီးကူထီၣ်ကၤထီၣ် လဲၤထီၣ် အိၣ်ကတီၤသးဖဲန့ၣ်တကၠိတလီၢ်န့ၣ် ဖိၣ်ဃဲန့ၣ်နီၤ တုၤမ့ၢ်လၢနၢ်ဟူဝဲဒၣ်လၢဖံသးပှၢ်န့ၣ် အဖိအလံၤနီၢ်စံၣ်လီၤဝံၤဘျီန့ၣ်နီၤ အဝဲဒၣ်န့ၣ်ဒုး လဲၤလူၤဃုဝဲဒၣ်ဖံသးပှၢ်န့ၣ်လီၤနီၤ. လဲၤလၢပှၢ်ပူၤန့ၣ် ကိးဝဲဒၣ် ဝဲဖံ ဝဲဖံဒူကူဧၢ ဖံဘံၣ်ခးဖံဒူကူ ဖံဘံၣ်ခးဖံဒူကူန့ၣ်အိၣ်ဖဲလဲၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ် ဖိၣ်ဃဲန့ၣ်နီၤ လဲၤဃု ဃုဃုဟးဃုတလံၣ်ပီၣ်ပဲၣ်လီၤန့ၣ်နီၤ လဲၤဝဲဒၣ်လၢပှၤလိ တဲဝဲဒၣ်လၢပှၤသံပှၤပာ်တ့ၢ်ပှၤတၢ်ကူတၢ်ကၤဒ်သိး ပှၤပာ်န့ၢ်ပှၤလိတၢ်လီၢ်တတီၤန့ၣ်ဘျီန့ၣ်နီၤ ဖဲန့ၣ်န့ၣ် ဖိၣ်ဃဲလဲၤကိးလီၤန့ၣ် ဖံသးပှၢ်န့ၣ်နီၤ ကိးကလုၢ်တသီၣ်အါလၢၤဘၣ် ဖံသးပှၢ်န့ၣ် ကလုၢ်တသီၣ်ဒိၣ်ဒိၣ်လၢၤဘၣ်နီၤ. လီၤဂာ်ဒ်သိးလၢတအီၣ်ဘၣ်မ့ၤအီၣ်ဘၣ်ထံလီၤဒီးသးပှၢ်ပျၢ်လီၤန့ၣ်နီၤ ကိးသီၣ်က့ၤလီၤ ဆံးဆံးဖိဖဲန့ၣ်ဆၢကတီၢ်န့ၣ်နီၤ ကၠီဖိၣ်ဃဲလဲၤထံၣ်အီၤလီၤ. တုၤမ့ၢ်လၢကၠီဖိၣ်ဃဲလဲၤထံၣ်ဒီးဖံသးပှၢ်ဘျီန့ၣ်နီၤ ကၠီဖိၣ်ဃဲန့ၣ် ဟဲက့ၤပၢဒီးဖံသးပှၢ်န့ၣ်ဃဲကနၤ ဟဲက့ၤပာ်လၢအဟံၣ်အဃီဒုးအီၣ်ဒုးအီကတဲာ်ကတီၤဝဲဒၣ်ဖံသးပှၢ်န့ၣ်လီၤနီၤ. မ့ၢ်ဘၣ်တဲဖံသးပှၢ်နာ်က့န့ၣ်နီၤ တုၤမ့ၢ်လၢဖိၣ်ဃဲဒၣ်န့ၣ် မၤစၢၤကွၢ်ထွဲက့ၤအီၤဂ့ၤဂ့ၤဝါဝါဘျီန့ၣ်နီၤ ဖံသးပှၢ်န့ၣ်တဲအီၤဒ်လဲၣ် လံၤခွါဧၢ လံၤခွါဖိၣ်ဃဲဧၢနီၤ ဖံကဆိၣ်ဂ့ၤဆိၣ်ဝါနၤနီၤ နဲဒၣ်အံၤဒုး နမ့ၢ်ဒိၣ်ထီၣ်န့ၣ် နမ့ၢ်မၤဖံးမၤအီၣ်အီမ့ၢ်ဂ့ၤ နမ့ၢ်မၤတၢ်တမံၤဂ့ၤတမံၤဂ့ၤန့ၣ်နီၤ နဲဒၣ်န့ၣ် နကပူၤဖျဲးဒီးတၢ်ကိၢ်တၢ်ဂီၤ နကပူၤဖျဲးဒီးတၢ်ဘၣ်ဒိဘၣ်ထံး တကးဒံးဘၣ်န့ၣ်နီၤ နကထံၣ်န့ၢ်သးသမူတံၤသကိးလၢအဂ့ၤ လၢသးသမူတံၤသကိးန့ၣ် လၢအလီၤတိၢ်လီၤဆီလၢနဂီၢ် ဒီးနကန့ၢ်ဘၣ် ဘၣ်ဃးလၢနခ့နပှၤနတံၤသကိးလၢအဂ့ၤ ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲန့ၣ် ဒ်သိးဖံသးပှၢ်န့ၣ် ဆိၣ်ဂ့ၤဆိၣ်ဝါလီၤ အဝဲဆ့ၣ်နီၤလၢဖံသးပှၢ်န့ၣ်ခီၣ်ထံး ဆ့ၣ်နီၤယူးယီၣ်ပာ်ကဲဒီးဘူၣ်ထီၣ်ဘါထီၣ်ဝဲဒၣ်ဖံသးပှၢ်န့ၣ်ဘျီန့ၣ်နီၤ ဖံသးပှၢ်န့ၣ် တဲအီၤလံၤခွါဧၢ ဖံဒုးမၤတပ့ၢ်လၢၤဘၣ် တယံာ်ဘၣ်ဒီးဖံကသံလီၤနီၤ. အဃိန့ၣ်န့ၣ် ဖံကတဲနၤတၢ်တမံၤနီၤ ဘၣ်ဃးလၢဖံန့ၣ်နီၤ အဲၣ်ဒိးဟ့ၣ်တ့ၢ်နၤဖဲတဘိနီၤ. ဖံဖဲတဘိအံၤန့ၣ် ဘၣ်ဃးလၢဖဲတဘိအံၤနီၤ စးထီၣ်လၢဖံအိၣ်ဖျဲၣ်လီၤဖံနီၢ်ဆံးခါတကးဒံးဘၣ်န့ၣ်နီၤ ဒိၣ်ထီၣ်တဆီတဆီန့ၣ်နီၤ. ဘၣ်ဃးလၢဖံဖဲတဘိန့ၣ် ဖံကွၢ်န့ၣ်နီၤ ကြၢးဟ့ၣ်မတၤလဲၣ် ကကြၢးဟ့ၣ်ဖိဧါ ကကြၢးဟ့ၣ်လံၤဧါ ကကြၢးဟ့ၣ်ပှၤကညီတဂၤဂၤန့ၣ်နီၤ ပှၤဖံဖဲတဘိန့ၣ်နီၤ ဖံဟ့ၣ်ပှၤညီဖံသးတလီၤနီတဂၤဘၣ် ဖံဆိကမိၣ်လၢဖံမ့ၢ်သံန့ၣ်နီၤ ဖံကသံဃုာ်ဒၣ်ဝဲဒီးဖဲတဘိအံၤလီၤ. ဘၣ်မနုၤဃိလဲၣ်န့ၣ် ဖဲတဘိအံၤန့ၣ်နီၤ လၢဖံဖိသၣ်ခါန့ၣ်နီၤ ဖံလဲၤဖဲးဃုာ်ဖဲးသံၣ်လၢပှၢ်ပူၤဆၢကတီၢ်န့ၣ်န့ၣ် မ့ၢ်ဘၣ်တဲန့ၣ်န့ၣ်နီၤ တၢ်ဒုးမံမီၢ်ဖံယ့ၢ်လီၤ. ဘၣ်ဃးလၢဖဲတဘိအံၤန့ၣ်နီၤ တၢ်ဟ့ၣ်လီၤဖံဘျီန့ၣ်နီၤ တချုးလၢဖံကန့ၢ်ဘၣ်ဖဲတဘိဒံးဘၣ်န့ၣ် ဖံန့ၣ်မ့ၢ်ဖံမံမီၢ်လၢ ဖုသးပှၢ်တၢ်ဟ့ၣ်လီၤဖံနီၤ တဲဖံယၤလဲၣ်န့ၣ် အါ လံၤမုၣ်ဖိဧၢနီၤ နဲဒၣ်န့ၣ်ဒုး နမ့ၢ်ဒိၣ်ထီၣ်န့ၣ်နီၤ နမ့ၢ်ဃုနသးသမူတံၤသကိးမ့ၢ်ဂ့ၤ ပှၤတဂၤဂၤမ့ၢ်ဂ့ၤနီၤ နမ့ၢ်ကွၢ်လၢ နမ့ၢ်နကွၢ် ပှၤလၢနကွၢ်လၢ မ့ၢ်အိၣ်ဒီးတၢ်သူၣ်ဂ့ၤသးဝါ မ့ၢ်အိၣ်ဒီးတၢ်လၢအသူၣ်ဂ့ၤသးဝါ သူၣ်ကဆှီသးကဆှီပှၤတဂၤဂၤန့ၣ်နီၤ နဝၤမ့ၢ်ဂ့ၤ နဖိမ့ၢ်ဂ့ၤနီၤ ဟ့ၣ်လီၤက့ၤဖဲတဘိအံၤနီၤ မ့မ့ၢ်လၢနကစၢ်ဒုး ဒ်သိးလၢနသူအီၤတသ့ဘၣ်နီၤ ဖဲတဘိန့ၣ် မ့ၢ်ဝဲဒၣ်လၢပှၤပိာ်ခွါအဂီၢ်န့ၣ်လီၤနီၤ. ဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ တုၤမ့ၢ်လၢဖံတဂၤန့ၣ် တဲစၢၤဝဲဒၣ်ဖိၣ်ဃဲဘၣ်ဃးလၢဖဲတဘိန့ၣ်အဂ့ၢ်ဘျီန့ၣ်နီၤ ဖံတဂၤန့ၣ်တဲဝဲဒၣ်ဒ်လဲၣ် ဖံဘံၣ်ခၣ်ဖံသးပှၢ်ဖံဒူကူန့ၣ် တဲဝဲဒၣ်လံၤခွါဧၢနီၤ ဖံကွၢ်ဒုးဖဲတဘိဒုး ထဲးတၢ်ဒီးကြၢးဒီးနၤလီၤ. အဃိန့ၣ်န့ၣ် ဖဲတဘိန့ၣ် တမ့ၢ်လၢပှၤပိာ်မုၣ်အဂီၢ်ဘၣ် မ့ၢ်ဒၣ်လၢပှၤပိာ်ခွါအဂီၢ်န့ၣ်လီၤနီၤ. အဃိန့ၣ်ဒုးတချုးလၢဖံသံတဘၣ်န့ၣ် ဖံကဒုးလ့ထီၣ်နၤနီၤ. ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢ တဲဝဲဒၣ်ဖံသးပှၢ်ဖံဒူကူန့ၣ်နီၤ ဒုးလ့ထီၣ်ဝဲဒၣ် ဖိၣ်ဃဲဖိတဂၤန့ၣ်လၢ ဖဲတဘိန့ၣ်ဆၢကတီၢ်န့ၣ်နီၤ လၢဖိၣ်ဃဲဖိအကိာ်ဘိလိၤန့ၣ်နီၤ ဖဲအသၣ်တဖျၢၣ်န့ၣ် ကပီၤထီၣ်ညါလါကရံကနၤနီၤ ကပီၤထီၣ်ညါမျးကနၤ. ဖဲန့ၣ်ဆၢကတီၢ်န့ၣ်နီၤ ဖံသးပှၢ်န့ၣ်ဒုး ပှၢ်ပလၢၢ်ဘၣ်ဒၣ်လၢ ဖဲအသၣ်ဒီးဖဲတဘိဒုး ကြၢးဝဲဒၣ်ဒီး ယလံၤခွါဖိၣ်ဃဲတဂၤအံၤလီၤနီၤ. တုၤမ့ၢ်လၢတဲဝဲဒၣ်ဖဲသၣ်တဖျၢၣ်န့ၣ် ကပီၤထီၣ်ကရံကနၤ ဖဲန့ၣ်ဆၢကတီၢ်နီၤ တဲဝဲဒၣ်ဖဲဒၢးတဖျၢၣ်န့ၣ်အပူၤန့ၣ် တၢ်မ့ၢ်ခံးဆွံဒၣ်လဲာ်န့ၣ်နီၤ ဒၢးတဖျၢၣ်န့ၣ် ကပီၤထီၣ်ဒီဖျၢၣ်ညါ. ဖဲဖဲသၣ်တဖျၢၣ်န့ၣ်ကပီၤထီၣ်န့ၣ်, ဒီးမ့ၢ်ဘၣ်တဲန့ၣ် ဖံသးပှၢ်ဖံဒူကူန့ၣ် တဲဘၣ်လံၤခွါဖိၣ်ဃဲန့ၣ်, လံၤခွါဧၢ, ဖဲတဘိဒုးကြၢးဒီးနၤလီၤ. ဘၣ်မနုၤဃိလဲၣ် ဖံနာ်က့တထံၣ်လၢဖဲသၣ်တဖျၢၣ်ကပီၤတယါနီတဘျီဘၣ်နီၤ. ဒီးမ့ၢ်ဘၣ်တဲန့ၣ်နီၤ လၢဖုသးပှၢ်လၢယနီၢ်ဆံးခါ ဒုးထံၣ်ယၤဖဲတဘိဒီး ဖဲတဘိအံၤန့ၣ်နာ်က့နီၤ, ယဆိကမိၣ်သးနာ်က့ဒုး အဝဲနာ်က့နီၤ ဒ်အတဲတ့ၢ်ယၤအသိး ကကြၢးဒီးပှၤကညီတဂၤအဃိန့ၣ်ဒုး ကဘၣ်မ့ၢ်ကြၢးဒီးနၤလီၤ လံၤခွါဧၢနီၤ, လၢနဂီၢ်လီၤဝဲန့ၣ်. ဖဲန့ၣ်ဆၢကတီၢ်နီၤ ဖံဒူကူန့ၣ် တုၤမ့ၢ်လၢဟ့ၣ်လီၤကွံာ်ဝဲဒၣ်ဖဲတဘိန့ၣ်ဆူ တဲဝဲဒၣ် ဖိၣ်ဃဲတအိၣ် ဖိၣ်ဃဲအစုပူၤဆၢကတီၢ်ဘျီန့ၣ် ဒုးလ့ထီၣ်ဝဲဘျီန့ၣ်နီၤ ပှၤမ့ၢ်ဘၣ်တဲန့ၣ်နီၤ ဖံသးပှၢ်န့ၣ်ဒုး မၤတပ့ၢ်မၤတပီလၢၤဘၣ် ဒီးပှၤသးပှၢ်န့ၣ် ဘၣ်ပှၤသးပှၢ်လီၤနီၤ. ဒီးသူၣ်ပှၢ်သးပှၢ်မၤတပ့ၢ်မၤတပီလၢၤဘၣ် ပျိၢ်ဒူကူဆဲးဒူကူလၢာ်ဘျီဒီး မ့ၢ်ဘၣ်တဲန့ၣ်နီၤ အသီတနံၤခံနံၤဘျီန့ၣ် ဖံသးပှၢ်န့ၣ်သံဝဲဒၣ်လီၤ. တုၤလၢဖံသးပှၢ်သံဘျီန့ၣ်နီၤ ကၠီဖိၣ်ဃဲန့ၣ် တၢ်ဒူဖိသဝီဖိသ့ၣ်တဖၣ်န့ၣ် တကွၢ်ဘူးတကွၢ်တံၢ်တမၤဘူးမၤတံၢ်လၢၤဝဲဒၣ်ဖံသးပှၢ်န့ၣ်နီတဂၤလၢၤဘၣ်ဘျီဒီး အိၣ်က့ၤဝဲဒၣ်ကၠီဖိၣ်ဃဲတဂၤန့ၣ် ကၠီဖိၣ်ဃဲန့ၣ် ဝၢ်လီၤဆူ တဲဝဲတၢ်သွၣ်ခိၣ်န့ၣ် ဒီးလဲၤခူၣ်ဘ့းဘၢမၤဘၢဝဲဒၣ်ဘၣ်ဃးလၢဖံသးပှၢ်ဘျီန့ၣ်နီၤ. ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲန့ၣ် စံးဘျုးစံးဖှိၣ်ဝဲဒၣ်ဖံသးပှၢ်န့ၣ် တကးဒံးဘၣ်န့ၣ် ကၠီဖိၣ်ဃဲန့ၣ် မဲာ်ထံလီၤဒီးဟီၣ်ဝဲဒၣ်လီၤ. ကၠီဖိၣ်ဃဲဟီၣ်န့ၣ်လၢကျဲကလဲၣ်န့ၣ်နီၤ ကၠီဖိၣ်ဃဲန့ၣ် သးဘၣ်ဒိဝဲဒၣ်လၢအၢဒီး မိၢ်တဂၤအံၤဒီး ဖဲအကွၢ်ထွဲအဖိအလံၤဆၢကတီၢ်န့ၣ်နီၤ လုၢ်အီၣ်ဖိအလံၤညါလၢပှဲၤနီၤ မ့ၢ်ဘၣ်တဲ တုၤမ့ၢ်လၢ ဘၣ်ဃးလၢမိၢ်တဂၤအံၤနီၤ သူၣ်ပှၢ်သးပှၢ်ဆၢကတီၢ်လီၤဖိတကျါအံၤနီၤ တကွၢ်ထွဲတကွၢ်ဘူးအီၤလၢၤဘၣ်နီၤ. တကးဒံးဘၣ်သံဒၣ်လဲာ်န့ၣ်နီၤ အဖိအလံၤသ့ၣ်တဖၣ်န့ၣ် တမၤဘူးမၤတံၢ်လၢၤဘၣ်အဖိန့ၣ်နီၤ ပျဲသံဟးပာ်သံအီၤလီၤနီၤ. ဖဲန့ၣ်ကၠီဖိၣ်ဃဲန့ၣ် လၢသးပူၤန့ၣ် ဆိကမိၣ်ဒၣ်လဲၤတမံၤလံနီၤ. ဘၣ်ဆၣ်သနာ်က့နီၤ အဝဲန့ၣ်ဒုး ပာ်သူၣ်ပာ်သးဒ်သိးလၢအသးန့ၣ်နီၤ ဖံဂၤနာ်က့ ယဒုးအီၣ်ဒုးအီဘၣ်ဒံးကီးမ့ၤဖိထံဖိမး ဒုးအီၣ်ဒုးအီတၢ်ဝံၣ်တၢ်ဆၢ တၢ်နုၢ်ထံသၣ်ဆၢ ဘၣ်ဃးလၢထီတညဲးကၢ်တကၢ်မ့ၢ်တန့ၢ်ဘၣ်နာ်က့နီၤ အီၣ်ဘၣ်ဒံးကီးမ့ၤလၢယစုပူၤတမီခံမီန့ၣ်နီၤ. ဒီးဖဲန့ၣ်ကၠီဖိၣ်ဃဲန့ၣ် သးမံလီၤ သးမုာ်လီၤ. ဒီးဖဲန့ၣ်ဝံၤလီၢ်ခံန့ၣ်နီၤ စးထီၣ်ဖဲလီၤဒူဖိသဝီဖိသ့ၣ်တဖၣ်န့ၣ်န့ၣ် ပှၤပာ်ဖှိၣ်လိာ်သးဒီးသဝီသးပှၢ်မ့ၢ်တဂ့ၤ တဲသကိးတၢ်ပှီၤပှီၤန့ၣ်နီၤ တဲဝဲဒၣ်ဒ်လဲၣ်န့ၣ် ပှၤဖိၣ်ဃဲတဂၤဒုး အိၣ်ပှၤအိၣ်ဒီးပှၤဖဲသဝီပူၤဒုး ပတအဲၣ်လၢၤဘၣ်. တကးဒံးဘၣ်န့ၣ်နီၤ အိၣ်ဝဲဒၣ်ဖဲဟံၣ်ဖဲတၢ်ကပၤဖဲဒုး ပတအဲၣ်ဘၣ် ပကမၢမၤမ့ၢ်ယံၤကဲး ပကမၢအသူၣ်ဝဲထီၣ်ဝဲဒၣ်ဟံၣ်အဃီအဒၢးအလီၢ်န့ၣ် ပမၢလဲၤအိၣ်လၢသဝီချၢဃံလၢတၢ်ကပၤမ့ၢ်ယံၤတကဲး. ခဲကနံၣ်နီၤ ဖိၣ်ဃဲတဂၤအိၣ်ဒီးပှၤဖဲဒီး ပှၤ ဘၣ်ဝဲဒၣ်ပဒူပသဝီသ့ၣ်တဖၣ်ဒီးတမုာ်ဘၣ်နၤ. တကးဒံးဘၣ်န့ၣ်နီၤ ပှၤမ့ၢ်လ့ထီၣ်လ့လိၤမ့ၢ်ဂ့ၤ ပှၤမ့ၢ်ထံၣ်ဒီးဖိၣ်ဃဲတဂၤန့ၣ်နီၤ ခဲကဒီးပှၤကဒုၣ်ဒွဲၣ်စံးအၢဘၣ်ဖုးပဒူပသဝီ ပဝဲသ့ၣ်တဖၣ်အံၤလီၤနီၤ. ခဲကနံၣ်နီၤ သဝီသးပှၢ်န့ၣ် တုၤမ့ၢ်လၢသဝီဖိသ့ၣ်တဖၣ်န့ၣ် တဲအီၤဒၣ်အါဂၤအါမံၤအါဂၤအါမံၤလီၤန့ၣ်နီၤ သဝီသးပှၢ်န့ၣ် လဲၤဆူဖိၣ်ဃဲအလီၢ်န့ၣ် တဲဝဲဒၣ်ဖိၣ်ဃဲဒ်လဲၣ်န့ၣ် ဖိဒိၣ်ခွါဖိၣ်ဃဲဧၢနီၤ, နဲဒၣ်န့ၣ်ဒုး နအိၣ်ဖဲသဝီဖဲတၢ်ကပၤဖဲန့ၣ်တန့ၢ်လၢၤဘၣ်. သဝီဖိတဲဝဲဒၣ်လဲၤအိၣ်မ့ၢ်ယံၤတစဲး, အိၣ်လၢသဝီချၢမ့ၢ်ယံၤတစဲးနီၤ, ကွၢ်လၢနကသူၣ်ထီၣ်နဟံၣ်နဃီ နတ့ထီၣ်နဟံၣ်နဃီကဘၣ်လီၢ်န့ၣ်, ကွၢ်လၢနကအိၣ်တတီၤတီၤန့ၣ် အိၣ်အီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ကၠီဖိၣ်ဃဲန့ၣ်နီၤ, အဝဲနာ်က့တဘျီန့ၣ်ဒုး ဒ်သိးပှၤတဲအီၤသိးဘျီဒီးတၢ် အဝဲဖိသၣ်ခွါထီၣ်ကီးလံနီၤ. တဘျီန့ၣ်နီၤ ကၠီဖိၣ်ဃဲန့ၣ် ဖျိးလၢ ကွၢ်ဒၣ်အၢ တၢ်လီၢ်တတီၤဒုး ထံကျိဒီးဘူးဒီးဟံၣ်က့ၤ တကးဒံးဘၣ်နာ်က့နီၤ ဒၢးအီထံဒၢးအီနိနာ်က့ဘူးက့ၤ, အဃိန့ၣ်ဒီးတၢ်လီၢ်နာ်က့ဘၣ်နၤ, ဒီးတၢ်လီၢ်ပၢၤညီဖဲတတီၤအဃိန့ၣ်ဒုး ကဘၣ်တ့ထီၣ်ဟံၣ်ဖဲလီၤ. တဘျီနီၤ ကၠီဖိၣ်ဃဲန့ၣ်နီၤ ဒီးကပၢၤအကပၢၤဘံၣ်ဖိဃးပြဲးဖိတဖျၢၣ်, ဒီးဟုသးအိၣ်ကီးတထၢၣ်ဖိန့ၣ်နီၤ, ပှၤမၤတ့ဟံၣ်တ့ဃီတဂၤလီၤနီၤ, တ့ထီၣ်ဟံၣ်တ့ထီၣ်ဃီန့ၣ်နီၤ. တဘျီညါန့ၣ်ဒုး မ့ၢ်ဘၣ်တဲန့ၣ်နီၤ တ့ထီၣ်ဟံၣ်အဃီဖိန့ၣ်နီၤ ကွၢ်လီၤဝဲဒီး အၢ ဟံၣ်ဖိတဖျၢၣ်ဒုးဂ့ၤလီၤမးလဲၣ်, လၢယဂီၢ်ဒုးထဲးတၢ်ကြၢးဒိၣ်မးလီၤ. မ့ၢ်ဆါလၢထူလၢစ့ မ့ၢ်ဆါလၢကျိၣ်လၢစ့ မ့ၢ်ဆါတသးတလီၤလၢၤဘၣ် တ့လၢဂံၢ်တ့လၢဘါယါနီၤ, တ့လၢကစၢ်စဲး ကစၢ်အိၣ်မုာ် အဃိန့ၣ်န့ၣ် မ့ၢ်ဘၣ်တဲဖိၣ်ဃဲန့ၣ်နီၤ, အဝဲတ့ထီၣ်ဟံၣ်ဃီဘျီန့ၣ် တဘျီန့ၣ်န့ၣ်နီၤ တ့ထီၣ်ထံလၢတၢလီၢ်ခံဘၣ်ဂီၢ်ဘၣ်ဂီၢ်လီၤန့ၣ် မၤထီၣ်ဝဲဒၣ်ဖးကွၢ်လီၤ. တ့ထီၣ်ဖးကွၢ်လီၤန့ၣ် ဘှဲၣ်လီၤဖးကွၢ် လဲၤမၤန့ၢ်ဟီၣ်ခိၣ် ဘှဲၣ်လီၤဖးကွၢ် ဆီထီၣ်လၢဆီလီၤတဘျီန့ၣ်, ဆီလၢဆီဃဲဃဲဘျီန့ၣ် ပှၤမၤဘၣ်ဂီၢ်လံ, ဘၣ်ဂီၢ်ဘၣ်ဂီၢ်လီၤန့ၣ် တကံၤခိၣ် တကံၤတရံး တကံၤလါ တ့ထီၣ်ဝဲမူနီၢ်လီၤနၤ. ပှၤဖဲန့ၣ်ဆၢကတီၢ်ဘျီန့ၣ်နီၤ ကၠီဖိၣ်ဃဲန့ၣ်န့ၣ် ဃုန့ၢ်သ့ၣ်မုၣ်ဃိဝါဟဲက့ၤ မၤဂ့ၤမၤဝါထီၣ်ဝဲနီၤ မ့ၢ်ဘၣ်တဲန့ၣ်နီၤ, ပှၤကၠီဖိၣ်ဃဲန့ၣ် အိၣ်တနံၤတသီတနံၤတသီဝဲဒၣ်ဖဲအဟံၣ်ဖိဖဲန့ၣ်ပူၤဘျီန့ၣ်နီၤ. တီၢ်ဘၣ်လၢ ပှၤကဘၣ်လဲၤဖဲးဃုာ် ပှၤကဘၣ်လဲၤဖဲးသံအဆၢကတီၢ်ဘျီန့ၣ်နီၤ ဒူဖိသဝီဖိမ့ၢ်ဂ့ၤ သဝီသူၣ်က့သးပှၢ်သ့ၣ်တဖၣ်န့ၣ်နီၤ တဂၤဒီးတဂၤန့ၣ် တဲသကိးလိာ်သးတၢ်န့ၣ် ဘၣ်ဃးလၢဖိၣ်ဃဲတဂၤန့ၣ်နီၤ ပတဘၣ်မၢအဖဲးဃုာ်ဖဲးသံလၢ ပဒူလီၢ်လံၤမ့ၢ်ဂ့ၤ ပဒူလီၢ်လီၢ်လံၤမ့ၢ်ဂ့ၤ ပဒူလီၢ်အသီမ့ၢ်ဂ့ၤ ပတၢ်လီၢ်တၢ်ကျဲလၢ ပဖဲးဃုာ်ဖဲးသံသ့ၣ်တဖၣ်န့ၣ် ပတဘၣ်မၢဖိၣ်ဃဲလဲၤဖဲးဃုာ်ဖဲန့ၣ်ဘၣ်. ပှၤဖဲန့ၣ်ဘျီန့ၣ် သဝီသးပှၢ်န့ၣ် တၢ်ကိၢ်ထီၣ်လံနၤ, တမ့ၢ်လၢဒူဖိသဝီဖိသ့ၣ်တဖၣ်တဲအီၤတၢ်လၢ တဲအီၤလၢဖိၣ်ဃဲန့ၣ် တဘၣ်ဖဲးဃုာ်လၢ အဝဲဒူလီၢ်လီၢ်လံၤမ့ၢ်ဂ့ၤ ပှၤဒူလီၢ်လီၢ်လံၤမ့ၢ်ဂ့ၤ ပှၤဒူလီၢ်အသီမ့ၢ်ဂ့ၤ ဒီးပှၤတၢ်လီၢ်တၢ်ကျဲ ပှၤဟီၣ်ခိၣ်လီၢ်သ့ၣ်တဖၣ်န့ၣ်နီၤ ပှၤတဒုးဖဲးဖိၣ်ဃဲဘၣ်ဘျီန့ၣ်နီၤ သဝီသးပှၢ်န့ၣ် တၢ်ကိၢ်ထီၣ်လီၤတဘျီန့ၣ် ဖဲန့ၣ်ဘျီန့ၣ် သဝီသးပှၢ်သံကွၢ်ဝဲဒၣ်က့ၤ ဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်န့ၣ် ဒီးသုတဒုးဖဲးဖိၣ်ဃဲဃုာ်ဘၣ်န့ၣ် သုကလဲၤမၢလဲၤဖဲးဖဲလဲၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် တဲဖိလိာ်သးတၢ်, ပှီၤပှီၤတဲဝဲဒၣ်ဒ်လဲၣ်န့ၣ်, ပကမၢဝဲဒၣ်ဖိၣ်ဃဲန့ၣ် လဲၤဖဲးဃုာ်လၢ လ့ကၢၢ်ဃီန့ၣ်, လ့ကၢၢ်ဃီတၢ်ကပၤလၢၢ်ကပၤလ့ကပၤလၢၢ်ကျါလ့ကျါလ့ဖးထီလ့လၢၢ်ဖးထီလ့ဖးထီ အိၣ်ဒီးလၢၢ်ပူၤလၢၢ်ကပၤလၢၢ်ဂီၤလ့ဂီၤ တၢ်ကပီၤတၢ်ကပၤလ့မုၢ်လ့ကျါလ့ဖးထီကစၢၢ်တလူၢ်လၢအိၣ်ဒီးလ့ဖးထီလၢၢ်ဖးထီလ့မုၢ်လ့ကပၤတၢ်လီၢ်တတီၤန့ၣ်, ပကမၢဖိၣ်ဃဲလဲၤဖဲးဃုာ်ဖဲန့ၣ်ဝံၤလီၤ. သူၣ်အီၣ်ဘုသူၣ်အီၣ်ဟုကျၢၤဧါတကျၢၤဧါဂ့ၤဧါတဂ့ၤဧါန့ၣ် တဘၣ်ဃးပဝဲသ့ၣ်ဘၣ်. ဒီးဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် တဲသကိးတၢ်န့ၣ် ပှီၤပှီၤဘျီန့ၣ်နီၤ ပှၢ်ဘၣ်သူၣ်ဘၣ်သးလိာ်သးပြးကနၤန့ၣ်, သဝီဖိမ့ၢ်ဂ့ၤ, သဝီပှၤမုၣ်လံၤမုၣ်ပှၢ် ပှၤဖိဒံဖိသၣ် ပှၤသူၣ်ကစၢ်သးဘီၣ် ပှၤဖုလံၤဖုပှၢ်, ပှၤသူၣ်ပှၢ်သးပှၢ် အါတက့ၢ်လၢပှၤသူၣ်ပှၢ်သးပှၢ် ပှၤမုၣ်လံၤမုၣ်ပှၢ်ကျါန့ၣ်လီၤ. ဘၣ်သူၣ်ဘၣ်သးပီလိာ်သးခံန့ၣ် ပြးဘျီန့ၣ်နီၤ တဲဘၣ်ဝဲဒၣ်သဝီသးပှၢ်န့ၣ် တဲဝဲဒၣ်ဒ်လဲၣ်န့ၣ်, အါ, တၢ်ဒိၣ်သဝီသးပှၢ်ဧၢနီၤ, ဘၣ်ဃးဝဲဒၣ်လၢဖိၣ်ဃဲန့ၣ် ပကမၢလဲၤဖဲးဃုာ်ဝဲဒၣ်လၢ လ့ကၢၢ်ဂီၤတၢ်လူၢ်ကပၤန့ၣ်, ဘၣ်မနုၤဃိလဲၣ်တၢ်လီၢ်ဖဲန့ၣ်, အဝဲန့ၣ် အလီၢ်ဖိၣ်ဃဲကဘၣ်လဲၤဖဲးဝဲဖဲလ့ကၢၢ်ဂီၤတၢ်လီၢ်ဖဲန့ၣ်လီၤ. ဘၣ်မနုၤဃိလဲၣ် တၢ်လီၢ်လၢဟီၣ်ခိၣ်ညၣ်ထံၣ်တၢ်လီၢ်လၢအဂ့ၤလၢအဂုၤအဂၤန့ၣ်နီၤ, အါ, ပဝဲသ့ၣ်ပတၢ်လီၢ်ပတၢ်ကျဲလဲၤလဲၤလီၤ. အဃိန့ၣ်န့ၣ် ပကမၢလဲၤဖဲးဃုာ်ဝဲဒၣ်ဖဲ လၢၢ်ကပၤလ့ကပၤ ကစၢၢ်ဖးဒိၣ်တလူၢ်ဝဲဒၣ်ဖဲအိၣ်ဒီး လ့ကၢၢ်ဂီၤဒီလူၢ်ဖဲန့ၣ်န့ၣ်, ဖဲန့ၣ်သဝီသးပှၢ်န့ၣ် မၤတဘၣ်လၢၤဘၣ် တဘျီန့ၣ်, တၢ်သဝီသးပှၢ်န့ၣ် ဒိးသန့ၤသးလၢ သဝီဖိသ့ၣ်တဖၣ်ယံာ်လီၤဒီး မ့ၢ်ဘၣ်တဲန့ၣ်, ဖဲလီၤန့ၣ်ဒီး ပှၤမၢဝဲဒၣ်သဝီသးပှၢ်လၢဖိၣ်ဃဲကဘၣ်လဲၤဖဲးဃုာ်လၢ လ့ကၢၢ်ဂီၤတၢ်လီၢ်တၢ်ကျဲဖဲကစၢၢ်လ့ဒီလူၢ်တၢ်လီၢ်ဖဲန့ၣ်တလူၢ်န့ၣ်ဘျီန့ၣ်, ဖဲသဝီသးပှၢ်နာ်က့နီၤ မၤတဘၣ်လၢၤဘၣ်န့ၣ် ဝၢ်လီၤသွါတဘျီန့ၣ်, လဲၤဝဲဒၣ်ဆူကၠီဖိၣ်ဃဲအအိၣ်န့ၣ် လဲၤဝဲဒၣ်ဆူကၠီဖိၣ်ဃဲဘျီန့ၣ် တဲဘၣ်ကၠီဖိၣ်ဃဲဒ်လဲၣ်န့ၣ်နီၤ, အါ, ဖိဒိၣ်ခွါဖိၣ်ဃဲဧၢနီၤ, အဲၣ်ဒိးတဲနၤတၢ်တမံၤလီၤ. တမ့ၢ်လၢယၤဘၣ် ခီဖျိလၢသဝီဖိသ့ၣ်တဖၣ်န့ၣ်နီၤ အါဒံအါဂၤန့ၣ် ပိာ်သကိးတဲသကိးတၢ်ပှီၤပှီၤလံနီၤ, တဲဝဲဒၣ်ဒ်လဲၣ်န့ၣ် နဲဒၣ်အံၤန့ၣ်နီၤ, နကဘၣ်လဲၤဖဲးဃုာ်ဝဲဒၣ်လၢ ကစၢၢ်တလူၢ်လၢလ့ကၢၢ်ဂီၤတၢ်လူၢ်တၢ်လီၢ်တၢ်ကျဲဖဲန့ၣ်လီၤ. ဖဲနအိၣ်လၢသဝီဖဲအံၤနီၤ နကွၢ်ကၠိဃီလၢလ့ကၢၢ်ဂီၤတၢ်လူၢ် ဖဲနကွၢ်ကၠိကစၢၢ်ဖးဒိၣ်တလူၢ် လ့ကၢၢ်ဂီၤတလူၢ်န့ၣ်န့ၣ်, သဝီဖိသ့ၣ်တဖၣ်န့ၣ် မၢဒၣ်နလဲၤဖဲးဃုာ်ဖဲးသံၣ်ဖဲန့ၣ်လီၤ. ဘၣ်မနုၤဃိလဲၣ်န့ၣ် တၢ်လီၢ်လၢအဂုၤအဂၤန့ၣ်နီၤ သဝီဖိသ့ၣ်တဖၣ်န့ၣ် တအဲၣ်ဝဲဒၣ်လၢနကဘၣ်ဖဲးဃုာ်ဖဲးသံၣ်ဘၣ်. တကးဒံးဘၣ်န့ၣ်နီၤ ဝဲနာ်က့ပတအဲၣ်ဒိးလၢနကဘၣ်ကိၢ်ဘၣ်ဂီၤ နကဘၣ်ကီဘၣ်ခဲလၢပှၤဒူဖိသဝီဖိသ့ၣ်တဖၣ်အဖီခိၣ်ဘၣ်နီၤ. ဒ်ပှၤမၢနၤအသိးန့ၣ်နီၤ, အဃိန့ၣ်ဒီး ယၤနာ်က့နီၤ ဒ်သဝီဖိတဲလီၤယၤအသိးန့ၣ်ဒီး ယဟဲတဲစၢၤနၤလီၤနီၤ. ပှၢ်ဖိၣ်ဃဲန့ၣ်ကွၢ်လီၤသဝီသးပှၢ် မ့ၢ်တဲဝဲဒၣ် တၢ်ဒိၣ်သဝီသးပှၢ်ဖါတံၢ်ဧၢနီၤ တၢ်ဘျုးတၢ်ဖှိၣ်လီၤ. ယၤဒုးတၢ်ဂ့ၢ်ကီတလိၣ်ဘၣ် တအိၣ်ဘၣ် လၢ ကွၢ်လီၤလၢပှၤကမၢပှၤကဟ့ၣ်လီၤယၤဟီၣ်ခိၣ်လီၢ်န့ၣ် ဒ်သိးယဲဒၣ်ယမ့ၢ်လီၤ ဖိၣ်ဃဲဆၢခိၣ်တဂၤအသိးန့ၣ်နီၤ, ကွၢ်လၢပှၤကမၢယၤလီၢ်န့ၣ် ယကလဲၤဖဲးဃုာ်ဖဲးသံၣ် ကွၢ်လၢပှၤကမၢယၤန့ၣ်နီၤ တလိၣ်ဘၣ် ယကစၢ်ကမၤဒၣ်ဝဲ, ယအိၣ်လီၤတဂၤလီၤနီၤ အဃိန့ၣ်န့ၣ် တလိၣ်ကိၢ်တၢ်လၢယဂီၢ်တဂ့ၤနီၤ. ဖဲလီၤန့ၣ်နီၤ ဖိၣ်ဃဲန့ၣ် စံးဘျုးစံးဖှိၣ်ဝဲဒၣ်သဝီသးပှၢ်လီၤဒီး မ့ၢ်ဘၣ်တဲသဝီသးပှၢ်န့ၣ် ကၢထီၣ်ခံဟဲက့ၤနီၤ. သဝီသးပှၢ်န့ၣ်နီၤ လၢအသးပူၤန့ၣ်ဒုး ပှၤသးဒုးတမုာ်အါဘၣ်နီၤ ဟဲတဲဘၣ်ဖိၣ်ဃဲဘၣ်ဃးလၢဖိၣ်ဃဲကဘၣ်လဲၤဖဲးဃုာ် လၢကစၢၢ်ဒ်သိးကစၢၢ် လ့ကၢၢ်ဂီၤတၢ်လီၢ်ဖဲန့ၣ်ဒၣ် မ့ၢ်ဘၣ်တဲန့ၣ်နီၤ ကစၢၢ်တလူၢ်န့ၣ်နီၤ မ့ၢ်ဘၣ်တဲန့ၣ် နကွၢ်ကၠိဃီဖျါဝဲဒၣ်ဖဲသဝီပူၤဒီးကစၢၢ်လ့ဖးဂီၤတလူၢ်န့ၣ်နီၤ နကွၢ်အိၣ်ဒ်သိး နကွၢ်လိာ်သးမ့ၢ်နကွၢ်ကၠိဖျါလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ တမ့ၢ်လၢ ပှၤဒူဖိသဝီဖိသ့ၣ်တဖၣ်န့ၣ် ဖဲးဃုာ်ဖဲးသံၣ်ကတီၢ်ဘၣ်ဘျီန့ၣ် ဖိၣ်ဃဲနာ်က့လဲၤဖဲးဃုာ်လီၤ တဘျီန့ၣ်နီၤ. အဝဲန့ၣ်နီၤ ဖိၣ်ဃဲနာ်က့ကျ့ဒီးအဃဲတဘ့ၣ်လၢ တဲဝဲဒၣ် ဖံသးပှၢ်ဖံသးပှၢ်ဖံဒူကူဖံဘံၣ်ခါဟ့ၣ်လီၤဝဲဒၣ်အဃဲတဘ့ၣ်န့ၣ် အဝဲကျ့ထီၣ်ဃဲန့ၣ်ဘ့ၣ်န့ၣ် ဃဲ ဃဲကျ့ညါလၢအ့ၣ်ယုၢ်နၤန့ၣ် မၤန့ၢ်ဒီးအဃဲတြၤမူနီၢ်လီၤ. ဘျီန့ၣ် အဝဲဖီထီၣ်မ့ၤဘိၣ်ထီၣ်ကီၢ်မ့ၤဖိဃးသံတဘိၣ်ဖိနီၤ ဆဲးလဲၤလီၤလဲၤလီၤ တဘျီန့ၣ် တၢ်ဟုၣ်သးန့ၣ်နီၤ အိၣ်က့ၤတနၤလီၤလၢဒ်သိးကိးဂီၢ်န့ၣ် ကတုၤညါလၢဖဲးဃုာ်ဖဲးသံၣ်ဝံၤ ကလိကလိကဘၣ်ဝဲဒၣ်လၢ အဝဲဒၣ် ပှၤဖဲးဃုာ်ဖဲးသံၣ် ပှၤမၤဘုမၤဟုဝံၤဆၢကတီၢ် ကီၢ်ဘၣ်ဘုဘ့ၣ်ဆၢကတီၢ်န့ၣ်ဒုးနီၤ ကီၢ်ဘၣ်ဘုသီဆၢကတီၢ်န့ၣ်ဒုး တတူၢ်တယၢလၢၤဘၣ်နီၤ ဖိၣ်ဃဲန့ၣ်ဒွးဝဲ မၤတဘၣ်လၢၤဘၣ်. မ့ၢ်ဘၣ်အီၣ်မ့ၤချီဒီးအီၣ်မ့ၤချီလီၤတဘျီန့ၣ် သ့ၣ်ညါဘၣ် တၢ်နံၤညါန့ၣ် လဲၤဘိၣ်ဝဲမ့ၤတဘိနီၤ လဲၤလီၤ လဲၤလၢ ကစၢၢ်ကၢၢ်ဂီၤကစၢၢ်တၢ်လူၢ်န့ၣ်နီၤ အိၣ်ထဲလ့ဖးထီ နကွၢ်လၢန့ၣ်တပၤန့ၣ်လ့ဖးထီ နကွၢ်လၢန့ၣ်လ့ဖးထီ နကွၢ်လၢန့ၣ်ပၤလၢကၢၢ်ပူၤ နကွၢ်လၢန့ၣ်ပၤတၢ်ကပၤ ဒီးနမ့ၢ်တဲနီၤ ဖဲန့ၣ်န့ၣ် ဖိၣ်ဃဲန့ၣ်လဲၤတုၤဖဲဘျီန့ၣ် ဖိၣ်ဃဲန့ၣ်နီၤ ကွၢ်ဧၢ ဒီးဘၣ်ဖဲးဃုာ်အလီၢ်တအိၣ်လၢၤလဲၣ် တၢ်လီၢ်တတီၤဒုး အဃိန့ၣ်ဒုး ကဘၣ်မၤဒ်လဲၣ်နီၤ ဘုဘ့ၣ်ဒီးတအိၣ်ဘၣ် ဘၣ်ဃးလၢ ဘုဒ်သိးလၢကသူၣ်ဘုချံ လၢကသူၣ်ဘုအဂီၢ်နာ်က့ ဘုချံတအိၣ်ဘၣ်နီၤ အဃိန့ၣ်န့ၣ် ပှၤဖိၣ်ဃဲနာ်က့သးလၢထီၣ်ညီက့နီၤ ဖဲန့ၣ်ဆၢကတီၢ်န့ၣ် လဲၤတုၤဝဲဒၣ်ဖဲကစၢၢ်တလူၢ်ဖဲလ့ကၢၢ်ဂီၤတၢ်လီၢ်လီၤန့ၣ်နီၤ ဖဲန့ၣ်ဆၢကတီၢ်န့ၣ် ဖိၣ်ဃဲနီၤလဲၤဆ့ၣ်နီၤကွၢ်တၢ် ဟးကွၢ်တၢ်ကွၢ်တၢ်ဃဲ ဃဲကလံၤဖိဟဲအူထိဘၣ်မုာ်မုာ်နၤ ကလံၤဖိဟဲအူဘၣ်ခုၣ်ခုၣ်လီၤနၤ အဝဲနၢ်လီၤဘျံးမံဘၣ်လိာ်သးန့ၣ် တုၤမ့ၢ်လၢဖိၣ်ဃဲန့ၣ်နီၤ မံ နၢ်လီၤဘျံးမံဘၣ်သးဘျီန့ၣ်နီၤ မ့ၢ်ဘၣ်တဲန့ၣ်ဒၣ် လၢတၢ်မံမီၢ်ပူၤန့ၣ် ဝ့ၢ်တၢ်လီၢ်တတီၤဒုးဒၣ်ပျီရၤဒီး တၢ်လီၢ်တတီၤဒုးမ့ၢ်တၢ်လီၢ်နးကံၢ်နးကိၤဝဲ အလါ အိၣ်မးဒီးပှၤကူဒီးပှၤကညီ အိၣ်မးဒီဒူၣ်ဒီထၢ တၢ်လီၢ်တၢ်ကျဲတတီၤဒုးဒၣ် ခူဝ့ၢ်ဖးဒိၣ်ဝဲနၤ တၢ်လီၢ်တတီၤဒၣ်မုာ်ရၤဒီး ဘၣ်ဃးလၢကၠီဖိၣ်ဃဲန့ၣ် လၢတၢ်မံမီၢ်ပူၤန့ၣ် မံမီၢ်တၢ်ဖဲန့ၣ်တပျၢ်လီၤန့ၣ်နီၤ အဝဲနီၣ်ထီၣ်သးလီၤန့ၣ် ကွၢ်ထံနၤ ဒီးယမံမီၢ်တၢ်လီၢ်ဒီးဂၤတၢ်တီၤအံၤဒီး ဖဲလီၤကၠီဖိၣ်ဃဲန့ၣ်ကွၢ်တၢ် လံာ်ဝဲလဲၤမံလီၤနီၤ တၢ်နံၤတဖဲးဃုာ်ဖဲးသံၣ် လဲၤဖဲးဃုာ်ဖဲးသံၣ်တဘၣ် တၢ်သ့ၣ်ဖိဝၣ်ဖိမးတဲသ့ၣ်ဒိၣ်ဝၣ်ထီမးတအိၣ်ဒီး နကဖဲးဃုာ်ဖဲးသံၣ်ယၤလဲၣ် တဲဘၣ်လ့ကၢၢ်ဂီၤလ့ကစၢၢ်ဒီခိၣ်တၢ်လူၢ်ကဒီခိၣ်ဒီးနီၤ သ့ၣ်ဖိဝၣ်ဖိန့ၣ် အိၣ်လီၤဖုၣ်ဖုၣ်ဖိတကးဒံးဘၣ်နီၤ အိၣ်လီၤနီၣ်ဖိမံၤဖိလီၤနၤ ဘၣ်ဆၣ်နီၤ ကၠီဖိၣ်ဃဲန့ၣ် လဲၤကိးမုၢ်နံၤယ့ၣ်လီၤ မ့ၢ်ဘၣ်တဲ တၢ်နံၤတနံၤန့ၣ် လဲၤမၤနီတမံၤ လဲၤမံ လဲၤမံလီၤ လဲၤအိၣ် ကန့ၣ်လဲၤမံ ကန့ၣ်လဲၤအိၣ်ယၤန့ၣ် လဲၤမံယၤန့ၣ် အသီအသီဘျီန့ၣ်နီၤ ဘၣ်လၢပှၤထိၣ်ဃုာ်ဘှဲၣ်ဃုာ်ပှၤဂိၢ်ပှၤ မ့ၢ်ဘၣ်တဲလၢပှၤဆိးဃုာ်ဆိးသံၣ်ယၤဆၢကတီၢ်ဘျီန့ၣ်နီၤ ပှၤကၠီဖိၣ်ဃဲန့ၣ် လၢဒွးဒုးလဲၤယ့ၣ်လီၤတဘျီန့ၣ် ဒီးတၢ်တဘျီန့ၣ်လၢကဘၣ်လဲၤဆိးဃုာ်ဆိးသံၣ်ဆၢကတီၢ်န့ၣ်နီၤ ကၠီဖိၣ်ဃဲန့ၣ်လဲၤလၢကျဲနၤ တချုးလၢလဲၤထီၣ်လၢ အဝဲဒၣ်လ့ကၢၢ်ဂီၤတၢ်လူၢ်ကစၢၢ်ကပၤဒံးဘၣ်န့ၣ် ဖဲကစၢၢ်ခီၣ်ထံးတၢ်ကပၤန့ၣ်နီၤ ကၠီဖိၣ်ဃဲန့ၣ် ထံၣ်ဝဲဒၣ်လၢ တဲဝဲဒၣ်ဒ်သိး အဝဲလၢၢ် လၢၢ်အိၣ်ဝဲန့ၣ်တကဝီၤနီၤ လီၤဂာ်လၢကဆီခီၣ်လီၢ်န့ၣ်နီၤ ဖဲကဆီခီၣ်လီၢ်ကဝီၤပူၤန့ၣ်န့ၣ်နီၤ ထံၣ်ဝဲဒၣ်လၢဘုချံဖဲန့ၣ်နီၤ အိၣ်ညါ တခွးဖးဒိၣ်ဝဲဒၣ်လၢကဆီခီၣ်လီၢ် ပှၤယီၢ်တၢ်ကဆီခီၣ်လီၢ် လၢကဆီခီၣ်လီၢ်အလီၢ်ဖဲန့ၣ်တကဝီၤန့ၣ် ကၠီဖိၣ်ဃဲန့ၣ် ထံၣ်ညါဘုချံဖဲန့ၣ် တပူၤန့ၣ်တစှၤဘၣ်နီၤ ဖဲန့ၣ်န့ၣ် ထံၣ်ဝဲဒၣ်ဖဲကဆီခီၣ်လီၢ်ပူၤန့ၣ် ဖဲန့ၣ်ဒီးကၠီဖိၣ်ဃဲနီၤ ကၠီဖိၣ်ဃဲန့ၣ် တချုးလၢကထုးထီၣ်ဘုချံတဘၣ်န့ၣ် တဲဝဲဒၣ်ဒ်လဲၣ်န့ၣ်နီၤ ဝံသးစူၤလီၤနီၤ မ့မ့ၢ်ဘၣ်ဖုးလၢပှၤတၢ်တဂၤဂၤန့ၣ်နီၤ အဝဲဒၣ်န့ၣ်န့ၣ် ယတအဲၣ်ဒိးမၤစိးဘၣ်နီၤ မ့တမ့ၢ်လၢပှၤတၢ်နီတဂၤဘၣ် မ့မ့ၢ်ဘၣ်ဖုးလၢယဂီၢ်န့ၣ်နီၤ ယကထိၣ်ဃုာ်ယ့ၣ်လီၤ လၢယကစၢ်ကျီယကစၢ်ကျီန့ၣ် ယကထိၣ်ဃုာ် ဒီးအဝဲဒၣ်ယကသူၣ်လီၤဝဲဒၣ်ဘုဖိဟုဖိယ့ၣ်လီၤ ဖဲလ့ကၢၢ်ကပၤလ့ကပၤ ကွၢ်လၢဆိၣ် အဝဲယထိၣ်ဝဲဒၣ်ယမါဘိလီၢ်ကန့ၢ်အလီၢ်န့ၣ် ယကဘှဲၣ်လီၤဝဲဒၣ်ဘုသ့ၣ်တဖၣ်ဖဲလၢၢ်ကပၤလ့ကပၤဖဲကစၢၢ်လူၢ်ကစၢၢ်လ့ဂီၤတၢ်လီၢ်ကပၤဖဲလီၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီဖိၣ်ဃဲန့ၣ် ကွၢ်ကၠူၣ်တၢ်နီၤ ပှၤခီၣ်လီၤဒီးတအိၣ်နီတဂၤယံၣ်ဘၣ် တၢ်လီၢ်တၢ်ကျဲဖဲန့ၣ်နီၤ ပှၤတလဲၤနီတဘျီန့ၣ် ကၠီဖိၣ်ဃဲသ့ၣ်ညါလီၤနီၤ. ဖဲန့ၣ်နီၤ ကၠီဖိၣ်ဃဲန့ၣ် ပှၤတဲဝဲဒၣ်ဒ်လဲၣ်န့ၣ်နီၤ ယကဟံးလီၤနီၤ ဘုချံဧၢနီၤ ယကဟံးနၤ လၢယကသူၣ်ဒ်သိးလၢယကအီၣ်ဘၣ်အီဘၣ်အဂီၢ်န့ၣ်လီၤ. ဖဲန့ၣ်ကၠီဖိၣ်ဃဲန့ၣ်နီၤ ဒၢထီၣ်ဝဲဒၣ်လၢအထၢၣ်ဖိပူၤန့ၣ်နီၤ ဘုချံန့ၣ်ပှဲၤအထၢၣ်ဖိတဖျၢၣ်န့ၣ်နာ်က့န့ၣ်နီၤ ဘုချံဖဲကဆီခီၣ်လီၢ်ပူၤတၢ်လီၢ်တတီၤဖဲလ့ လ့တကၢၤကဆီခီၣ်လီၢ်အလီၢ်တတီၤန့ၣ်နီၤ ဖိၣ်ဃဲန့ၣ်ဘါထီၣ်ဘုချံန့ၣ်နီၤ ပှဲၤအထၢၣ်တဖျၢၣ်လံနာ်က့န့ၣ် ဘုချံတရၢၢ်န့ၣ် အိၣ်ပှဲၤလီၢ်လီၢ်လီၤနီၤ. ဖဲန့ၣ်ကၠီဖိၣ်ဃဲန့ၣ်ဒုး ထုးထီၣ်ဒၣ်မါဘိတဘိန့ၣ်နီၤ ဖျးလံ လဲၤလဲၤလဲၤထိၣ်ဝဲကၠိ ကၠိ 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 ကၠိန့ၣ်နီၤ ထိၣ်ဝဲဒၣ်လၢ တဲဝဲဒၣ် လၢၢ်ကပီၤလ့ကပၤလဲၤသူၣ်လီၤဘုသူၣ်လီၤဟုယ့ၣ်လီၤ တဲဝဲဒၣ်ဖိၣ်ဃဲန့ၣ်နီၤ ပှၤထၢၣ်တဖျၢၣ်န့ၣ်ဒုးဘုချံလၢာ်လံနီၤ ဟီၣ်ခိၣ်လီၢ်လၢအဂ့ၤန့ၣ်နီၤ အိၣ်ဒီဒူၣ်ညါ တဲဝဲဒၣ် လၢၢ်ကျါလ့ကျါတၢ်ကပီၤတၢ်ကပၤနာ်က့န့ၣ်နီၤ ပှၤဟီၣ်ခိၣ်ညၣ်ထ့ၣ်အဂ့ၤအိၣ်ဒီဒူၣ် တဲဝဲဒၣ်. ဖဲနီၤ ကၠီဖိၣ်ဃဲန့ၣ် ဟဲက့ၤဟံးထးကဒီးဝဲဒၣ်ဒီးဘုချံဒီးသီတဝီနၤ, ဟဲက့ၤဘါလီၤပှဲၤထၢၣ်ဒီးနာ်က့နီၤ ဘုချံန့ၣ်အိၣ်လီၢ်လီၢ်လီၤတဲဝဲ. ဒီးဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် လဲၤထိၣ်လီၤဒီးဝဲဒၣ်အဃုာ်န့ၣ်လီၤ. ဒီးမါဘိတဘိန့ၣ်နီၤ လဲၤထိၣ်ဝဲဒၣ် လဲၤဘှဲၣ်လီၤဝဲဒၣ်ဘု ထိၣ်တဂၤဘှဲၣ်တဂၤ ထိၣ်တဂၤဘှဲၣ်တဂၤလီၤ. ထိၣ်ဝဲဒၣ်တဲဝဲဒၣ်ဒီနံၤန့ၣ် တဲဝဲဒၣ် ပှၤလၢကပၤလ့ကပၤဖးဒိၣ် လၢကပၤဘၣ်ဃးလၢ လၢလ့ဃီၤဂီၤတၢ်ကပၤတကပၤလၢအဒိးသးဆူသဝီတကပၤန့ၣ်နီၤ. ဖဲန့ၣ်န့ၣ် တၢ်တကပၤန့ၣ်ဒုး ကၠီဖိၣ်ဃဲဒုးထိၣ်လီၤဘုဟုဝံၤလံနီၤ တၢ်တကပၤန့ၣ်ဒုး ဘှဲၣ်ဃုာ်ဘှဲၣ်သံၣ်ဝံၤလံ ဘှဲၣ်လီၤဃုာ်ဝံၤလံနီၤ. ဘၣ်ဆၣ်နာ်က့အိၣ်ဒံးတကပၤဒံးနီၤ. ဖဲန့ၣ်ကၠီဖိၣ်ဃဲန့ၣ်နီၤ အဝဲနာ်က့က့ၤမံဒီးလၢအဒၢးန့ၣ်, က့ၤမံလၢအဒၢးလီၤ မုၢ်ဆ့ၣ်ထီၣ်လဲၤလီၤလီၤကန့ၣ်လီၤ. လဲၤလီၤလၢ တဲဝဲဒၣ်ကစၢၢ်ဒီးလၢ ဒီသးဆူ တဲဝဲဒၣ်ပှၤဖဲးဃုာ်ဖဲးသံၣ်အိၣ်တကပၤလၢ ပှၤဒူဖိသဝီဖိ လဲၤဖဲးဃုာ်ဖဲးသံၣ်လၢ ကစၢၢ်တၢ်လူၢ်တၢ်တြီၤတၢ်ကပီၤတၢ်ကပၤလၢ အဂၤ လ့ခါန့ၣ် ကစၢၢ်တလူၢ်န့ၣ်အကပၤန့ၣ်နီၤ. လၢအဝဲတကပၤဒီသးဆူ ပှၤလဲၤဖဲးဃုာ်ဖဲးသံၣ်လၢအဂုၤအဂၤတကပၤန့ၣ်နီၤ. ကၠီဖိၣ်ဃဲန့ၣ်နီၤ အဝဲန့ၣ်ဒုးလဲၤဘှဲၣ်လီၤဒီးအဝဲဒၣ်ဘုဘ့ၣ်လံနၤ. ဘှဲၣ်ဒီးဘုချံနီၤ ထိၣ်လီၤဝဲဒၣ်ဘုတနံၤဂီၢ်တနံၤ တနံၤတနံၤန့ၣ်နီၤ ပှၤ မ့ၢ်ဘၣ်တဲန့ၣ်နီၤ ကလီၤလီၢ်ညါဘုဘ့ၣ်န့ၣ်သၢနၢ်ညါနၤ. ဘုဘ့ၣ်သၢနၢ်န့ၣ်တစှၤဘၣ် ဘၣ်ဃးလၢကကဲဝဲဒၣ်လၢဃုာ်ဖးလဲၢ်ဖးဒိၣ်တလီၢ်ညါဖဲန့ၣ်န့ၣ်. ဒီးဖဲန့ၣ်နီၤ ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲန့ၣ်ဒုး တုၤမ့ၢ်လၢ ပှၤ အဝဲလဲၤထိၣ်လီၤဃုာ်ထိၣ်လီၤသံၣ်ဝံၤဘျီန့ၣ်နီၤ ဟဲက့ၤနီၤ ဟဲက့ၤန့ၣ်ကွၢ်လီၤဘု ဖဲန့ၣ်တုၤလၢအထိၣ်လီၤဃုာ်ဝံၤဘျီန့ၣ်နီၤ ဘှဲၣ်ဘှဲၣ်လီၤဘုထိၣ်လီၤဃုာ်ဝံၤလီၤန့ၣ် ဟဲက့ၤကွၢ်ဝဲဒၣ်ဖဲ ကဲတဲဝဲဒၣ်ဖဲကဆီခီၣ်လီၢ် ကဆီခီၣ်လီၢ် ကဆီခီၣ်ညါသးလီၢ်တတီၤန့ၣ်န့ၣ်နီၤ ဘုချံရၢၢ်န့ၣ်လီၤမၢ်လၢာ်က့လီၤနီၤ. ပှၤတဘျီန့ၣ်နီၤ ကၠီဖိၣ်ဃဲန့ၣ်ဒုးက့ၤအိၣ်လၢအဒၢးန့ၣ် ဆိကမိၣ်ဒၣ်ဘှၢဘှၢတနံၤတနံၤတနံၤနီၤ အဝဲဒၣ်န့ၣ် တဆိၣ်တၢ်ထုတၢ်ဘၣ် ဖိၣ်ဃဲဒၣ်န့ၣ် မ့ၢ်ပှၤတဂၤလၢသူၣ်ဂ့ၤသးဝါ မၤအီၣ်ဆၣ်နာ်က့နီၤ တသ့ၣ်ညါလၢၤဘၣ် ဒွးလီၤသးတၢ်အိၣ်မူတစိၤဒုး ဘုဘ့ၣ်ဟုသးနာ်က့လၢာ်ထီၣ်လံနီၤ အိၣ်ဖဲဒၢးတဖျၢၣ်ဒုးတၢ် ဟုသးအိၣ်လီၤတနၤလီၤဒီး အဃိန့ၣ်ဒုးဒီးဟုသးကလၢာ်လီၤ. တဘျီန့ၣ် အိၣ်တ့ၢ်က့ၤဘုသးဒုး အိၣ်တ့ၢ်က့ၤတဘ့ၣ်လီၤနီၤ. အဃိန့ၣ်ဒုး ခဲမုၢ်ဆ့ၣ်ကီၢ်ဒုး ကလဲၤလၢဃုာ်အဂီၢ်န့ၣ်ဒုး ပှၤမၤတဘၣ်လၢၤဘၣ်ဝဲဒုး ဖဲန့ၣ်ဒီး ဘုဘ့ၣ်အိၣ်ဘုသးအိၣ်တ့ၢ်က့ၤတဘ့ၣ်ဒီး ကၠီဖိၣ်ဃဲန့ၣ် ဖီထီၣ်က့ၤလီၤ လၢလီၢ်ခံကတၢၢ်တဘ့ၣ်လီၤ. ဖဲန့ၣ်ကၠီဖိၣ်ဃဲဖီထီၣ်ဝံၤဘျီန့ၣ်နီၤ မုၢ်ဆ့ၣ်ထီၣ်နံၤဂီၤဂီၤန့ၣ်နီၤ အဝဲနာ်က့န့ၣ် စးထီၣ်လဲၤယ့ၣ်လီၤ. လဲၤလၢအဃုာ်န့ၣ် လဲၤလၢကစၢၢ်လ့ဂီၤ ကစၢၢ်တၢ်လီၢ် ကစၢၢ်လ့ဒီပၤ ကစၢၢ်ဒီလူၢ်လ့ဒီလူၢ်တလူၢ်န့ၣ် ကၠီဖိၣ်ဃဲလဲၤ လဲၤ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 န့ၣ်နီၤ လဲၤတုၤဝဲဒၣ်လၢ တဲဝဲဒၣ်ဘၣ်ဃးလၢ လဲၤတုၤဒီးဝဲဒၣ်ဖဲကဆီခီၣ်လီၢ်တၢ်လီၢ်တတီၤန့ၣ်နီၤ တၢ်ကစၢၢ်တလူၢ်န့ၣ်နီၤ နမ့ၢ်ထီၣ်ကစၢၢ်န့ၣ် နကဘၣ်လဲၤတိဆိဝဲဒၣ်ဖဲကဆီခီၣ်လီၢ်တၢ်လီၢ်တတီၤန့ၣ် အဃိန့ၣ်န့ၣ် ကၠီဖိၣ်ဃဲန့ၣ် လဲၤတုၤဖဲလီၤန့ၣ် ကွၢ်လီၤဝဲဒၣ် ဒီး အိၣ်ညီလၢမ့ၤတဘိၣ်လဲၣ်နၤ, မ့ၤလီၤဂာ်ညီလၢ ပှၤဘိၣ်န့ၢ်မ့ၤတဘိၣ်န့ၣ်နီၤ, မ့ၤတဘိၣ်န့ၣ်ဒုး တမ့ၢ် ပှၤဘိၣ်ဖးယံၤဖးစၢၤဘၣ်နီၤ, မ့ၤတဘိၣ်န့ၣ်ကလၢာ်ကလၢာ်နီၤ. ကၠီဖိၣ်ဃဲပလၢၢ်လီၤလၢအထၢၣ်ဒီးမ့ၤဘိၣ်တဘိယ့ၣ်, ဖဲဒီးကဆီခီၣ်လီၢ်ဒီးမ့ၤအိၣ်တဘိၣ်ယ့ၣ်နီၤ, ဖဲန့ၣ်ဒီးကၠီဖိၣ်ဃဲတဲဝဲဒၣ်မ့ၢ်မတၤမ့ၤဘိၣ်လဲၣ်နီၤ, မ့မ့ၢ်ပှၤဂုၤပှၤဂၤမ့ၤဘိၣ်န့ၣ် ယတအီၣ်ဘၣ်နီၤ, ဘၣ်ဆၣ်မ့မ့ၢ်မ့ၤဘိၣ်တဘိလၢ မ့မ့ၢ်လၢယဂီၢ်မ့ၢ်ထဲးမ့ၢ်တၢ်ဒီးယၤန့ၣ် ယကအီၣ်လီၤနီၤ. ဖဲန့ၣ်ကၠီဖိၣ်ဃဲန့ၣ် ကွၢ်တူၢ်နီၤ တၢ်ကပီၤတၢ်ကပၤ ပှၤကူပှၤကညီဒီးတအိၣ်ဘၣ်နၤ, ဒီးတၢ်လီၢ်တၢ်ကျဲဖဲနာ်က့တမ့ၢ်လၢပှၤကူပှၤကညီတလဲၤဘၣ်န့ၣ်, ဖဲန့ၣ်ကၠီဖိၣ်ဃဲဒွးဒီး တၢ်ဝဲဒုးကမ့ၢ်တၢ်ထဲးတၢ်တၢ်ဒီးယၤလီၤအသိးနီၤ. ကၠီဖိၣ်ဃဲန့ၣ် စံးဘျုးစံးဖှိၣ်ဝဲဒၣ်ဘၣ်ဃးလၢ တဲဝဲဒၣ် လ့ဧါ ကစၢၢ်လ့ဂီၤတၢ်လူၢ်တၢ်တြီၤ ကစၢၢ်ဖးဒိၣ်တလူၢ်န့ၣ် လ့ဒီလူၢ်တလူၢ်န့ၣ် ဖဲန့ၣ်ဘျီန့ၣ် ကၠီဖိၣ်ဃဲစံးဘျုးစံးဖှိၣ်ဝဲဒၣ် လ့လူၢ်န့ၣ်အကစၢ်န့ၣ် တဲဝဲဒၣ်ဒ်လဲၣ်န့ၣ် ကၠီဖိၣ်ဃဲတဲဝဲဒၣ် နမိၢ်ဒီးနကစူၤနကစၢ်, နမိၢ်ဘၣ်ဒီးနခ့နပှၤ, နမိၢ်ဘၣ်ဒီးပျဲၢ်နဘီၣ်သ့ၣ်တဖၣ်န့ၣ်နီၤ, တၢ်ဘျုးတၢ်ဖှိၣ်လၢနဆိၣ်ဂ့ၤယၤ နအဲၣ်ယၤဒီး တကးဒံးဘၣ်န့ၣ် နဒုးအီၣ်ယၤလၢမ့ၤလၢထံန့ၣ်လီၤ. တၢ်ဘျုးတၢ်ဖှိၣ်လီၤ လၢကစၢ်လ့ကစၢ် ကစၢၢ်တလူၢ်ယၤကစၢ်ဧၢနီၤ. ဖိၣ်ဃဲန့ၣ်နီၤ အဝဲစံးဘျုးစံးဖှိၣ်ဝဲလီၤနၤ. ဒီးတုၤမ့ၢ်လၢဖိၣ်ဃဲန့ၣ် စံးဘျုးစံးဖှိၣ်တၢ်ကန့ၣ်ဝံၤဘျီန့ၣ်နီၤ အဝဲကၠီထီၣ်မ့ၤတဘိၣ်န့ၣ်လီၤန့ၣ် လဲၤထီၣ်လၢကစၢၢ်ဒီခိၣ်လၢလ့ဂီၤကစၢၢ် လၢဂီၤလ့ဂီၤကစၢၢ်ဖးဒိၣ်တလူၢ်န့ၣ် အဒီခိၣ်န့ၣ်နီၤ ကလံၤဟဲအူညါဟု ကလံၤဟဲအူကဖီကဖီနီၤ. အဝဲန့ၣ်နီၤ တလိၣ်ဘၣ်ကျီနီၤ လဲၤထီၣ်ဆ့ၣ်နီၤအိၣ်ဒ်သိး အိၣ်ကန့ၣ် လဲၤအီၣ်မ့ၤအီထံဒီး အီၣ်မ့ၤအီထံအိၣ်ဘှံးအိၣ်သါလီၤန့ၣ် တီၢ်လီၤမံဒီးလီၤနီၤ. တုၤမ့ၢ်လၢကၠီဖိၣ်ဃဲတီၢ်လီၤမံအိၣ်ဘှံးအိၣ်သါလီၤကနၣ်ထံတၢ်ဃဲ ဃဲကလံၤဖိဟဲထီၣ်သွါ သွါယံာ်ထီၣ်ယံာ်ထီၣ်ဘျီန့ၣ် ပှၤ အဝဲနၢ်လီၤဘျံးသွဲကနၤ. တုၤမ့ၢ်လၢကၠီဖိၣ်ဃဲန့ၣ် နၢ်လီၤဘျံးဘျီန့ၣ်နီၤ လၢအတၢ်မံမီၢ်ပူၤန့ၣ် မံမီၢ်နၤ ပှၤ မံမီၢ်ဒ်သိးလၢညါကအတၢ်မံမီၢ်န့ၣ်လီၢ်လီၤလီၤ. ပှၤတၢ်လီၢ်တတီၤတဒါ အိၣ်ဒီးခူ အိၣ်ဒီးဝ့ၢ် အိၣ်ဒီးတၢ်လီၢ်တၢ်ကျဲ အိၣ်ဒီးပှၤကညီဒီဒူၣ်ဒီထၢ အိၣ်ဒီးဟံၣ်အိၣ်ဒီးဃီ ပှၤကညီအိၣ်ညါဒီဒူၣ်န့ၣ်နီၤ ပှၤဃူမး ပှၤဒူၣ်န့ၣ်နီၤ အဲၣ်လီၤကွံလိာ်သး အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးညါ တဲဝဲဒၣ်. ဖဲန့ၣ်နီၤ ကၠီဖိၣ်ဃဲန့ၣ်ဒုး မံမီၢ်ဒီးတၢ်ယါန့ၣ်ဝံၤလီၤန့ၣ် နီၣ်ထီၣ်သး ဒီးမုၢ်ကဟါလီၤမ့ၢ်တၢ်အံၤဒုး ဘၣ်ကရီက့ၤဒီးလီၤနၤ. ဖဲန့ၣ်ကၠီဖိၣ်ဃဲန့ၣ် ကၢထီၣ်ခံဟဲက့ၤနီၤ အီၣ်မ့ၤအီထံဝံၤလီၤန့ၣ် ဟဲက့ၤကဒါလၢအဟံၣ်အဃီလီၤန့ၣ်နီၤ တဘျီန့ၣ်အမံၤလၢာ်လံ တဘျီန့ၣ် ဘုဘ့ၣ်ဟုသးတအိၣ်လၢၤဘၣ်. ဘၣ်ဆၣ်နာ်က့အသးတဆံးဘၣ်နီၤ ဒွးဒုးထံၣ်န့ၢ်ဝဲဒၣ်ကွဲးတကွဲးလၢ ပှၤကဘိးန့ၢ်အမံၤဧါသ့ ကိးမုၢ်နံၤကိးမုၢ်နံၤဒုး အဝဲဒွးလိာ်သးလၢအတၢ်နာ်လၢအကစၢ်နာ်ဝဲဒၣ်လၢ ပှၤကဘၣ်ဘိၣ်ဃာ်န့ၢ်အမံၤဒုးကဘၣ်အိၣ်နၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ တဆီတဆီတုၤလၢ ပှၤဂိၢ်ဃုာ်ဘှဲၣ်ဃုာ်ဂိၢ်ဃုာ် ဘှဲၣ်ဃုာ်ဂိၢ်ဃုာ်ထိၣ်ဃုာ် မ့ၢ်တဲတၢ်စူၤခါဘုမဲထီၣ်ဘျီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ကၠိခီဆိ တဲကစၢၢ်လၢာ်ဂီၤ ကစၢၢ်လူၢ်လၢကၠီဖိၣ်ဃဲလဲၤဖဲးဃုာ် လဲၤဖဲးဃုာ်ဖဲးသံၣ်အလီၢ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ကၠိခီလၢသဝီပူၤန့ၣ်နီၤ ကစၢၢ်လူၢ်ဖျါညါလါကရံညါ လီၤဂာ်ညီလၢဘုဖျါဒီလူၢ်န့ၣ် ဒီးဘၣ်တဲနီၤ ပှၤဒူဖိသဝီဖိလၢလဲၤအိၣ်လၢအဃုာ်အသံၣ်လၢအဃုာ်ပူၤသ့ၣ်တဖၣ်န့ၣ် ကွၢ်ကဒါဆူ ကစၢၢ်လၢအမဲာ်သၣ်လၢအဝဲတကပၤန့ၣ် ကစၢၢ်လၢအဝဲတကပၤလဲၣ် ကွၢ်နီၤ ဘုဖျါညါဒီလူၢ်န့ၣ် ပှၤဖိၣ်ဃဲတဂၤဒုးလဲၤ ကမ့ၢ်ဧါဒၣ် ဖိၣ်ဃဲတဂၤလဲၤဖဲးဃုာ်ဖဲးသံၣ် လဲၤထိၣ်လီၤဘုထိၣ်လီၤဟုဒီး ဘုကျါဖျါညီလါကရံ ကနၣ်ညီကလဲၣ်နၤ မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပှၤသးတမုာ်ဘၣ်နၤ သးတမံဒၣ်ဖိၣ်ဃဲဘၣ် တနာ်ဖိၣ်ဃဲဘၣ်နၤ တုၤမ့ၢ်လၢဒူဖိသဝီဖိသ့ၣ်တဖၣ်န့ၣ်နီၤ ပာ်ဖှိၣ်လိာ်သးတနံၤတဝဲဒၣ် ပာ်ဖှိၣ်လိာ်သးဘျီန့ၣ်နီၤ လဲၤဝဲဒၣ်လၢကစၢၢ်လၢာ်ဂီၤကစၢၢ်လူၢ်တလူၢ်န့ၣ် အခီၣ်ထံးလၢန့ၣ် ကွၢ်ကၠိထီၣ်န့ၣ် ဒီးတၢ်လူၢ်တတးဘုဒီလူၢ် ကစၢၢ်ဒီလူၢ်ဒီးဘုလဲၣ်လဲၣ်ဒီးဘုနီၢ်ကီၢ်လီၤဒီး တမ့ၢ်တၢ်ဂုၤတၢ်ဂၤ တမ့ၢ်နီၣ်မၢတခါ စးထီၣ်ဖဲန့ၣ်ဝံၤဘျီန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် အအီသးပှီၤပှီၤအံၤနီၤ တကးဒံးဘၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် တဲသကိးလိာ်သးဒၣ်နၤ ပှၤဖိၣ်ဃဲတဂၤဒုးမ့ၢ်ဧါနၤ ဆိကမိၣ်လၢပကူၣ်သံအီၤကလီၤတဲာ်သံဝဲဒၣ်လၢလၢၢ်ကပီၤလ့ကပၤတကးဒံးဘၣ်န့ၣ်နီၤ ဒီးဘုဘ့ၣ်ဟုသးမ့ၢ်တအိၣ်လၢန့ၣ် ကလီၤဒိသံဝဲဒၣ်ဝဲ ဖဲန့ၣ်ပှၤဒူဖိသဝီဖိတဲသကိးဒၣ်နာ်က့န့ၣ်နီၤ ကွၢ်ထီၣ်န့ၣ် ဘုဒီလူၢ်ကစၢၢ်ကပၤလ့ကပၤလ့ဖးထီကပၤန့ၣ်နီၤ ဘုမဲထီၣ်ညါန့ၣ်နီၤ ကွၢ်န့ၣ်လါဖးဒီလူၢ်န့ၣ် ဖဲန့ၣ်ဆၢကတီၢ်ဒူဖိသဝီဖိသ့ၣ်တဖၣ်န့ၣ်နီၤ ပိာ်သကိးတဲသကိးဒၣ်ဘျီန့ၣ်နီၤ ပှၤဟဲက့ၤလၢအဟံၣ်အဃီလီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် ဖိၣ်ဃဲန့ၣ်နီၤ တၢ်အဝဲန့ၣ်အမူယါလဲၣ်န့ၣ်နီၤ ဒီပုၢ်ဝဲၢ်သ့ၣ်နီၤ သးပ့ၤနီၣ်တစဲးနီၤ တၢ်လၢဖိၣ်ဃဲတဂၤန့ၣ် အဝဲအမူယါလဲၣ်န့ၣ် လဲၤဝဲဒၣ်လၢအဃုာ်ကိးမုၢ်နံၤ အမ့ၢ်လဲၤလၢအဃုာ်န့ၣ်နီၤ ပှၤဘိၣ်န့ၢ်အီၤမ့ၤ ပှၤဘိၣ်န့ၢ်အီၤထံမးမးလီၤ. အဝဲမူလီၤ တချုးလၢဟဲက့ၤလၢဟံၣ်နာ်က့န့ၣ် ဟဲက့ၤန့ၣ်နီၤ ဖဲကဆီခီၣ်လီၢ်အလီၢ်န့ၣ်နီၤ ပှၤဘိၣ်န့ၢ်အီၤမ့ၤတဘိၣ်လၢအကစၢ်ဂီၢ်တဘိၣ်တဘိၣ်မးမးလီၤ. အဝဲလဲၤန့ၣ်မ့ၤအိၣ်တဘိၣ် ဟဲက့ၤန့ၣ်မ့ၤအိၣ်တဘိၣ်နီၤ ဒီးဖိၣ်ဃဲန့ၣ် အဝဲမူဝဲဒၣ်လၢကန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ်နီၤ ဖိၣ်ဃဲန့ၣ်တုၤဝဲဒၣ်လၢ ပှၤကိးဘုကိးဟုဆၢကတီၢ်ဘျီန့ၣ်နီၤ ကၠီဖိၣ်ဃဲန့ၣ် ပှၤထးဂဲၤဒုးတအိၣ်ဘၣ် ဘၣ်ဆၣ်နာ်က့နီၤ ကလဲၤကိးဝဲဒၣ်လီၤလၢအဃဲတဘ့ၣ်န့ၣ်လီၤ ဒွးဝဲ ဘၣ်ဆၣ်သနာ်က့နီၤ ကၠီဖိၣ်ဃဲဘၣ်တနံၤန့ၣ်ဒုးန့ၣ် ပှၤကတဲာ်ကတီၤထီၣ်သးမူနီၤ ဘျီန့ၣ်လဲၤဝဲဒၣ်ဆူအတၢ်လီၢ်တၢ်ကျဲလၢအဃုာ်ပူၤန့ၣ် လဲၤတုၤလၢအဃုာ်ပူၤဘျီန့ၣ်နီၤ ပှၤဖဲန့ၣ်ဆၢကတီၢ်န့ၣ်န့ၣ် ကွၢ်ဒၣ်လၢအဘုသ့ၣ်တဖၣ်န့ၣ် ဂီၤဘၣ်ဂီၤဘၣ်ဂီၤလံနီၤ. အဝဲလဲၤတုၤန့ၣ် အအီၣ်မ့ၤအီထံဝံၤမံလီၤနၤ မံန့ၣ်နီၤ မံနီၣ်အသးထံၣ်ဃီန့ၣ် ကွၢ်ပှၤကိးန့ၢ်အဘုန့ၣ်ဝံၤလၢကၠီတဲဝဲဒၣ် ပှၤကိးန့ၢ်အဘု ပှၤကိးန့ၢ်အဟုဝံၤလၢကၠီ ပှၤပာ်ဖှိၣ်ညါဘုန့ၣ် တၢ်ပူၣ်ဃီလီၤနီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်ဃးလၢ ကၠီဖိၣ်ဃဲန့ၣ်ဒုး ပှၤတဘျီန့ၣ်နီၤ လၢအသးပူၤန့ၣ်န့ၣ် ပှၤတၢ်လီၢ်တတီၤဒုး ယမ့ၢ်ဟဲအိၣ်ဘၣ်ဒုးကမုာ် ဆိကမိၣ်လၢအသးပူၤလီၤ တဘျီန့ၣ် မ့ၢ်ဟဲအိၣ်ဘၣ်ဖဲဒီး မ့ၢ်ဟဲသံတ့ၢ်ဘၣ်ဖဲဒုး သးမုာ်လီၤ. ကၠီဖိၣ်ဃဲန့ၣ် ဆိကမိၣ်လၢအသးပူၤန့ၣ် တၢ်လီၢ်တတီၤဒုးမုာ်မး ကလံၤဟဲအိၣ်ခုၣ်ခုၣ်ဒီး ဟဲအိၣ်ကလံၤဟဲအိၣ်မုာ်မးဒီး တၢ်လီၢ်တတီၤဒုး မ့ၢ်ဟဲအိၣ်ဘၣ်ဖဲဒုးအိၣ်မုာ် တကးဒံးဘၣ်မ့ၢ်ဘၣ်သံနာ်က့န့ၣ် သံမဲာ်ဘံၣ်လီၤ တၢ်လီၢ်တတီၤအံၤဒုးန့ၣ် ကၠီဖိၣ်ဃဲဆိကမိၣ်ဒၣ်ကန့ၣ်ဝံၤဆၢကတီၢ်န့ၣ်နီၤ ပှၤအဘုအဟုန့ၣ်နီၤ ပှၤကိးန့ၢ်ဝံၤကၠီလံန့ၣ်ဘျီန့ၣ် ပှၤအဝဲန့ၣ်နီၤ လၢကျီလၢကျါန့ၣ် ကၠီဖိၣ်ဃဲန့ၣ် စံးဘျုးစံးဖှိၣ်ဒီးဝဲဒၣ်လံ နထံကစၢ်ကီၢ်ကစၢ် ကစၢၢ်ကစၢ် ကလိကစၢ် လ့ကစၢ် မတၤကစၢ် စံးဘျုးစံးဖှိၣ်ဝဲဝံၤလီၤန့ၣ် အဝဲကၢထီၣ်ခံဟဲက့ၤလီၤ. ဟဲက့ၤဒီးထိးတိၢ်ကီၢ်ဒီးမ့ၤတဘိၣ်ဒီးလံနီၤ ဟဲက့ၤလီၤအီၣ်ယဲလီၤနီၤ တနံၤဂီၢ်တသီဂီၢ် တုၤမ့ၢ်လၢပှၤပိာ်ဘုပိာ်ဟုတဝဲ ပှၤယီၢ်ဘုယီၢ်ဟုဆၢကတီၢ်န့ၣ်နီၤ ကၠီဖိၣ်ဃဲနာ်က့လၢ ဟါလီၤခီန့ၣ် လဲၤမၤဒီးဆိတဆိန့ၣ်လၢ ကစၢၢ်ဒီခိၣ်န့ၣ်နီၤ မၤကဲဒီးဆိတဆိအံၤ လဲၤအိၣ် လဲၤအိၣ်နာ်က့တမ့ၢ်လဲၤမၤတၢ်နီတမံၤဘၣ် လဲၤဆၢထၢၣ်အိၣ်ယါလီၤ. ကွၢ်စူၣ်ဃီလၢ ပှၤကိးပှၤကညီပှၤဒူပှၤသဝီသ့ၣ်တဖၣ်န့ၣ်နီၤ ပှၤယီၢ်ဘုလၢပနၢ် ပှၤပိာ်ဘုပိာ်ဟုန့ၣ် သီၣ်ဃုာ်ဃုာ်ဟးဟးဖူဖူဖးဖး အူဒီးကွဲး ပှၤအူဒီးကွဲးဒီးဖီန့ၣ်နီၤ မုၣ်ကနီၤဖိသၣ်ခွါတဖၣ်န့ၣ် သူၣ်ဝံသးဆၢနံၤဝဲပျီကဒီးပီၢ်လိာ်သးခံသီၣ်ပှီၤ ပှီၤကွဲးကွဲးသ့ၣ်တဖၣ်န့ၣ် သီၣ်ကူလံလူ ကူလံလူနီၤ. ဘၣ်ဃးလၢကၠီဖိၣ်ဃဲဒုတဂၤလီၤနီၤ လၢလံာ်ကၢၢ်ဂီၤခိၣ်န့ၣ် အိၣ်ဃဲဃဲန့ၣ် နကနၣ်မီတကၠိၢ်ဖိက့လီၤ လၢကၠီဖိၣ်ဃဲအိၣ်န့ၣ်နီၤ နကွၢ်ဆိကပီၤထီၣ်ညါတဆိတဆိတဆိတကၠိၢ်ဖိန့ၣ်နီၤ ပှၤပိာ်ဘုပိာ်ဟုသီၣ်ညါဖူဖး ဖူဖးန့ၣ် ကၠီဖိၣ်ဃဲန့ၣ်နီၤ ကွၢ်တကၠိၢ်ဖိအပိာ်ဘုပိာ်ဟုဒီးဝံၤဒီးပှၤလီၤမၢ်လၢကၠီ မ့ၢ်ပှၤကူပှၤကညီအိၣ်ဖဲလဲၣ်အိၣ်ဖဲလဲၣ်တယၤတဘၣ်လၢၤဘၣ်. စးထီၣ်ဖဲန့ၣ်ဝံၤဘျီန့ၣ် ကၠီဖိၣ်ဃဲဒုဆိကမိၣ်တၢ်တဘၣ်လၢၤဘၣ်တဘျီန့ၣ် ကၠီဖိၣ်ဃဲတက့ၤလၢဟံၣ်လၢၤဘၣ်. ကၠီဖိၣ်ဃဲတက့ၤလၢဟံၣ်လၢၤဘၣ်ဘျီန့ၣ်နီၤ ကၠီဖိၣ်ဃဲတဲယၤလဲၣ်န့ၣ် ကစၢၢ် ကစၢၢ်လ့ကစၢၢ်နီၤ ကစၢၢ်လ့ဂီၤ ကစၢၢ်လ့ ကစၢၢ်တလူၢ်အံၤန့ၣ် ဖဲယဟဲဖဲးဃုာ်ဖဲးသံၣ်ဝဲဒၣ်ဖဲသုကစၢၢ်တလူၢ်အံၤန့ၣ်နီၤ သုကစူၤသုကစၢ်မ့ၢ်အိၣ်န့ၣ် ဒုးထံၣ်ယၤက့နီၤ ယအဲၣ်ဒိးအိၣ်ဒီးသု ယအဲၣ်ဒိးလဲၤဟးအိၣ်ကိးသုက့နီၤ. ဒီးတုၤမ့ၢ်လၢကၠီဖိၣ်ဃဲန့ၣ်နီၤ တဲဒၣ်ကန့ၣ်ဝံၤဘျီန့ၣ် ထံၣ်ဝဲဒၣ်လၢဖုသးပှၢ်တဂၤဟဲပၢၢ်ထီၣ်န့ၣ်လီၤ. ဖုသးပှၢ်တဂၤဒုးဘၣ်အၢဘၣ်သီ နၢအုၣ်နၢဖုးတဲဝဲဒၣ် သးဘုလါဝဲညါန့ၣ် ဝးဝးဝီကျီန့ၣ်နီၤ နအုၣ်တၢ်ဒုးနလိၣ်နတဲလၢၤဘၣ်နၤ ဖဲန့ၣ်ကၠီဖိၣ်ဃဲတဲဝဲဒၣ်ဖုဧၢနီၤ ယအဲၣ်ဒိးလဲၤအိၣ်ဒီးနၤက့နီၤ ယအဲၣ်ဒိးပီနခံ ယအဲၣ်ဒိးလဲၤဟးဘၣ်လၢနတၢ်လီၢ်တၢ်ကျဲနဒူနသဝီနီၤ ဖုဧၢ ယအဲၣ်ဒိးပီနခံနီၤ. ဖဲန့ၣ်ဆၢကတီၢ်နီၤ ဖုသးပှၢ်န့ၣ် ဟဲစၢ်ကွၢ်အီၤနၤ ဖိၣ်ဃဲတဂၤမ့ၢ်သးဂ့ၤမ့ၢ်တဂ့ၤဘၣ်လဲၣ်. လီၤဖုသးပှၢ်န့ၣ် ဟဲန့ၣ်နီၤ တဲဝဲဒၣ် ဖျီၣ်ခံလိာ်ဆ့ကၤလိာ်နၢအုၣ်တၢ်ဒုး တဲဝဲလၢၢ်သ့ၣ်တဖၣ်န့ၣ်နီၤ ပှၢ်နကွၢ်ဘၣ်န့ၣ် ကးထီၣ်ညါန့ၣ် ဖျါညါလၢၢ်ဖျါညီတဘိဒိၣ် တဘိဒိၣ်န့ၣ်နီၤ ဟဲဃီၤဖီဟုတံၢ်လီၤကၠီဖိၣ်ဃဲလီၤ ကၠီဖိၣ်ဃဲတဲဝဲဖုဧၢနီၤ ယအဲၣ်ဒိးလဲၤဟးလၢနတၢ်လီၢ်က့ ကၠီဖိၣ်ဃဲတဲလီၤတၢ်ကတိၤတတိၢ်လီၢ်လီၢ်နီၤ တၢ်လၢကၠီဖိၣ်ဃဲန့ၣ်နီၤ အဝဲတသူၣ်ဘၣ်အၢသးဘၣ်အၢတၢ်ဘၣ်. ဘၣ်ဆၣ်နာ်က့နီၤ တုၤမ့ၢ်လၢတဲဖုသးပှၢ်န့ၣ် ဟဲဖီဟုဃီၤဝံၤနီၤ ဖုသးပှၢ်န့ၣ် မူၤဃီၤဝဲဒၣ်ကၠီဖိၣ်ဃဲန့ၣ် မူၤဃီၤကၠီဖိၣ်ဃဲစုလီၤန့ၣ် ဝးလီၤဝဲဒၣ်ဆူတဲဝဲဒၣ်တၢ်လီၢ်တၢ်ကျဲအိၣ်ဖဲန့ၣ်တတီၤ တဲဝဲဒၣ် တၢ်လီၢ်တၢ်ကျဲတတီၤန့ၣ်နီၤ တုၤမ့ၢ်လၢကၠီဖိၣ်ဃဲဝးလီၤလၢ ဖုသးပှၢ်အိးထီၣ်တြဲၤန့ၣ် ဝးလီၤဆူဒၢးအိၣ်ဘျီန့ၣ်နီၤ ပှၢ်ကွၢ်လီၤဖးညါဖဲန့ၣ် တဲဝဲဒၣ်ပှၤကူပှၤကညီဖးညါန့ၣ် ဒီဒူၣ်ဒ့ တဲဝဲဒၣ် မုၣ်ကနီၤဖိသၣ်ခွါညါန့ၣ် ဒီဒူၣ်ဒီထၢတကးဒံးဘၣ်န့ၣ်နီၤ ပှၤသူၣ်က့သးပှၢ်ဒီးအိၣ်ဟံၣ်ဃီဧါအိၣ် တၢ်လီၢ်တၢ်ကျဲန့ၣ်နီၤ ပှၤထံဖိကျိယွၤလီၤထိၣ်ဆီလံၣ်ဖိကျီၢ်ဖိပနၢ်ဖိထိၣ်ဖိလံၣ်ဖိဆၣ်ဖိကီၢ်ဖိန့ၣ် အိၣ်ညါဒီဒူၣ်ဒီထၢဝဲဒၣ်ဖဲသဝီတဖျၢၣ်န့ၣ်နီၤ သဝီတဖျၢၣ်န့ၣ်ဒုးတမ့ၢ်သဝီဖိဘၣ် သဝီဖးဒိၣ် တၢ်လီၢ်တၢ်ကျဲခူဖိဝ့ၢ်ဖိတဖျၢၣ်နီၤ ဖဲန့ၣ် ဖဲန့ၣ်ဆၢကတီၢ်ဘျီန့ၣ် ကၠီဖိၣ်ဃဲန့ၣ် လဲၤဝးလီၤလၢပှၤသဝီကျါဘျီန့ၣ် လဲၤပိာ်ဝဲဒၣ်ဖုသးပှၢ်န့ၣ်န့ၣ်နီၤ တဲဝဲဒၣ်တမ့ၢ်ပှၤဂုၤပှၤဂၤဘၣ် ဖုသးပှၢ်န့ၣ်ကဲဝဲဒၣ်ဖဲ သဝီတဖျၢၣ်န့ၣ်အပူၤန့ၣ် ကဲဝဲဒၣ်ပှၤခိၣ်ဖးဒိၣ်ဒိၣ်ကတၢၢ်န့ၣ်လီၤ ဖုသးပှၢ်န့ၣ် ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် လဲၤပိာ်ဖုသးပှၢ်န့ၣ်ခံ လဲၤပိာ်ဖုသးပှၢ်ခံ လဲၤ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 လီၤလၢပှၤသဝီပူၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ညါပှီၤပှီၤန့ၣ် ကွၢ်ထံညါကၠီဖိၣ်ဃဲန့ၣ် တဂၤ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 န့ၣ် ကွၢ်ထံညါကၠီဖိၣ်ဃဲန့ၣ် ပှီၤပှီၤနီၤ ဖဲန့ၣ်ဆၢကတီၢ်ဘျီ ကၠီဖိၣ်ဃဲန့ၣ် လဲၤထီၣ်လၢဖုသးပှၢ်န့ၣ်ဒၢးအိၣ်ဘျီန့ၣ် ဖုသးပှၢ်န့ၣ် ကဲဒ်သိးပှၤခိၣ်တဂၤအသိးန့ၣ် ဖုသးပှၢ်န့ၣ် ကိးထီၣ်ဝဲဒၣ်လံၤခွါဖိၣ်ဃဲန့ၣ် တဲဝဲလံၤခွါဖိၣ်ဃဲဧၢ ဟဲထီၣ်လၢဖုဒၢးပူၤနီၤ ဖဲန့ၣ်ဆၢကတီၢ်လီၤဒီး ကၠီဖိၣ်ဃဲန့ၣ် လဲၤထီၣ်လၢဖုသးပှၢ်ဒၢးပူၤလီၤန့ၣ်နီၤ မ့ၢ်ဘၣ်တဲန့ၣ် ဖုသးပှၢ်န့ၣ် မၤလီၤဒီးအီၣ်မ့ၤ မၤလီၤဒီးအီၣ်ထံ တၢ်အီၣ်တၢ်အီတၢ်အီတၢ်အီသ့ၣ်တဖၣ်န့ၣ် ဒီဒူၣ်ဒီထၢနီၤ ဖဲန့ၣ်ဆၢကတီၢ်န့ၣ် ပှၤကၠီဖိၣ်ဃဲဒုးအီၣ်ကးကးလၢပျၢၤလၢကစၢၤဟီဒၣ် ဖိၣ်ဃဲဒၣ်တအီၣ်ဘၣ်တၢ်ယါန့ၣ်ဒီး လၢနီၢ်ခိန့ၣ်နီၤ ဖိၣ်ဃဲန့ၣ် တအီၣ်ဘၣ်တၢ်ဝံၣ်တၢ်ဆၢန့ၣ်ဘၣ်. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢဖိၣ်ဃဲန့ၣ် လဲၤတုၤဝဲဒၣ်လၢတၢ်သူတၢ်ပှၤလီၢ်လၢဖုသးပှၢ်န့ၣ် အတၢ်လီၢ်တၢ်ကျဲအဒူအသဝီတၢ်လီၢ်ဘျီန့ၣ် ဖိၣ်ဃဲအီၣ်ဖးညါန့ၣ် အီၣ်မးအီၣ်အီၣ်မးအီၣ်န့ၣ် တဲဝဲဒၣ် ဖိၣ်ဃဲန့ၣ်နီၤ စံးဘျုးစံးဖှိၣ်ဒၣ်ဖုသးပှၢ်န့ၣ်ဒိၣ်မး ဒီးမ့ၢ်ဘၣ်တဲလၢကၠီဖိၣ်ဃဲန့ၣ်နီၤ လဲၤတုၤလၢဖုသးပှၢ်န့ၣ်ဒၢးဘျီန့ၣ်နီၤ အဝဲဒၣ်တဲဘၣ်ဖုသးပှၢ်ဒ်လဲၣ်န့ၣ် ဖုဧၢနီၤ, တၢ်ဘျုးတၢ်ဖှိၣ်လၢနကိးအိၣ်ကိးယၤလၢနဒူနသဝီလၢနဟံၣ်နဃီန့ၣ်လီၤနီၤ. ယသူၣ်မံသးမံဒိၣ်မး, ယတအဲၣ်ဒိးက့ၤလၢခိခိၣ်လၢၤဘၣ်, ယတအဲၣ်ဒိးက့ၤလၢယတၢ်လီၢ်တၢ်ကျဲလၢ ယအိၣ်ယဆိးလီၢ်လၢၤဘၣ်, ယတအဲၣ်ဒိးက့ၤလၢၤဘၣ်, ယဲဒၣ်ဒုး ယအဲၣ်ဒိးဟဲအိၣ်ဒီးနၤဖဲလီၤနီၤ. ဘၣ်ဃးလၢယဟဲအိၣ်ဒီးနၤဖဲနာ်က့တဘၣ်ကိၢ်ဘၣ်ဂီၤရ့ၣ် လၢနဟံၣ်ပူၤဃီပူၤဂီၢ်န့ၣ်နီၤ ယကဘၣ်ဖံးဘၣ်မၤဘၣ်ကျီၢ်နီၣ်ဖဲးဃုာ်ဘၣ်မၤမတၤလဲၣ်န့ၣ်နီၤ တဘၣ်ကိၢ်ရ့ၣ်, ယကမၤစၢၤနၤလၢအဂ့ၤကတၢၢ်နီၤ. ပှၤဖိၣ်ဃဲန့ၣ်တဲစၢၤဖုသးပှၢ်လီၤန့ၣ် ဖုသးပှၢ်တဲအီၤလံၤခွါဧၢနီၤ တဘၣ်ကိၢ်ဘၣ်ဂီၤရ့ၣ်, ဖုန့ၣ်နီၤ ကွၢ်စူၣ်နၤထီဘိ ဖုမၤစၢၤနၤတၢ်ခဲလၢာ်လီၤ နထံၣ်ဘၣ် နထိၣ်ဃုာ်ထိၣ်သံၣ် ဘၣ်ဃးလၢဘုဘ့ၣ်ဟုသးဘုဘ့ၣ်န့ၣ်နီၤ နဘုချံန့ၣ် ဖုမၤ ဖုမၢဒၣ် ဖုသဝီဖိန့ၣ်လဲၤပာ်န့ၢ်နၤ ကိးမုၢ်နံၤဒဲးတကးဒံးဘၣ်လၢနဟဲအီၣ်မ့ၤအီထံန့ၣ်နီၤ နဟဲဘိၣ်မ့ၤဘိၣ်ထံန့ၣ်နီၤ ဖုဖျဲလီၤဝဲဒၣ်ဖုပျဲၢ်ဖိ ဖုသဝီဖိသ့ၣ်တဖၣ်န့ၣ် လဲၤဘိၣ်န့ၢ်နၤမ့ၤတနံၤတဂၤ တနံၤတဂၤ တနံၤတဂၤန့ၣ် ကိးဒ်နီၢ်ဂၤဒဲး ကိးမုၢ်နံၤဒဲးလီၤန့ၣ် နဟဲအီၣ်ဘၣ်အီဘၣ်လီၤ နမူ နမူ နတမၤတလိၣ်ဘၣ်မၤနီတမံၤဘၣ် နထံၣ်ဘၣ် နဟဲတုၤနမံလီၤန့ၣ် ဒီးတကးဒံးဘၣ်တုၤလၢ နမၤဘုမၤဟုဝံၤဒၣ်လဲာ်ပှၤ နပီၢ်ဘုပီၢ်ဟုဝံၤလံ ပှၤကိးဘုကိးဟုဒၣ်လဲာ်န့ၣ်နီၤ နတဘၣ်ကိးလၢနစုနီတထံၣ်ဘၣ် ယမၢဒၣ်ယဖိလံၤလဲၤကိးကနၤန့ၣ်နီၤ ပြးပြးန့ၣ်ဝံၤလီၤ န့ၣ်နပီၢ်ဘုဝံၤလံ မ့ၢ်ဘၣ်ဃးလၢပှၤဂုၤပှၤဂၤလၢ ပှၤဒုၣ်ဒွဲၣ်စံးအၢနၤ ပှၤဆိကမိၣ်ဆံးနၤ ပှၤလၢဒုၣ်ဒွဲၣ်စံးအၢနၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကိးဘုကိးဟုမးတဝံၤတဘၣ်တကးဒံးဘၣ် ပှၤပီၢ်ဘုပီၢ်ဟုန့ၣ် အိၣ်ဒၣ်တၢ်တနီၤဒံးလီၤ ဘၣ်ဆၣ် ပှၤအါဒံအါဂၤအိၣ်ဒံးဒီဒူၣ်လၢကိးဘုကိးဟုတဝံၤဒံးဘၣ်နီၤ အဝဲသ့ၣ်တဖၣ်န့ၣ် ကဘၣ်မၤတၢ်ကပၢၤယွၤကနံယွၤနီၤ ကဘၣ်မၤတၢ်နးနးကျ့ကျ့လီၤ နဲဒၣ်န့ၣ် နမၤဘၣ်တၢ်မၤဘီလီၤနီၤ ဖဲန့ၣ်ကၠီဖီၣ်ဃဲန့ၣ် စံးဘျုးစံးဖှိၣ်ဒၣ်ဖုသးပှၢ်န့ၣ်လီၤ. ဖုဧၢ, တၢ်ဘျုးတၢ်ဖှိၣ်လၢနမၤစၢၤယၤ နဆိၣ်ဂ့ၤယၤ နအဲၣ်ယၤ, ဒီးနဒူဖိသဝီဖိသ့ၣ်တဖၣ် နအဲၣ်ယၤအဃိန့ၣ်န့ၣ် တၢ်ဘျုးဒိၣ်မးလီၤနီၤ. ဖဲန့ၣ်ကၠီဖီၣ်ဃဲလဲၤတုၤဝဲဒၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ပှၤ ဘၣ်ဃးလၢ တဲဝဲဒၣ် ဘၣ်ဃးဖဲ ကၠီဖီၣ်ဃဲလဲၤအိၣ်ဝဲဒၣ်လၢသဝီတၢ်သူတၢ်ပှၤသဝီတဖျၢၣ်န့ၣ်အပူၤနာ်က့န့ၣ်နီၤ ပှၤ မ့ၢ်ဘၣ်တဲန့ၣ် တဲဝဲဒၣ်အိၣ်စ့ၢ်ကီးဒီးမုၣ်ကနီၤ 30 ဖိသၣ်ခွါ 30 သ့ၣ်တဖၣ်န့ၣ်လီၤ. တဲဝဲဒၣ်မုၣ်ကနီၤဒီဒူၣ် ဖိသၣ်ခွါဒီဒူၣ်န့ၣ်နီၤ အိၣ်ဒီးအခိၣ်အနၢ်သ့ၣ်တဖၣ်န့ၣ် ဖဲန့ၣ်န့ၣ်နီၤ ကၠီဖီၣ်ဃဲန့ၣ် ဖုသးပှၢ်န့ၣ် ဟးကၠီလၢသဝီပူၤန့ၣ် ဝးဂီၤကျီဘျီန့ၣ် ကၠီဖီၣ်ဃဲန့ၣ်နီၤ ဟးက့ၤလၢ ပှၤသိးပှၤကျါနာ်က့နီၤ ပှၤကိးဒုးအီၣ်မ့ၤကိးအီထံ ကိးဒုးအီၣ်မ့ၤကိးဒုးအီထံနီၤ ကၠီဖီၣ်ဃဲန့ၣ် ဟးအီၣ်ညါတၢ်တနံၤတနံၤလၢပှၤဟံၣ်တဖျၢၣ်တဖျၢၣ် ဟးဆှၣ်ဝဲ ပှၤဟံၣ်ပှၤဃီသ့ၣ်တဖၣ်န့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ် ကၠီဖီၣ်ဃဲန့ၣ်နီၤ လဲၤအိၣ်ဖဲန့ၣ်ဘျီန့ၣ် ပှၤနၤနီၤ ဒူဖိသဝီဖိသ့ၣ်တဖၣ်န့ၣ် အဲၣ်ဘၣ်အီၤနၤဧၢ တဲဝဲဒၣ်. တကးဒံးဘၣ်န့ၣ်နီၤ ဖုသးပှၢ်လၢက့ၤကိးတဂၤန့ၣ်နီၤ ပှၤ အဝဲဒၣ်နာ်က့န့ၣ်နီၤ ဘၣ်သူၣ်ဘၣ်သးဝဲဒၣ်လၢကၠီဖီၣ်ဃဲန့ၣ်လီၤ. ဒီးတကးဒံးဘၣ်န့ၣ်နီၤ မ့ၢ်ဘၣ်တဲန့ၣ် ကၠီဖီၣ်ဃဲန့ၣ်နီၤ လဲၤအိၣ်ဖဲန့ၣ်ယံာ်ထီၣ်ယံာ်ထီၣ်ဘျီန့ၣ်န့ၣ် ပှၤ မ့ၢ်ဘၣ်တဲန့ၣ် ကၠီဖီၣ်ဃဲန့ၣ်နီၤ အလ့ဝဲဒၣ်ဒီးအဖဲအိၣ်တဘိနီၤ. အဖဲတဘိန့ၣ် တဘိဃီဝဲဒၣ်လၢဖံသးပှၢ်ဖံဒူကူဖံဘံၣ်ခါဟ့ၣ်အီၤတဘိန့ၣ်န့ၣ်နီၤ ပှၤတၢ်တနံၤညါန့ၣ် ကပီၤထီၣ်လၢအသးနါပှၢ်လိၤန့ၣ်နီၤ ဖဲသၣ်တဖျၢၣ်န့ၣ် ကပီၤထီၣ်မျး မျး မျးနၤ. တုၤမ့ၢ်လၢဖဲသၣ်တဖျၢၣ်န့ၣ် ကပီၤထီၣ်ဘျီန့ၣ်နီၤ ပှၤအဝဲဆိကမိၣ်တၢ်တဘၣ်လၢၤဘၣ်နၤ. မ့ၢ်ဖဲသၣ်တဖျၢၣ်ကပီၤထီၣ်ဘၣ်မနုၤလဲၣ်န့ၣ်န့ၣ် ဆိကမိၣ်ဝဲတဘၣ်လၢၤဘၣ် တဘျီန့ၣ်နီၤ ဒွးဒီးမ့ၢ်တၢ်တခါဒီး တၢ်ကဘၣ်မၤသးတမံၤမံၤနၤ. တၢ်ကဘၣ်မၤသးတမံၤမံၤဘျီန့ၣ်နီၤ ကၠီဖီၣ်ဃဲန့ၣ် ကရီက့ၤဝဲဒၣ်လၢဖုသးပှၢ်တၢ်န့ၣ်အိၣ်န့ၣ်လီၤ. က့ၤကရီက့ၤလၢဖုသးပှၢ်န့ၣ်ဘျီန့ၣ်နီၤ တဲဘၣ်ဖုသးပှၢ်န့ၣ်ဒ်လဲၣ်န့ၣ် ဖုဧၢနီၤ ပှၤတၢ်တနံၤညါဒီး တၢ်ဘၣ်တမုာ်ဘၣ်နီၤ တၢ်လီၤဆီဒုးကမၤသးတမံၤမံၤလၢ သုဒူသုသဝီသုတၢ်လီၢ်တၢ်ကျဲဖဲလီၤနီၤ. ဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် က့ၤတဲဘၣ်ဖုသးပှၢ်န့ၣ်ဝံၤန့ၣ်နီၤ ဖုသးပှၢ်နာ်က့န့ၣ် ပှၤတဘျီန့ၣ်နီၤ တုၤမ့ၢ်လၢကၠီဖီၣ်ဃဲတဲယီၤတၢ်ယါန့ၣ်ဘျီန့ၣ်န့ၣ် ဖုသးပှၢ်နာ်က့နီၤ ကအိၣ်ဖှိၣ်ဝဲဒၣ်ဒီးအဖိအလံၤဒီး မ့ၢ်ဘၣ်တဲအဒူဖိသဝီဖိ ပှၤဒီဒူၣ်ဒီထၢသ့ၣ်တဖၣ်န့ၣ် ဟဲအိၣ်ဖှိၣ်ပှီၤပှီၤနီၤ. တုၤမ့ၢ်လၢပှၤဟဲအိၣ်ဖှိၣ်ပှီၤပှီၤဖဲန့ၣ်ဆၢကတီၢ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၤဖုသးပှၢ်န့ၣ်တဲဝဲဒၣ်ဒ်လဲၣ်န့ၣ်နီၤ ဖိသ့ၣ်လံၤသ့ၣ်ဧၢနီၤ အိၣ်ဒီးတၢ်ပလီၢ်ပဒီလီၤ. ဘၣ်မနုၤဃိလဲၣ်န့ၣ်နီၤ ယၤနာ်က့တနၤညါနီၤ လၢယတၢ်မံမီၢ်ပူၤန့ၣ် ယမံမီၢ်တမုာ်ဘၣ်နီၤ ယမံမီၢ်တၢ်တမုာ်ဘၣ်တကးဒံးဘၣ်န့ၣ်နီၤ တနံၤညါနာ်က့န့ၣ်နီၤ လံၤဖိၣ်ဃဲနာ်က့တဲကယၤလီၤ တၢ်ကမၤသးတမံၤမံၤနီၤ. အဃိန့ၣ်ဒီးဖိသ့ၣ်လံၤသ့ၣ်ဧၢနီၤ တဂၤလၢသုလီၢ်သုကျဲန့ၣ်နီၤ ဘၣ်ဃးလၢပဝဲဒၣ်န့ၣ်ဒုး ပဒုၣ်ပဒါအိၣ်စ့ၢ်ကီး အဃိန့ၣ်န့ၣ် တဂၤဒီးတဂၤ တဂၤလၢတၢ်သ့တၢ်ဘၣ် တဂၤလၢ ပကစၢ်တၢ်စုကဝဲၤဒီးပကစၢ်န့ၣ်နီၤ ပကဘၣ်ကတဲာ်ကတီၤထီၣ်ပသးနီၤ. စးထီၣ်ဖဲန့ၣ်ဝံၤန့ၣ်နီၤ မ့ၢ်ဘၣ်တဲလၢဖုသးပှၢ်န့ၣ်နီၤ တဲလီၤဘၣ်ဝဲဒၣ်ဒူဖိသဝီဖိကၢ်န့ၣ်ဝံၤလီၢ်ခံဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် တဂၤလၢအလီၢ်ကျဲန့ၣ်နီၤ ကၠီထီၣ်နီၣ်တိၢ်ကျိၣ်တနီၤ တနီၤနီၤန့ၣ် ဒိတကျီထီၣ်သၣ်ကျိကျိကျါကျါသီၣ်ကျိကျိကျါကျါဒီသဝီန့ၣ်ကနၣ်န့ၣ် တုၤမ့ၢ်လၢ တၢ်တကျီသီၣ်လီၤဒၣ်န့ၣ်နီၤ တုၤမ့ၢ်လၢဒူဖိသဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်ဟဲအိၣ်တံၢ်ဝံၤဘျီန့ၣ် ပှၤတဂၤဒီးတဂၤန့ၣ်နီၤ က့ၤန့ၣ်သီၣ်ပြိပာ်န့ၣ်တဝဲ သီၣ်ညါဒီသဝီန့ၣ် ကျိကျိကျါကျါကျိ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  လၢအဝဲသ့ၣ်ကျီကျါန့ၣ် ဟ့ၣ်လီၤအသးဆဲးအ့ၣ်လီၤနီၤ. ဒ်သိးလၢဒုၣ်ဒါကဟဲဧါ တၢ်တမံၤမံၤကမၤသးအဃိန့ၣ် ဒူဖိသဝီဖိဒီသဝီန့ၣ်နီၤ တၢ်သီၣ်ညီကျိကျိကျါကျါတပျၢ် နကနၣ်ဝဲဖဲန့ၣ်ဝံၤဘျီန့ၣ် မ့ၢ်ဘၣ်တဲန့ၣ်နီၤ တၢ်ဘှ့ၣ်ယုၢ်ဖဲန့ၣ် ဘှ့ၣ်လၢကၠီဖဲန့ၣ်တကၠိၢ်ဖိန့ၣ်နီၤ ဖိသၣ်ခွါ 30 အခိၣ်န့ၣ် ဟဲဝဲဒၣ်လီၤတဘျီန့ၣ် ဟဲဃီၤဝဲဒၣ်ဆူ တဲဝဲဒၣ် ဘၣ်ဃးလၢဖုသးပှၢ်လၢကဲဝဲဒၣ်ပှၤမံၤအခိၣ်ဒိၣ်ကတၢၢ်တဂၤန့ၣ်အိၣ်န့ၣ် ဟဲဘျီန့ၣ်နီၤ တဲဝဲဒၣ်ဒ်လဲၣ်န့ၣ် ဖုဧၢနီၤ ဒ်လဲၣ်ဒ်လဲၣ်ဒုးနဲ နကဲမိၢ်ကဲပၢ် နကဲဖုဖးဒိၣ်တဂၤလၢဖဲသဝီပူၤဒီး နကဲပှၤခိၣ်ပှၤနၢ်တဂၤလီၤ. အဃိန့ၣ်ဒုး ဒ်သိးနတၢ်ဖျဲလီၤအသိးန့ၣ် တဲပှၤ ပဝဲကဲနဖိနလံၤသ့ၣ်တဖၣ်ဒုး ပကဂုာ်ကျဲးစၢး ပကမၤလၢအဂ့ၤကတၢၢ်န့ၣ်လီၤ. စးထီၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ် တုၤမ့ၢ်လၢဖုသးပှၢ်န့ၣ်နီၤ တုၤမ့ၢ်လၢ ဖိသၣ်ခွါ 30 အခိၣ်တဂၤန့ၣ် ဟဲတဲဒၣ်ယၤန့ၣ်ဝံၤဘျီန့ၣ်နီၤ ဖုသးပှၢ်နာ်က့ဒုး ဒွးဝဲဒ်လီၤနၤ မ့ၢ်ကန့ၣ်ဒုးဒီးမၤတဘၣ်လၢၤဘၣ်. ကွၢ်လၢတၢ်ကမၤသးဒီးတၢ်ကဟဲတမံၤမံၤဒုး ပကဘၣ်ခိးတြီဆၢဒီသဒၢလၢအဂ့ၤကတၢၢ်လီၤ. လံၤခွါဧၢ မ့ၢ်ကန့ၣ်ဟီန့ၣ်နီၤ နၤဒီးနဖိနလံၤ ဒ်နမ့ၢ်ဒၣ်ပှၤသူၣ်ကၢ်သးဘီၣ် ဖိသၣ်ခွါ 30 ဖိသၣ်ခွါ 60 ဖိသၣ်ခွါ 120 အခိၣ်အဃိန့ၣ်န့ၣ် ဒ်ညီနုၢ်တ့ၢ်အသိးလၢနမၤတ့ၢ်လံဒီး နပၢၢ်ဆၢတ့ၢ်လံဒီး နတြီဆၢတ့ၢ်လံဒူသဝီအဃိန့ၣ်န့ၣ် နနၢ်ပၢၢ်တ့ၢ်လံလီၤ. ဖုဒုးတအဲၣ်ဒိးတဲနၤတၢ်အဂုၤအဂၤအါလၢၤဘၣ်. ဘၣ်ဆၣ်သနာ်က့နီၤ မ့မ့ၢ်လၢဖုဂီၢ်န့ၣ် ဖုအဲၣ်ဒိးတဲနၤဒ်လီၤ. မၤနဲလၢအဂ့ၤကတၢၢ်လၢနဒူနသဝီအဂီၢ်န့ၣ် ဂုာ်ကျဲးစၢးမၤနဲလၢအဂ့ၤကတၢၢ်နီၤ. ပှၤစးထီၣ်ဖဲန့ၣ်ဝံၤလီၢ်ခံဘျီန့ၣ် ဘၣ်ဃးလၢဖိသၣ်ခွါ 30 အခိၣ်တဂၤန့ၣ်နီၤ ဒီးခံအပှၤဒုးပီခံဒုးအိၣ်ဝဲသ့နီၤ ဘၣ်ဆၣ်သနာ်က့ပှၤဟဲထီၣ်လၢသဝီသးပှၢ်ဒၢးပူၤန့ၣ် အိၣ်ဝဲဒၣ်ဖဲ အဝဲ ဖိသၣ်ခွါ 30 အခိၣ်တဂၤလီၤနီၤ. ဘၣ်ဆၣ်သနာ်က့အခ့ဖိပှၤဖိအပျဲၢ်ဖိဘီၣ်ဖိဒုးပီခံအိၣ်ဒီဒူၣ်တဲဝဲဒၣ် ပှၤကအိၣ်လၢကယၤညါနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဘၣ်ဃးလၢကၠီဖိၣ်ဃဲန့ၣ် ကွၢ်စူၣ်တၢ်တဘျီတဘျီတသီၣ်တသဲလၢၤဘၣ်နၤ ဖဲန့ၣ်ဆၢကတီၢ်နီၤ ကၠီဖိၣ်ဃဲန့ၣ် လၢအဖဲတဘိန့ၣ်ကပီၤထီၣ်လံနၤ မျါ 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 မျါနၤ. ပှၢ်ဖဲဘိန့ၣ်ကပီၤညါမျါမျါ တကၠိဖိန့ၣ်ကပီၤတ့ၢ်ညါတကၠိဖိန့ၣ် လါကြံနၤ. ဖဲန့ၣ်ဆၢကတီၢ်လီၤနီၤ ဖုသးပှၢ်န့ၣ် ကွၢ်ထံဃီၤတၢ်ဖိၣ်ဃဲတဘျီတဘျီ တသီၣ်လၢၤဘၣ်. တဘျီန့ၣ် ဖုသးပှၢ်န့ၣ်ဝၣ်ဃီၤလၢထံတလီၢ်ခံ ထုးထီၣ်ညါနးဖးထီတဘ့ၣ်နၤ. တုၤမ့ၢ်လၢဖုသးပှၢ်န့ၣ် ထုးထီၣ်နးဖးထီတဘ့ၣ်လီၤန့ၣ်နီၤ ကၠီဖိၣ်ဃဲန့ၣ် ဖီၣ်ထီၣ်ဖဲတဘိန့ၣ် ကွၢ်ထံဝဲဃဲဃဲ ကွၢ်ထံအဖဲနီၤ. အဖဲတဘိန့ၣ်ကပီၤညါန့ၣ် ကပီၤကပီၤ မ့ၢ်ဘၣ်တဲနီၤ ကပီၤဆှံယၢနၤန့ၣ် အဒိတၢ်မ့ၢ်ခံးဒၣ်လဲာ်န့ၣ်နီၤ နထံၣ်တၢ်လီၤ တၢ်ကပီၤမူနီၢ်လီၤတဘျီန့ၣ် အဖဲသၣ်ဘျီန့ၣ် ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲကွၢ်ထံန့ၣ်နီၤ ကၠီဖိၣ်ဃဲထံၣ်ဝဲဒၣ်လၢဖဲသၣ်လိၤန့ၣ် အါ ဒုၣ်ဒါဟဲနီၢ်ကီၢ်လီၤ. ဒုၣ်ဒါလၢကဟဲဒုးဝဲဒၣ်ဘၣ်ဃးလၢ အဝဲပှၤမံၤအသဝီဖဲန့ၣ်န့ၣ် ပှၤမံၤတကိးပှၤမံၤထီၣ်ဒုၣ်ဒါလိာ်သးလီၤဝဲန့ၣ် ဖဲန့ၣ်ဆၢကတီၢ်လၢနီၤ မ့ၢ်ဘၣ်တဲဖိၣ်ဃဲန့ၣ် တဲဘၣ်ဝဲဒၣ်ဖုသးပှၢ်န့ၣ်ဒ်အံၤနီၤ ဖုဧၢ ဘၣ်ဃးလၢထံခံတကပၤန့ၣ်ဒုးနီၤ ပှၤဟဲလီၤလံနီၤ ဟဲလီၤဒီဒူၣ်ဒီထၢ ဘၣ်ဃးလၢနဒုၣ်နဒါဒုးဟဲဒီဒူၣ်လၢထံခံတကပၤန့ၣ် တကၠိဖိန့ၣ်နီၤ သဝီသးပှၢ်န့ၣ်ထုးထီၣ်နးဖးထီတဘ့ၣ်နီၤ ထုးထီၣ်နးဖးထီတဘ့ၣ်လီၤန့ၣ် တဲဘၣ်ဖိၣ်ဃဲဒ်အံၤနီၤ လံၤခွါဖိၣ်ဃဲဧၢ နကပိာ်ဖုခံဆံယၤနီၤ နဲဒၣ်နကအိၣ်တ့ၢ်ဖဲဒၢးဖဲယၤ အါ ဖိၣ်ဃဲန့ၣ်ကွၢ်ထီၣ်အဝဲဖုသးပှၢ်တၢ်န့ၣ် မ့ၢ်တဲဝဲဖုဧၢနီၤ နကမၢယအိၣ်တ့ၢ်ယၤလဲၣ်နီၤ ယတမ့ၢ်ပှၤဖိဒံဖိသၣ်ဘၣ်နီၤ ယဲဒၣ်အံၤဒုး ဒ်သုအဲၣ်ယၤ သုဆိၣ်ဂ့ၤယၤ သုမၤစၢၤယၤအသိးန့ၣ်ဒုး ယၤနာ်က့ဒုး ယအိၣ်ဃိဒိယၤဒုးတသ့ဘၣ်နီၤ ယကဂုာ်ကျဲးစၢးတၢ်လၢအဂ့ၤကတၢၢ်ဒီး ယကမၤလၢအဂ့ၤကတၢၢ် ဒီးကထီဒါစၢၤသုန့ၣ်လီၤ. ဖိၣ်ဃဲန့ၣ်ကွၢ်ထံလီၤဖုသးပှၢ်န့ၣ် မ့ၢ်တဲဖုဧၢနီၤ မ့ၢ်ကန့ၣ်န့ၣ် နဟ့ၣ်ကွၢ်ယၤဒီးနးဖးထီတဘ့ၣ်ယဲနၤ ဒီလၢနစံးစဲးလၢနစဲးလၢနကွၢ်လၢအမၤမး ဒီလၢအကျၢၤကျၢၤလၢအမၤမးတဘ့ၣ်နၤ ဒီးအဃၢဃၢဖးဒိၣ်တဘ့ၣ်န့ၣ် ဟ့ၣ်လီၤလံၤခွါထံနီၤ. ပှၢ်ဖဲနီၤ ဖုသးပှၢ်န့ၣ်ဒုးကွၢ်ထံဆိကမိၣ်တၢ်ဃဲဃဲနၤ ပှၢ်လံၤဖိၣ်ဃဲတဂၤဒုး ဘၣ်ဃုန့ၢ်အီၤလၢနးဖးထီလၢ အဖးဒိၣ်ဃဲဒီလၢအဂ့ၤဂ့ၤဝါဝါလၢမၤမးကျၢၤကျၢၤတဘ့ၣ်ဒၣ်ဟီ ပှၤတဂၤဒုး ဒိၣ်ပိာ်ခွါဖးဒိၣ်ဖးသံ ဒိၣ်ပိာ်ခွါတီတီတ့တ့ယၤဒုး ဘၣ်ဃုန့ၢ်အီၤလၢဒီလၢအဂ့ၤကတၢၢ်တဘ့ၣ်နၤ ဒ်သိးအကစၢ်တဲဝဲအသိးန့ၣ်ဒုး ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်ဖုလီၤကၠိလၢသဝီဘျီန့ၣ်နီၤ လဲၤစံၣ်လီၤတဝဲ ဖဲဘျီန့ၣ်နီၤ ဖုသးပှၢ်တဲဘၣ်ဖိၣ်ဃဲန့ၣ် လံၤခွါဧၢ, လံၤခွါဖိၣ်ဃဲဧၢ, ပိာ်ဖုခံ. ဖဲလီၤန့ၣ် ဖုသးပှၢ်စံၣ်လီၤနၤ, ဖုသးပှၢ်စံၣ်ဘျီန့ၣ်နီၤ, ဖုသးပှၢ်တဲဘၣ်ဝဲဒၣ်ဖိလံၤတနီၤနီၤလၢခိးတၢ်လၢသဝီရၢၢ်န့ၣ် တဲဝဲဒၣ်, ထီၣ်လၢထံခံတကပၤန့ၣ်, ထီၣ်လၢထံခံတကပၤန့ၣ်နီၤ, ပဒုၣ်ပဒါဒုးဟဲလီၤလၢထံခံတကပၤနီၤ, အဃိန့ၣ်န့ၣ် လၢထံထၣ်တကပၤန့ၣ် တဘၣ်လဲၤခိးနီတဂၤန့ၣ်, ထီၣ်လၢထံခံဒီဖှဲး, ထီၣ်ခိးတြီဆၢတနီၤခိးတြီဆၢနၤ အဃိန့ၣ်ဒုးထီၣ်ဖိလံၤသ့ၣ်, ဒီးတဲဝဲဒၣ်ဖဲန့ၣ်ဘျီနီၤ တုၤမ့ၢ်လၢဖုဖးဒိၣ်တၢ်န့ၣ် တဲဝဲစၢၤဘၣ်ဝဲဒၣ်ဘၣ်ဃးလၢပှၤသူၣ်စၢ်သးဘီၣ်သ့ၣ်တဖၣ်နီၤ, တဖိပၢ်ခံဖိပၢ်ဒီးနာ်က့ဒီးဂံၢ်အိၣ်ဘါအိၣ်ဒံး တဲဝဲဒၣ်ပှၤသ့ၣ်တဖၣ်န့ၣ် ထီၣ်ညါဒီဖှဲးဒီးချံၣ်ဒီးနးဒီးဘီဒီး ဃဲဒီးဘီဒီးနးန့ၣ် ထီၣ်ဒီဖှဲးလီၤနၤ. ဖဲလီၤန့ၣ် ဘၣ်ဃးလၢဖုသးပှၢ်န့ၣ် လဲၤစံၣ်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 လၢတၢ်ကပၤန့ၣ် အိၣ်ဝဲဒီးလ့ပူၤဖးဒိၣ်တပူၤ တဲဝဲ လၢလ့ပူၤဖးဒိၣ်တပူၤန့ၣ်နီၤ ဖုဖးဒိၣ်ဖုသးပှၢ်န့ၣ် စံၣ်နုာ်ညါပျူၤဖဲန့ၣ်န့ၣ် ပှၤထုးထီၣ်ညါနးဖးထီ ဒီဖးထီတဘ့ၣ်န့ၣ်နီၤ, ဖုဖးဒိၣ်ဖုသးပှၢ်န့ၣ်နီၤ ပှၤကၠီဝဲပီၢ်န့ၢ်ပီၢ်န့ၢ်လီၤနၤ. အါ လံၤဖိၣ်ဃဲ, လံၤဖိၣ်ဃဲဧၢ နတၢ်အံၤ ဆိကမိၣ်ဒီးဖုဒီးဖုကွၢ်လဲၣ်ညီဒီးနၤလၢဒီဖးဒိၣ်ဘ့ၣ်အံၤန့ၣ်, ဖုကွၢ်ဒုးလဲၣ်ဒီးနၤတဟီဝဲဒီး ဖဲနီၤ ဖိၣ်ဃဲကွၢ်နၤ ဖုဖိၣ်ဃဲဖီထီၣ်ဒီဘ့ၣ်န့ၣ် စုဒ့တခီလဲၣ်တဲဝဲ, ဖိၣ်ဃဲဖီထီၣ်ညါနးဖးထီတဘ့ၣ်န့ၣ် ဝံၢ်ဝါညါစွံစွါစွံစွါနၤတဲဝဲ. ဖဲန့ၣ်ဖိၣ်ဃဲတဲဘၣ်ဖုသးပှၢ်န့ၣ်, အါဖု, ဒီတဘ့ၣ်ဒုးလၢယဂီၢ်ဒုးဘၣ်မဲာ်လီၤနၤ, အဃိန့ၣ်ဒုး လံၤခွါကယါထံနၤ မတၤဟဲဒၣ်ဝဲတလိၣ်ကိၢ်ဘၣ်လၢလံၤခွါဂီၢ်န့ၣ်, လံၤခွါကယါဒၣ်ဝဲနၤ. တကၠိဖိန့ၣ်နီၤ လၢကၠီဖိၣ်ဃဲအဖဲတဘိန့ၣ် ကပီၤထီၣ်လံနၤ မျး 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 ကပီၤလီၤ, ကပီၤထီၣ်လါကြံကနၤဖဲသၣ်တဖျၢၣ်န့ၣ်. ဒီးတုၤမ့ၢ်လၢကၠီဖိၣ်ဃဲန့ၣ်နီၤ အဖဲသၣ်တဖျၢၣ်န့ၣ် ကပီၤထီၣ်ဖဲန့ၣ်တပျၢ်ဝံၤဘျီန့ၣ် ကၠီဖိၣ်ဃဲတဲဘၣ်ဖုန့ၣ်, ဖုဧၢ နဲဒၣ်န့ၣ်ဒုးအိၣ်တ့ၢ်လၢသဝီပူၤနီၤ, လံၤခွါကလဲၤဒၣ်ဝဲ, နဲဒၣ်နသူၣ်ပှၢ်သးပှၢ်လံနီၤ တလိၣ်လဲၤမၤစိာ်နသးလၢဖိလံၤကျါလၢၤတဂ့ၤ. အဃိန့ၣ် အိၣ်လၢသဝီဒီးကွၢ်ထွဲက့ၤနၤဒူဖိသဝီဖိန့ၣ်နီၤ ကွၢ်ထ့က့ၤဒူသဝီဖိန့ၣ် ကွၢ်ထ့က့ၤနခ့နပှၤနဒူဖိသဝီဖိနီၤ. ဖဲမ့ၢ်န့ၣ် ကၠီဖိၣ်ဃဲန့ၣ် ကၠီနးဖးထီတဘ့ၣ်န့ၣ် ပိာ်ထံကျိနံၤန့ၣ် ကၠီထီၣ်လၢသဝီခၢၣ်သးန့ၣ်, ကၠီဖိၣ်ဃဲန့ၣ် ကၠီထီၣ်ညါတူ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  ပှၤကၠီထီၣ်ညါချ့ယုၢ်တဲဝဲ. ကၠီဖိၣ်ဃဲကၠီထီၣ်ကၠံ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 ထီၣ်တုၤလၢ တဲဝဲ သဝီချၢထီၣ်တစဲးဘျီန့ၣ် ဝဲတဘျီန့ၣ်ဒၣ် ပှၤကျီညါဒီန့ၣ်နကွၢ်န့ၣ် ဘၣ်ဃးလၢပှၤမံၤလၢအအၢအသီတဒူၣ်န့ၣ် ဟဲနုာ်လီၤ အဲၣ်ဒိးဟဲပၢ အဲၣ်ဒိးဟဲပၢဒၣ်ဘၣ်ဃးလၢဖုသးပှၢ်သ့ၣ်တဖၣ်အဒူအသဝီအတၢ်လီၢ်တၢ်ကျဲန့ၣ်လီၤနီၤ. ဒီးဖဲန့ၣ်ကၠီဖိၣ်ဃဲန့ၣ် ကွၢ်ဒီးဝ့ၢ် ဒီသ့ၣ်တဖၣ်သီၣ်ညါကျ့ကျ့ကျါကျါ ကျီလိာ်သး ကိးပသူကိးပတီၤသံတနီၤသံ, ရ့နီၤရ့ဘၣ်ဒိတနီၤဘၣ်ဒိနၤ, ပှၢ်ဖိၣ်ဃဲတဘျီန့ၣ် ဒွးဝဲဟၢ တၢ်ယသဝီတဖျၢၣ်ဒၣ်လုၢ်အီၣ်လုၢ်အီယၤထီဘိ, ဘိန့ၣ်ယမ့ၢ်ဒုးအီၣ်ယၤဒီး ဒုးအီၣ်ယၤမ့ၢ်မၤမူမၤကဲယၤ, အဃိန့ၣ်ဒုး ယကဘၣ်မၤဘျုးမၤဖှိၣ်က့ၤဝဲသ့ၣ်က့လီၤနၤ. တုၤမ့ၢ်လၢကၠီဖိၣ်ဃဲလဲၤထီၣ်ဒ်န့ၣ် ကၠီဖိၣ်ဃဲကျီညါဒၣ်န့ၣ်နီၤ, လၢနီၢ်ဟၢနီၢ်ပျီန့ၣ်နီၤ ကၠီဖိၣ်ဃဲတကျီလိဘၣ်တၢ်နီတဘျီဘၣ် ဘၣ်ဆၣ်န့ၣ်နီၤ, ပှၢ်တုၤမ့ၢ်လၢကၠီဖိၣ်ဃဲကၠီနးဖးထီညါနးဖးဒိၣ်တဘ့ၣ်န့ၣ်လီၤန့ၣ်, ကျီညါပှၤညီန့ၣ် ပှၤဖျိးညါလွံၢ်ဂၤယဲၢ်ဂၤ လွံၢ်ဂၤယဲၢ်ဂၤ ခံဂၤသၢဂၤ ခံဂၤသၢဂၤန့ၣ် ဆူၣ်ဆူၣ်တဆူၣ်ဆူၣ်ဒုး ပှၢ်နတဲတဘူၣ်လၢၤဘၣ်န့ၣ် နကွၢ်ဖးညါန့ၣ် ကၠီဖိၣ်ဃဲမ့ၢ်ကျီဘၣ်ဖးရၤန့ၣ် ထီၣ်တဲခံကုသၢကုဖျိးတဘိဝဲတဲဝဲ. အဃိန့ၣ် ကၠီဖိၣ်ဃဲဝၢ်လီၤကျီမးကျီ ကျီမးကျီဒီး ဖိသၣ်ခွါသၢဆံအခိၣ်နၢ်က့လၢတၢ်ကပၤန့ၣ် ကွၢ်ကၠူၣ်ဖိၣ်ဃဲတဘျီတဘျီ ဖိၣ်ဃဲကျီထံၣ်န့ၣ်နီၤ, ပှၢ်ပှၤသူၣ်စၢ်သးဘီၣ်တနီၤနီၤန့ၣ် တုၤမ့ၢ်လၢကၠီဖိၣ်ဃဲဝၢ်လီၤကျီစၢၤ အဝဲသ့ၣ်ဘျီန့ၣ်နီၤ, ပှၢ်တဘျီန့ၣ်မ့ၢ် ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် သူၣ်ဆူၣ်ထီၣ်သးဂဲၤထီၣ်, သူၣ်ဆူၣ်ထီၣ်သံသ့ၣ်နာ်က့တပျ့ၤလၢၤဘၣ်တဘျီန့ၣ် ကၠီဖိၣ်ဃဲဝၢ်လီၤကျီညါကျ့ကျါ, ကျ့ကျါ ကျီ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 တပျၢ်ဒိၣ်ဖဲန့ၣ်နီၤ, ပှၢ်ဘၣ်ဃးလၢ တဲဝဲပှၤမံၤလၢအအၢအသီသ့ၣ်တဖၣ်နီၤ အဝဲသ့ၣ်တဖၣ်န့ၣ် ကးဆ့ကၤန့ၣ်နီၤ ဃးဃၢၣ်သူနၤဧၢ တဲဝဲဒီဖှဲးန့ၣ်, တကၠိဖိနီၤကွၢ်ညါန့ၣ် ဃးဃၢၣ်သူဖးန့ၣ် နကွၢ်ဒၣ်ဖဲဒၣ်ကပၤန့ၣ် လီၤရ့တနီၤ ထီၣ်တဲတနီၤ သံတနီၤ စုတိၢ်နီၤ ခီၣ်ကၢ်နီၤ ကိးပသူကလၢ် တုၤမ့ၢ်လၢကၠီဖိၣ်ဃဲန့ၣ်နီၤ, ကျီစၢၤဝဲဒၣ်ဘၣ်ဃးလၢဒူဖိသဝီဖိသ့ၣ်တဖၣ်န့ၣ်နီၤ ဖဲန့ၣ်န့ၣ်, ပှၢ်ဖိသၣ်ခွါသၢဆံအခိၣ်န့ၣ် ကွၢ်ဟီကၠီဖိၣ်ဃဲမ့ၢ်တဲဝဲဒၣ်ဒ်လဲၣ်န့ၣ်, ခွါဖိၣ်ဃဲဧၢ နဖျဲးရၤလံနၤရၤ, နကျီတၢ်ဒီးပှၤကျီနၤဒီးတဘၣ်နီတမံၤလံနၤရၤ, ပှၢ်နဖျဲးရၤလံနၤ ဖဲန့ၣ်ဆၢကတီၢ်န့ၣ်နီၤ ကၠီဖိၣ်ဃဲန့ၣ်နီၤ, မ့ၢ်ဘၣ်တဲလၢဖုၣ်န့ၣ် ကၠီဖိၣ်ဃဲကျီစၢၤဝဲဒူဖိသဝီဖိဖဲန့ၣ်န့ၣ်န့ၣ်, ပှၢ်ပှၤတဒူၣ်န့ၣ်နီၤ, ပှၢ်သံဒီဒူၣ်နာ်က့န့ၣ် အိၣ်တ့ၢ်တနီၤနီၤ, အိၣ်တ့ၢ်တနီၤန့ၣ် က့ၤစံၣ်ဖျိးတနီၤ, ဖဲန့ၣ်ဒီးကၠီဖိၣ်ဃဲဒီးအခ့အပှၤဘၣ်ဒီးသမူသကိးဒ်သိးပှၤမံၤဖိဖဲန့ၣ်တဖုန့ၣ် ဖီၣ်မူဒံးန့ၢ်ဝဲဒၣ်ဘၣ်ဃးလၢ ပှၤအၢပှၤသီသ့ၣ်တဖၣ်န့ၣ်တနီၤန့ၣ်လီၤနီၤ. ဒီးမ့ၢ်ဘၣ်ဃးလၢတဲဝဲဒၣ် ဖိသၣ်ခွါသၢဆံအခိၣ်န့ၣ်နီၤ, ပှၢ်ဟဲဃီၤဆူကၠီဖိၣ်ဃဲဘျီန့ၣ်, ဆ့ၣ်နီၤလၢကၠီဖိၣ်ဃဲခီၣ်ထံးဘျီန့ၣ် ကဒုးကျီဒီးဘါလီၤဝဲဒၣ်ကၠီဖိၣ်ဃဲန့ၣ်လီၤနီၤ. တုၤမ့ၢ်လၢဖိသၣ်ခွါသၢဆံအခိၣ်န့ၣ် ဆ့ၣ်နီၤဘါလီၤကၠီဖိၣ်ဃဲဘျီန့ၣ် တဲဝဲဒၣ်ကယဲၢ်မ့ၢ် ဘၣ်ဃးလၢဖိသၣ်ခွါသၢဆံအခိၣ် အဖှဲးတဖှဲးန့ၣ် ပှၤသူၣ်စၢ်သးဘီၣ် ပှၤသုးဖိသံၣ်ဖိ ပှၤဒူဖိသဝီဖိသ့ၣ်တဖၣ်န့ၣ် ဘါလီၤကၠီဖိၣ်ဃဲပှီၤပှီၤန့ၣ်, ပှၢ်ဖဲန့ၣ်ဘျီကၠီဖိၣ်ဃဲတဲဝဲဒၣ် တဘၣ်ဘါလီၤယၤတဂ့ၤ, တဘၣ်ဘါလီၤယၤတဂ့ၤနီၤ. ဖဲန့ၣ်ကၠီဖိၣ်ဃဲန့ၣ် ဒ်သိးပှၤဘါလီၤဝဲ ပှၤဘါလီၤဘျီ အဝဲဘါကၢ်လီၤက့ၤပှၤညီဟံၣ်လီၤနီၤ. အဲၣ်ဒ်သိးဝဲဒၣ်လၢအဝဲန့ၣ် အဲၣ်ဝဲဒၣ်တၢ်ဃူတၢ်ဖိး တၢ်ထဲသိးတုၤသိးလီၤနီၤ ကၠီဖိၣ်ဃဲန့ၣ် တအဲၣ်ဒိးလၢပှၤကဘၣ်ဘါလီၤယံၣ်ဘၣ်နီၤ. ဖဲန့ၣ်န့ၣ် ကၠီဖိၣ်ဃဲန့ၣ်နီၤ တဘျီန့ၣ်နီၤ တမ့ၢ်လၢပှၤအၢပှၤသီဒူၣ်န့ၣ် သံဒီဒူၣ်ဒီထၢက့ၤစံၣ်ဖျိးက့ၤလၢအစှၤလီၤ မူက့ၤလၢအစှၤလီၤဒီး ပှၤဖီၣ်ချုးတနီၤ ဘၣ်ဒိဘၣ်ထံးတနီၤဖဲန့ၣ် ဖဲန့ၣ်သဝီဘၣ်ဃးလၢပှၤမံၤဖိသဝီလၢအဂ့ၤတသဝီန့ၣ်နီၤ ဖီၣ်မူဒံးနီၤ ဖီၣ်မူဒံးလၢအစုဒ့တိခီၣ်ဒ့တိလၢကွၢ်လၢ ပှၤတၢ်တဖှဲးဒုး တၢ်တဂၤဒုးဘှီတကဲ ယါအီၤတမူလၢၤဘၣ်န့ၣ်နီၤ ပှၤမၤသံဖုဖုလီၤတဘျီန့ၣ် ဖိၣ်ဃဲန့ၣ်ဟဲက့ၤလီၤတဘျီန့ၣ် ဖိၣ်ဃဲဖှဲးနၢၤလံတဘျီန့ၣ် သဝီဖိဖဲန့ၣ်သ့ၣ်တဖၣ်န့ၣ် ဟဲက့ၤပီညါဖိၣ်ဃဲခံပီပီဒီဒူၣ်ဒီထၢန့ၣ် မ့ၢ်ဘၣ်တဲဖိၣ်ဃဲန့ၣ်နီၤ သဝီတဖျၢၣ်န့ၣ်အပူၤန့ၣ် ပှၤဒိၣ်ဒ်သိးဖိၣ်ဃဲတအိၣ်နီတဂၤယံၣ်ဘၣ်န့ၣ် ဖိၣ်ဃဲန့ၣ်နီၢ်ဒိၣ်ကတၢၢ်နီၢ်ထီကတၢၢ်လီၤန့ၣ် ဒီးဒီဖးထီနးဖးထီတဘ့ၣ်န့ၣ် တဖုဘၣ်တဲဝဲ ဖဲန့ၣ်ဆၢကတီၢ်နီၤ ပှၤဒိၣ်ဒ်သိးဖိၣ်ဃဲန့ၣ်က့ၤအိၣ်စှၤလီၤ ဒီးကန့ၢ်သိးဖိၣ်ဃဲန့ၣ်နီၤ တအိၣ်နီတဂၤယံၣ်ဘၣ် မ့ၢ်ဘၣ်တဲဖဲသဝီတဖျၢၣ်န့ၣ် လၢဒုၣ်ဒါအကျါနာ်က့နီၤ ကန့ၢ်သိးဖိၣ်ဃဲန့ၣ်တအိၣ်ဘၣ်န့ၣ် ပှၤဆ့န့ၢ်ဖိၣ်ဃဲကိးဂၤန့ၣ် ဖဲန့ၣ်ဖိၣ်ဃဲဟဲက့ၤလီၤတုၤလၢသဝီပူၤဘျီန့ၣ်နီၤ ပှၤဖုသးပှၢ်န့ၣ်နီၤ ဟဲလီၤလၢသဝီခၢၣ်သးလၢ ကိးဘျီကိးဘျီပှၤမိၢ်ဖိၣ်လၢသဝီဟံၣ်လ့ပူၤ ဒီးဃီဖးဒိၣ်သ့ၣ်တဖၣ်န့ၣ် အခီၣ်ထံး ပနွဲၣ်ဖးဒိၣ်သ့ၣ်တဖၣ် ခီၣ်ထံးတၢ်ပျီ တၢ်လီၢ်ခုၣ်ဖးလဲၢ်အိၣ်ဖဲန့ၣ်တကဝီၤန့ၣ်နီၤ ထီဘိန့ၣ် ပှၤမိၢ်ဖိၣ်ပှၤမံၤဖိသ့ၣ်တဖၣ်န့ၣ် မိၢ်ဖိၣ်နၤအိၣ်ဖှိၣ်ဖဲန့ၣ် တကးဒံးဘၣ်မ့ၢ် တၢ်တမံၤဂ့ၤတမံၤဂ့ၤန့ၣ် ထံၣ်ဖှိၣ်လိာ်သးဖဲသဝီခၢၣ်သးဖဲ ပနွဲၣ်ဖးဒိၣ်ဒီးခီဖးဒိၣ်သ့ၣ်တဖၣ်န့ၣ် အခီၣ်ထံးန့ၣ်လီၤ. ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် တုၤမ့ၢ်လၢက့ၤတုၤဖဲဘျီန့ၣ်နီၤ ဖိသၣ်ခွါ 30 အခိၣ်ရၤန့ၣ် ယိထီၣ်အစုလၢ အယိထီၣ်အစုဒီးနးဖးထီတဘ့ၣ်လၢတၢ်ဖီခိၣ်န့ၣ် ပှၤကိးပသူထီၣ်ထီၣ်ညါန့ၣ်န့ၣ် ကိးပသူထီၣ်ဒ်လဲၣ်န့ၣ်နီၤ တဲဝဲဒၣ်ပမၤနၢၤဒၣ်လံ ပမၤနၢၤဒၣ်လံနီၤ. ဖဲန့ၣ်ပမၤနၢၤဒၣ်လံ ပမၤနၢၤဒၣ်လံလီၤန့ၣ် ပဝဲသ့ၣ်တဖၣ်နီၤ တဂၤဒီးတဂၤန့ၣ်န့ၣ် ဒဲစုပှီၢ်ခီၣ်ညါပှီၤ ပှီၢ်ဂဲၤလံ ပၢ်ဝ့ၤဒိတကျီထီၣ်ဒၣ်လံနၤ သီညါကျိကျိကျါကျါကျိကျိကျါကျါန့ၣ် ပှၤကျိးရၢန့ၣ်နီၤ သီၣ် ဘၣ်ဃးလၢပှၤဒုးအီၣ်ထီးဒုးအီၣ် ထွံၣ်ဒုးအီၣ်ထီးကျိးရၢနာ်က့ ပှၤဒိသီၣ်နကနၣ်ပြိပာ်ယါဝဲန့ၣ် တပျၢ်ဖိဘျီန့ၣ် မုၣ်ကနီၤ 30 တဲဝဲမုၣ်ကနီၤသ့ၣ်တဖၣ်န့ၣ်နီၤ ဟဲလီၤလံ တဘျီန့ၣ် တုၤမ့ၢ်လၢတၢ်ဒုးဝံၤလီၤန့ၣ် မုၣ်ကနီၤသ့ၣ်တဖၣ်န့ၣ် ဟဲလီၤကၠီလီၤဒီးသ့ ဟဲလီၤကၠီလီၤဒီးမ့ၤ ဟဲလီၤကၠီလီၤဒီးတၢ်အီၣ်တၢ်အီသ့ၣ်တဖၣ်န့ၣ် ပှၤနကွၢ်ဖးညါန့ၣ်မး ပှၤပြိပာ်န့ၣ် ပှၤတဘျီန့ၣ် ဖိၣ်ဃဲဒုးဝၢ်လီၤယံလီၤ လၢပှၤကျါန့ၣ် ဖိသၣ်ခွါ 30 အခိၣ်န့ၣ် ကိးဃီၤလၢကၠီဖိၣ်ဃဲလၢအကပၤန့ၣ် ဒီးတကးဒံးဘၣ်န့ၣ် ကိးလီၤစ့ၢ်ကီးဝဲဒၣ်ဒီးဖုသးပှၢ်နီၤ ဖုဖးဒိၣ်လၢ အဝဲဖဲတၢ်လီၢ်တၢ်ကျဲဖဲန့ၣ် ဖုဖးဒိၣ်လၢအခိၣ်ဖးဒိၣ်ဖုသးပှၢ်တၢ်န့ၣ် ဖဲန့ၣ်ဖိသၣ်ခွါ 30 အခိၣ်န့ၣ် ကိးဃီၤဝဲလၢအကပၤနီၤ. ဖဲန့ၣ်ဆၢကတီၢ်န့ၣ် ဖုဖးဒိၣ်ဟဲလီၤဘျီန့ၣ်နီၤ တဲဘၣ်ဖိၣ်ဃဲဒ်လဲၣ်န့ၣ် လံၤခွါဧၢ မၤသးဒ်လဲၣ်နီၤ နကျီနဒုးနၢၤဒုၣ်ဒါန့ၣ် နမၤသးဒ်လဲၣ် နသူၣ်ခုသးခုယါနီၤ. ပှၤကၠီဖိၣ်ဃဲသူၣ်ခုသးခုန့ၣ် လိၣ်နတဲလၢၤဘၣ်နၤ ကွၢ်ထီၣ်ဖုသးပှၢ်န့ၣ်မ့ၢ်တဲ ပှၢ်ဖုကျီတဘျဲဒံးဘၣ် ကျီဖဲကပၢၤပီထီၣ်လၢသီဒံးလီၤဒီး ကျီပီမုၢ်ထီၣ်ဒီး ပှၤဒူၣ်သံကၠီက့ၤစံၣ်ဒၣ်ယၤလၢကၠီဒီး ဝ့ၢ်နကနၣ်မ့ၢ်မ့ၢ်ဖဲန့ၣ် သဝီတဖျၢၣ်န့ၣ်အပူၤန့ၣ်နီၤ ပှၤမံၤဖိသ့ၣ်တဖၣ်န့ၣ်ဒုး ပှၤကနၣ်ဝဲနၤကျၢၤသးနၤ ပှၤဖိၣ်ဃဲတဂၤဒုးကျၢၤသးနၤ ပှၤဂၤဒုး ပှၤဂၤဒုးနီၢ်ဒိၣ်နီၢ်ထီယဲနၤ အဃိန့ၣ်ဒုး ဒီးနးဖးထီတဘ့ၣ်ဒီးလဲၤဒီးကစၢ်န့ၣ်မဲာ်န့ၣ် ဖဲန့ၣ်ဆၢကတီၢ်ဘျီနီၤ ဒူဖိသဝီဖိသ့ၣ်တဖၣ်န့ၣ် ပှၤ နံၤဝဲပျီကဒီးသူၣ်ခုသးခုဝဲဒၣ်လၢ ကၠီဖိၣ်ဃဲဒုးနၢၤစၢၤဒၣ်န့ၣ်လီၤ. ဖုသးပှၢ်န့ၣ်သးခု မ့ၢ်ဘၣ်တဲဖဲန့ၣ်နီၤ ဘၣ်ဃးလၢဖုသးပှၢ်မ့ၢ်ဂ့ၤ ဘၣ်ဃးလၢမုၣ်ကနီၤ 30 ဖိသၣ်ခွါ 30 မုၣ်ကနီၤ 30 တကးဘၣ် မုၣ်ကနီၤအိၣ်ဒီဒူၣ်ဒီထၢဖဲတၢ်လီၢ်ဖဲန့ၣ်တဲဝဲ ဒီးအါတက့ၢ်လၢမုၣ်ကနီၤကျါန့ၣ် ဒိၣ်တၢ်ဂ့ၤဒိၣ်တၢ်ဝါယဲလီၤ. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢအဝဲသ့ၣ်တဖၣ်န့ၣ် အီၣ်တၢ်အီတၢ်မူၤထီၣ်က့ၤရ့ က့ၤရ့ဟါလီၤခီဘျီန့ၣ် တဲဝဲဒၣ်ပှၤမံၤမုၣ်သ့ၣ်တဖၣ်န့ၣ်နီၤ ပှၤဟဲဂဲၤကလံၣ်ပၢ်ကဝ့ၤညါဒီဒူၣ် ဒီဒူၣ်န့ၣ် တဂၤဂ့ၤ တဂၤဂ့ၤနီၤ. ဖဲန့ၣ်ဒုးကၠီဖိၣ်ဃဲန့ၣ်ဒုး ကွၢ်စူၣ်ဝဲဒၣ်ဃဲ ဃဲကွၢ်စူၣ်မုၣ်ကနီၤဖိသ့ၣ်တဖၣ်န့ၣ်နီၤ ပှၤ ကွၢ်ဝဲလီၤန့ၣ်နီၤ မ့ၢ်ဘၣ်ပ့ဝဲဒၣ်တဂၤနၤ ပှၤတၢ်ပိာ်မုၣ်တဂၤန့ၣ်ဒုး ပှၤမံၤမုၣ်တဂၤန့ၣ် ဒိၣ်ဒိၣ်ပိာ်မုၣ်ဂ့ၤဒၣ်ဒုး တဲဝဲဒၣ် ပှၤနကွၢ်ဖးညါမး စးထီၣ်လၢခိၣ်တုၤလၢခီၣ်န့ၣ်နီၤ ပှၤစလဲဒၢကးကးန့ၣ် ဒိၣ်ပိာ်မုၣ်ဂ့ၤဒိၣ်မး တဲဝဲ ဖဲလီၤကၠီဖိၣ်ဃဲဒုး ပှၤနၤထံၣ်လီၤဒၣ်လၢ ပှၤမံၤမုၣ်ဖိတဂၤန့ၣ် ထံၣ်အဝဲဒုး တဘျီန့ၣ်ဒုး ပှၤနၤ ဆိကမိၣ်တၢ်တဘၣ်လၢၤဘၣ် ဆိကမိၣ်တၢ်လဲၤဖျိဖးယံၤနီၤ. တကၠိဖိန့ၣ်နီၤ ဖုသးပှၢ်န့ၣ် ဟဲပီၢ်ဘၣ်ဃးလၢဖုဖးဒိၣ်န့ၣ်နီၤ ဟဲပီၢ်လီၤဒၣ်ကၠီဖိၣ်ဃဲအဖံဘၣ်ခိၣ်ဖးဖးဖး အါလံၤခွါ မုၣ်ကနီၤဖိဒီဒူၣ်ညါ နကွၢ်တဘၣ်နမဲာ်နီတဂၤယါ ကၠီဖိၣ်ဃဲဒုးတသီၣ်ဘၣ် နံၤမိၢ်လံ မိၢ်လံ ဖိသၣ်ခွါ 30 အခိၣ်နာ်က့နီၤ ဟဲဃီၤဆူကၠီဖိၣ်ဃဲဘျီန့ၣ် တဲဝဲဒၣ်ဒ်လဲၣ် ခွါဧၢနီၤ ခွါဖိၣ်ဃဲဧၢနီၤ ဒီးနကွၢ်မုၣ်ကနီၤဖိကျါ နကွၢ်မၤသးဒ်လဲၣ် တဘၣ်လီၢ်ဘၣ်စးနီတဂၤယၤလၢနဂီၢ်န့ၣ်. ကၠီဖိဃဲဒုးတဲဝဲဒၣ် အလါ ကွၢ်ဒုးဂ့ၤ, ဘၣ်ဆၣ်နာ်က့ဒုးတဲတဘူၣ်ဘၣ်နီၤ. ပှၤကွၢ်ဂ့ၤ ဘၣ်ဆၣ်ဒုးဘၣ်ယိၣ်လၢအဲၣ်ယၤတကဲဘၣ်မး. ကၠီဖိဃဲန့ၣ်နီၤ တဲဒၣ်ယဘျီန့ၣ် ပှၤဖုသးပှၢ်န့ၣ်တဲအီၤ, တဲလံၤခွါ, ကွၢ်လၢနကွၢ်ဂ့ၤဖျဲၣ်တဂၤလဲၣ် တဲ, မုၣ်ကနီၤဖိဖျဲၣ်တဂၤလဲၣ် တဲဖုဒုးနဲၣ်ဖုန့ၣ်ဝံၤလီၤ. နမ့ၢ်ဒုးနဲၣ်လီၤန့ၣ် ဖုကွၢ်ကျဲၤန့ၢ်ကနၤဘၣ်လီၤ. ဖိသၣ်ခွါ 30 အခိၣ်နၢ်က့ၤတဲပှၤဖိၣ်ဃဲညါလီၤ. ခွါဖိၣ်ဃဲဧၢ, ကွၢ်လၢနစဲးတဂၤန့ၣ်တဲ, ကွၢ်လၢနကွၢ်ဂ့ၤတဂၤန့ၣ် တဂၤခံဂၤ ကွၢ်လၢနကွၢ်ဂ့ၤန့ၣ်တဲနီၤ. ဖဲန့ၣ်ဒုးဖိၣ်ဃဲဒုးပှၢ်တတဲဒံးဘၣ်နီၤ, ဖဲန့ၣ်တၢ်တဟါန့ၣ်ဒုးအိၣ်ဃိဃဲ ဖိၣ်ဃဲနာ်က့ၤကွၢ်စူၣ်ဃာ်တဂၤနီၤ. ဘၣ်ဆၣ်နာ်က့ၤတုၤလၢမုၢ်ခံမုၢ်နၤလီၤန့ၣ် ဒူဖိသဝီဖိသ့ၣ်တဖၣ်န့ၣ် က့ၤက့ၤလၢတဂၤလၢလီၢ်တဂၤလၢကျဲ, က့ၤအိၣ်ဘှံးအိၣ်သါဘျီန့ၣ် ကၠီဖိၣ်ဃဲန့ၣ် က့ၤမံလၢဖုဖးဒိၣ်အဟံၣ်လီၤနီၤ. တုၤမ့ၢ်လၢက့ၤမံလၢဖုဖးဒိၣ်အဟံၣ်ဘျီန့ၣ်, ဘၣ်ဃးလၢဖိသၣ်ခွါ 30 အခိၣ်န့ၣ် ဖျဲလီၤပျဲၢ်ဖိန့ၣ်, လဲၤလဲၤလၢဖုဖးဒိၣ်ဟံၣ်န့ၣ်နီၤ, လဲၤဖီအီၣ်တ့ၤအီၣ်န့ၢ်စၢၤဖုဖးဒိၣ်တၢ် တကးဒံးဘၣ်န့ၣ် ဘုအီၣ်ဘုအီနီၤ. ဘၣ်ဃးလၢ ဖိၣ်ဃဲဖိတဂၤန့ၣ် ဖိၣ်ဃဲတဂၤန့ၣ်နီၤ ပှၤမ့ၢ်ပှၤတဂၤလၢ အသူၣ်ဂ့ၤသးဝါဒီးဒုးယနၢၤစၢၤပှၤတၢ်တကးဒံးဘၣ်နီၤ မ့ၢ်ပှၤတဂၤလၢအဖျဲးဒိၣ်မး, ဒီးမ့ၢ်ဘၣ်တဲန့ၣ်နီၤ ဆူမဲာ်ညါန့ၣ် ပကပာ်လုၢ်ပာ်ပှ့ၤအီၤ ဖဲပဒူပူၤသဝီပူၤန့ၣ်, ဒီးတုၤမ့ၢ်လၢဖိသၣ်ခွါ 30 အခိၣ်န့ၣ်နီၤ မၢလီၤဝဲဒၣ်ခ့အပှၤတနီၤသၢဂၤလွံၢ်ဂၤ လၢကလဲၤကွၢ်ဟုၣ်ကွၢ်စၢၤဝဲဒၣ်ဘၣ်ဃးလၢကၠီဖိၣ်ဃဲလၢ ဘၣ်ဃးလၢတၢ်ဖီတ့ၤအီၣ်မ့ၢ်ဂ့ၤ, တၢ်အီၣ်တၢ်အီတၢ်ဘုၣ်အီၣ်ဘုၣ်အီလၢကဘုၣ်အီၣ်ဘုၣ်အီဝဲဒၣ်ကၠီဖိၣ်ဃဲအဂီၢ်န့ၣ်, ဒီးကဘုၣ်အီၣ်ဘုၣ်အီကွၢ်ထွဲဒၣ်ဖုသးပှၢ်အဂီၢ်န့ၣ်လီၤ. ဖဲန့ၣ်ဒီးပှၤသူၣ်ကၢ်သးပှၢ်သ့ၣ်တဖၣ်န့ၣ် လဲၤတုၤလၢဖိၣ်ဃဲအိၣ်လီၤန့ၣ်နီၤ, တဂၤတဂၤန့ၣ် လဲၤအူကလံၤတဲနံၤတဲအ့ဒၣ်ဒီးဖိၣ်ဃဲဘှၢဘှၢနီၤ. ဖုဖးဒိၣ်န့ၣ် ဟဲထီၣ်ဆူကၠီဖိၣ်ဃဲဘျီန့ၣ် တဲဝဲဒၣ်လံၤခွါဧၢနီၤ, ပှၤပှၤပှၤ, နၤဒုး တုၤဒၣ်လဲာ်လၢပဒူပသဝီဖိ, ပှၤသူၣ်ကၢ်သးပှၢ်မ့ၢ်ဂ့ၤ, ဘၣ်ဃးလၢမုၢ်ဂၢ်ဖါတံၢ်တနီၤအကျါန့ၣ်နီၤ ပတြီၤညါနၤ တဲဝဲဘၣ်ဃးလၢနကျီဒၣ်န့ၣ် နဖျဲးဒိၣ်မး, ဒီးလၢယဒူယသဝီခၢၣ်စးန့ၣ်နီၤ ယအဲၣ်ဒိးစံးဘျုးစံးဖှိၣ်ဝဲနၤဒိၣ်မးလီၤ. တၢ်လံၤခွါဖိၣ်ဃဲဧၢ, တၢ်ဘျုးတၢ်ဖှိၣ်လၢနဟဲမၤစၢၤပှၤက့လီၤနီၤ. ဖိၣ်ဃဲနစံးဘျုးကၢ်အံၤဖုသးပှၢ်န့ၣ်လီၤနီၤ. အဖုဧၢ, တၢ်ဘျုးတၢ်ဖှိၣ်လၢနကွၢ်ထွဲယၤဒီးနလုၢ်အီၣ်လုၢ်အီယၤက့လီၤ. ယအိၣ်လၢခိခိၣ်လၢယဒူသဝီလၢပှၤကညီသ့ၣ်တဖၣ်ကျါန့ၣ်နီၤ နဆီၣ်ထွဲမၤစၢၤယၤ, ဘၣ်ဃးလၢတၢ်အီၣ်တၢ်အီနီၤ တနံၤဂီၢ်တသီဂီၢ်န့ၣ်နီၤ နမၤစၢၤယၤ ယအိၣ်မူယိာ်, ခီဖျိလၢနတၢ်အဲၣ်နတၢ်သူၣ်ကညီၤသးကညီၤယၤဒီးနဒူဖိသဝီဖိသ့ၣ်တဖၣ်န့ၣ် တၢ်သူၣ်အိၣ်သးအိၣ်ယၤအဃိန့ၣ်လီၤ. ပှၤစံးဘျုးစံးဖှိၣ်လီၤသးယါခီယါခီဝံၤန့ၣ် တဲဝဲဒၣ်နကွၢ်လၢတၢ်ကပၤန့ၣ် မုၣ်ကနီၤဖိတဂၤ ဒိၣ်ပိာ်မုၣ်ဂ့ၤရၣ်နၤ, တဂၤဃီလၢကၠီဖိၣ်ဃဲကွၢ်စူၣ်ဝဲတဂၤန့ၣ် ဟဲညါတီၤကျဲၤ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 , ဟဲထီၣ်ညါလၢ တဲဝဲဒၣ်ဖုဖးဒိၣ်ဒၢးန့ၣ် ဟဲကိးဝဲဖု, ဝဲဖုနဖီမ့ၤမံလံဧါနီၤဖု. ကၠီဖိၣ်ဃဲဒုးကွၢ်ဃဲနၤ တၢ်မုၣ်ဖိတဂၤဃီ, တဂၤဃီ ဝဲလၢအကွၢ်ဝဲလၢမဲာ်ဘၣ်ပ့ၤတဟးလီၤခီဖဲလဲၤဂဲၤကလံၣ်တဂၤန့ၣ်လီၤနၤ. ဖဲဘျီန့ၣ်နီၤ တၢ်မုၣ်ဝဲဒၣ်န့ၣ် ဟဲဘျီန့ၣ် ဝဲနုာ်ဆူအဖု, ဟဲဝဲနုာ်ဆူဖုသးပှၢ်ဒၢးခါပူၤ ဝဲနုာ်ဖဲလဲၣ်ဖဲလဲၣ် ဟးတဲဃၣ်ဖုတစဲး ဃၣ်ဒီးဖုသးပှၢ်န့ၣ် တစဲးတစဲးနၤ. ပှၢ်တကၠိၢ်ဖိန့ၣ်နီၤ တဲဘၣ်ဖုန့ၣ် ဖုဒီး တမ့ၢ်ဘၣ်ဧၢ နသူၣ်ပှၢ်သးပှၢ်လံဒီး နလံၤဖိၣ်ဃဲဟဲအိၣ်ကိးနၤဒီး နတဒုးအီၣ်ဒုးအီဒီးတဘျုးလၢ်သဲးသၣ်နၤ, အလၢမၤကၢ်န့ၣ်ရ့သု ဒုးအီၣ်ဒီးတဘျုးလၢ်သဲးသၣ်သုနၤ, ဟဲသိၣ်အဖုတစဲးတစဲးနၤ တဲဝဲတၢ်မုၣ်ဖိန့ၣ်. ဖဲန့ၣ်ဆၢကတီၢ်လီၤဖိၣ်ဃဲကွၢ်ဃဲဃဲ, တကၠိၢ်ဖိလီၤန့ၣ်နီၤ ဘၣ်ဃးလၢဖိၣ်ဃဲန့ၣ် ကွၢ်ထံဝဲဒၣ်တၢ်မုၣ်န့ၣ်လဲၤလိနၤ. တဘျီန့ၣ်နီၤ ဖုသးပှၢ်န့ၣ်ဒုးကွၢ်ကၠူၣ်တၢ်လၢဖုဒါကဆိးန့ၣ်, ပှၢ်ကွၢ်ဝဲဒၣ်နၤ လံၤဖိၣ်ဃဲဒုးကွၢ်ယလံၤမုၣ်ဂ့ၤလံဧါသု, တဘျီညါဒုး ကွၢ်ထံညီဝဲဒၣ်ယလံၤမုၣ်ရၤလဲၤလိထံဒုး ပှၢ်ပှၤဒုးကမဲဘၣ်ပ့ၤဒီးယလံၤမုၣ်တၢ်ဟီ. တကၠိၢ်ဖိန့ၣ်နီၤ ဖုသးပှၢ်န့ၣ် ဟဲက့ၤထီၣ်ဆူအလံၤမုၣ်ဘျီန့ၣ် ကိးဃီၤအလံၤမုၣ်ဘျီန့ၣ် လဲၤဃီၤဝဲဒၣ်ဆူ ကၠီဖိၣ်ဃဲအိၣ်န့ၣ် တဲဒၣ်လံၤဖိၣ်ဃဲဧၢ, နကွၢ်ယတၢ်ဝဲန့ၣ်ကဲဒၣ်ယလံၤမုၣ်လီၤနီၤ, တမ့ၢ်ပှၤဂုၤပှၤဂၤဘၣ်, ဒီးနကွၢ်ဂ့ၤဧါနီၤပှၤန့ၣ်. အလၢ်ဖု ဟးတဲဒၣ်ယန့ၣ်ရ့ ပမဲာ်ဆှးယဲနၤ လၢနလံၤမုၣ်မဲာ်ညါခဲကနလံၤမုၣ်ကွၢ်ဝဲမ့ၢ်တဂ့ၤဘၣ်န့ၣ် လၢယၤဒုးယပၢ်ယမဲာ်သၣ်တဘၣ်လၢၤဘၣ် ဖု ယမဲာ်ဆှးယဲလီၤနၤ. ပှၢ်တကၠိၢ်ဖိန့ၣ်နီၤ ဖဲန့ၣ်ဘျီန့ၣ် ဖုသးပှၢ်ကွၢ်လီၤလံၤမုၣ်ဃဲ ဃဲအလံၤမုၣ်ဒၣ်နံၤဒီးမိၢ်လံ မိၢ်လံနီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢ ပှၤမံၤမုၣ်ဖိန့ၣ်နီၤ ကွၢ်လီၤကၠီဖိၣ်ဃဲမဲာ်နံၤမိၢ်လံ မိၢ်လံ ကိးထီၣ်ဝဲဒၣ်ကၠီနီၤ အဲလဲၣ် ကိးထီၣ်ဝဲကၠီ ကဖီလီၤဖိဒ်န့ၣ် ပှၢ်ကၠီဖိၣ်ဃဲဒုး ပှၢ် အသးတဖျၢၣ်န့ၣ်ဒုးခုၣ်လီၤညါန့ၣ်လၢ ပှၢ်သးတဖျၢၣ်ဒုးလီၤစၢ်လၢကၠီ လီၤကပၢလၢကၠီနၤ. ပှၢ်လၢကၠီထံဃီန့ၣ်နီၤ တဲဝဲဒၣ်ဖုသးပှၢ်န့ၣ်ကွၢ်ကၠီဖိၣ်ဃဲန့ၣ်နံၤမိၢ်လံ မိၢ်လံနၤ. ဖဲန့ၣ်ဘျီဒီးဖုသးပှၢ်န့ၣ် ကွၢ်လီၤကၠီဖိၣ်ဃဲမဲာ်တဲဝဲဒၣ်လံၤခွါဧၢနီၤ, နကွၢ်ယလံၤမုၣ်မ့ၢ်ဂ့ၤဟီန့ၣ်နီၤ အဝဲဒၣ်ဒုးလၢနဂီၢ်လီၤနီၤ, ဖုကပာ်လၢနဂီၢ်လီၤနီၤ. ပှၤဂုၤပှၤဂၤဒုးဟဲထီၣ်ဘိးဟဲဖီၣ်ဘိးတသ့နီတဂၤလၢၤဘၣ်, ဖုကပာ်န့ၢ်နုာ်နဂီၢ်လီၤ. ဖဲလီၤန့ၣ် ဖိၣ်ဃဲနာ်က့ဒုးကွၢ်ထီၣ်ဖုမဲာ်နံၤမိၢ်လံၤမိၢ်လံၤဒီးတဲဝဲဒၣ်, ဖိၣ်ဃဲမုၣ်ဖိန့ၣ်ဟဲဆ့ၣ်နီၤလၢကၠီၤဖိၣ်ဃဲကပၤလီၤနီၤတဘျီန့ၣ်. တုၤမ့ၢ်လၢပှၤမံၤမုၣ်ဖိဟဲဆ့ၣ်နီၤလၢကၠီၤဖိၣ်ဃဲကပၤဘျီန့ၣ်နီၤ, တဲဘၣ်ဝဲဒၣ်ကၠီၤဖိၣ်ဃဲန့ၣ်ဒ်လဲၣ်နီၤ, ကၠီၤဧၢနီၤ, ယကွၢ်နၤဃဲဃဲလီၤနီၤ, ပှၤ ယအဲၣ်နၤကဲလီၤ. မ့ၢ်နအဲၣ်ယၤကဲယၤ ဒုးတသ့ၣ်ညါယဘၣ် ဘၣ်ဆၣ်နာ်က့ဒုး ယဃ့အဲၣ်နၤလၢယဖုမဲာ်ညါလီၤနီၤ. ဒီးယဖုနာ်က့ဒုး လၢပမဲာ်ညါန့ၣ် ကဲဝဲဒၣ်ပှၤတဂၤလၢကဲစံၣ်ညီၣ်ကွီၢ်လၢပမဲာ်ညါလီၤ. အဃိန့ၣ်ဒုး ပလံၣ်အီၣ်လီအီၣ်လိာ်သးဒုးတသ့နီတဂၤဘၣ် အဝဲန့ၣ်. မ့ၢ်နကဆိကမိၣ်နကတဲဒီးနကမၤဒ်လဲၣ်နီၤ. ဖိၣ်ဃဲတဘျီန့ၣ်ဒုး ပှၤမၤတဘၣ်လၢၤဘၣ်နၤတဘျီန့ၣ်, ကွၢ်ထီၣ်ပိာ်မံၤမုၣ်ဖိမဲာ်တဲဝဲဒၣ်ဒ့မုၣ်ဧၢနီၤ, ကၠီဝဲဒၣ်ဒုး ကၠီယိယိဖိလီၤနီၤ, ကၠီအဲၣ်နၤကဲ, ဒီးနဲဒၣ်ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါတမီၣ်နာ်က့နီၤ. အဃိန့ၣ်ဒုးဒီး ကၠီဒုး နမ့ၢ်ဘၣ်ကၠီဒုး ကၠီနာ်က့ဒုး ကၠီတၢ်မူတစိၤဒုး ကၠီသံကၠီမဲာ်ဘံၣ်ညီလီၤ. ဖဲလီၤဖိၣ်ဃဲမုၣ်ဖိနာ်က့ဖီၣ်ဟုတံၢ်ဃီကၠီဖိၣ်ဃဲလီၤဘျီန့ၣ်, တဲဝဲကၠီဧၢ မ့ၢ်ကန့ၣ်ခီန့ၣ် နမ့ၢ်အဲၣ်ယၤနာ်က့ယၤနာ်က့နီၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ, ဖိသၣ်ခွါမ့ၢ်ဂ့ၤ မတၤမ့ၢ်ဂ့ၤနီၤ ယတကွၢ်ဘူးတဖီၣ်ဘူး, ဘၣ်ဃးလၢမ့မ့ၢ်လၢတံၤဖိသကိးဖိဒုးတလိၣ်ဘၣ်, ဘၣ်ဆၣ်နာ်က့မ့မ့ၢ်လၢ ကအဲၣ်ကကွံပှၤလၢအခိၣ် ပှၤလၢပှၤဂုၤပှၤဂၤဒုးတအိၣ်လၢၤဘၣ်. အၢၣ်လီၤနၤလၢယဖုမဲာ်ညါနီၤ ယကအဲၣ်နၤတဂၤလီၤနီၤ. ပှၢ်ခံဂၤဖဲန့ၣ်နီၤ ဖဲန့ၣ်နီၤန့ၣ် ဖုဖးဒိၣ်န့ၣ် တဲဘၣ်ဝဲဒၣ်လံၤမုၣ်ဒီးဖိၣ်ဃဲန့ၣ် တဲဝဲဒၣ် မ့ၢ်ကဲသုခံဂၤန့ၣ်န့ၣ်နီၤ, ပကမၤတမျိုးနၤ သုကဘၣ်ဆဲးသွံၣ်အီၣ်ညၣ်လီၤ သုခံဂၤန့ၣ်. တဂၤဒီးတဂၤဒုး တဘၣ်လံၣ်အီၣ်လီအီၣ်လိာ်သးတဂ့ၤဝဲဒုး, မ့ၢ်လံၣ်အီၣ်လီအီၣ်လိာ်သးတဂၤဒုး တဂၤတၢ်ဆိၣ်ဒီးတကစၢ်ဒုးဘျးလီၤဝဲဒီး, လဲၤလၢထံဒီးလီၤအုးလၢထံလီၤဝဲဒီး လဲၤလၢခိဒီး သံလၢခိဒီး တၢ်ဘၣ်ဃးလၢဆၣ်ဖိကီၢ်ဖိတၢ်တဂ့ၤတၢ်တဝါကတိၤကီၢ်ဒီးတၢ်တဂ့ၤတၢ်တဝါကအီၣ်တိၤအီၣ်ကလီၤဝံၤလီၤနၤ. ဖဲန့ၣ်ဖုသးပှၢ်န့ၣ်နီၤ, ပှၤမၤလီၤဝဲဒၣ်ဘၣ်ဃးလၢကၠီဖိၣ်ဃဲအသွံၣ်တစဲး ဒီးတဲဝဲဒၣ်လၢအလံၤမုၣ်ပိာ်မံၤမုၣ်အသွံၣ်တစဲးနီၤ. ဖဲန့ၣ်ဘျီန့ၣ်နီၤ ခံဂၤန့ၣ် ဆဲးသွံၣ်အီၣ်ညၣ်နၤ. ဖဲန့ၣ်ဘျီန့ၣ်ဒုး ဖုသးပှၢ်ဆဲးသွံၣ်အီၣ်ညၣ်န့ၢ်ဝဲဒၣ်ခံဂၤန့ၣ်ဃဲဝံၤဘျီန့ၣ်နီၤ, လၢကျီလၢကျါန့ၣ်ဒုးအဲၣ်လိာ်သးလီၤနီၤ. ပှၢ်ဖဲန့ၣ်တကၠိတလီၢ်နီၤ ကၠီဖိၣ်ဃဲသ့ၣ်နီၣ်ဘၣ်ကဒါက့ၤလၢ အကစၢ်သဝီ အကစၢ်ဒူ အကစၢ်သဝီ အကစၢ်တၢ်လီၢ်တၢ်ကျဲနၤဧၢ တဘျီန့ၣ် ပှၢ်တုၤမ့ၢ်လၢသ့ၣ်နီၣ်တၢ်ကဒါလၢခိခိၣ်ကစၢၢ်ကျါလၢအအိၣ်ဆိးတၢ်လီၢ် လၢကစၢၢ်ခိၣ်တၢ်လီၢ်ဘျီန့ၣ်နီၤ ပှၢ်ကၠီဖိၣ်ဃဲန့ၣ်ဒုး တဘျီန့ၣ်အိၣ်ဝဲတသ့အိၣ်တဘၣ်လၢၤဘၣ် တၢ်ကိၢ်တၢ်ဂီၤထီၣ်ပှဲၤအလိၤလံတဘျီန့ၣ်နီၤ. ပှၢ်ကပၢၤခးကနံၣ်ခးတဘျီန့ၣ် တၢ်ဆိကမိၣ်အါလံနၤဧၢ လဲၤဃီၤဝဲဒၣ်ဆူဖုသးပှၢ်န့ၣ် တဲဝဲဖုဧၢနီၤ, ဝံသးစူၤနီၤ ယအဲၣ်ဒိးက့ၤဟးဂီၤလၢ ပှၤလၢ ယဒိၣ်ထီၣ်ဘၣ်လီၢ်လၢခိခိၣ်ကစၢၢ်ကျါနီၤ, လၢပှၤခိခိၣ်တၢ်လီၢ်န့ၣ် ဖု မ့ၢ်ယက့ၤဟးန့ၣ်နကအဲၣ်ဧါနီၤ, ပျဲက့ၤဟးယၤက့နီၤ, ယအဲၣ်ဒိးက့ၤဟး တကးဒံးဘၣ်န့ၣ် ယအဲၣ်ဒိးက့ၤအိၣ်လၢ ယကစၢ်တၢ်လီၢ်တၢ်ကျဲက့နီၤ, ယဟဲအိၣ်ဒီးနၤဒုးဖးယံာ်ဖိက့လံနီၤ. ဖဲန့ၣ်ဖုသးပှၢ်တဲအီၤဒ်လဲၣ်န့ၣ်, လံၤခွါဧၢ, လံၤခွါဖိၣ်ဃဲဧၢနီၤ, နဲဒၣ်န့ၣ်ဒုးနမ့ၢ်က့ၤဒုး ပှၢ် နက့ၤတဂၤဒုးတစံးဆါအီၣ်နၤဘၣ်. အဃိန့ၣ်ဒုး နမ့ၢ်က့ၤတၢ် နအၢၣ်လီၤတ့ၢ်တၢ်ဒီးယလံၤမုၣ်အဃိန့ၣ်န့ၣ်နီၤ, နမ့ၢ်က့ၤန့ၣ်နီၤ နကဘၣ်ဃ့ခွဲးလၢယလံၤမုၣ်မူနီၤ. အဃိန့ၣ်န့ၣ် ခဲကနံၣ်န့ၣ် နမ့ၢ်က့ၤန့ၣ်နီၤ, နမ့ၢ်က့ၤနါစံၣ်နါစိၤန့ၣ် ယလံၤမုၣ်ဒုးယထ့တန့ၢ်လၢၤဘၣ် ခဲကနံၣ်န့ၣ် ကမၤသံလီၤအသးနီၤ. စးထီၣ်ဖဲလီၤန့ၣ် ကၠီဖိၣ်ဃဲတဲဝဲအၢ ဒီးမ့ၢ်ကန့ၣ်ဒီး ဘၣ်တဲကျၢၤဝဲလံၤမုၣ်ဝဲသ့ မ့ၢ်ကန့ၣ်. ဖဲန့ၣ်ဆၢကတီၢ်ဘျီန့ၣ်နီၤ ဘၣ်ဃးလၢပှၤမံၤမုၣ်ဖိန့ၣ်နီၤ ဟဲဝဲဒၣ်ဆူအဖုဟံၣ်ဘျီန့ၣ်နီၤ, ကၠီဖိၣ်ဃဲတဲဒ့မုၣ်ဧၢနီၤ, ယက့ၤဟးဆူယကစၢ်လီၢ်ကစၢ်ဒူကစၢ်သဝီ ယကစၢ်တၢ်လီၢ်ကစၢ်တၢ်ကျဲနီၤ. အဃိန့ၣ်န့ၣ် ယကက့ၤနီၤ, အဃိန့ၣ်နကပျဲယၤနီၤ. ဖဲန့ၣ်ဘျီန့ၣ်နီၤ ပှၤမံၤမုၣ်ဖိန့ၣ်နီၤ တဲဘၣ်ကၠီဖိၣ်ဃဲန့ၣ်, အကၠီဧၢ နမ့ၢ်က့ၤဒီးယကပီနခံလီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ ယကပီနခံလီၤ. ပှၢ်ကၠီဖိၣ်ဃဲဒီး ကွၢ်ထီၣ်ဖုဂၤန့ၣ်မ့ၢ်တဲဖုဧၢ, ဖုသးပှၢ်န့ၣ်မ့ၢ်န့ၣ်, ဖုဧၢနီၤ နလံၤမုၣ်ကပီယခံ, အဃိန့ၣ်နပျဲနလံၤမုၣ်ကသ့ဧါနီၤ, နကအဲၣ်ဧါ. ဖုသးပှၢ်န့ၣ်လၢအဂီၢ်န့ၣ်နီၤ ကဲတၢ်ကီတၢ်ခဲတခါက့နီၤ. ဖုသးပှၢ်တဲအီၤ, အါ လံၤခွါဧၢ, မ့ၢ်ကန့ၣ်ဒုးဖုကတဲနၤဒ်လီၤ. ဘၣ်ဃးလၢဖုလံၤမုၣ်ဒုးဖုကွၢ်ဒိၣ်ထီၣ်လၢအနီၢ်ဆံးခါလံနီၤ. အဃိန့ၣ်န့ၣ် အမိၢ်အပၢ်တအိၣ်ဘၣ်နီၤ အဝဲဒၣ်နာ်က့န့ၣ်, အဃိန့ၣ် ဖုကွၢ်လုၢ်ဒိၣ်ထီၣ်လၢအနီၢ်ဆံးခါပၢၢ်တုၤလၢခဲခဲအံၤန့ၣ်နီၤ ဖုတပျဲဟးလၢတၢ်လီၢ်တၢ်ကျဲလၢအဂုၤအဂၤဘၣ်. ဘၣ်ဆၣ်သနာ်က့နီၤ, နမ့ၢ်က့ၤကွဲအီၤန့ၣ် မ့ၢ်ပီနခံနီၤ နကဘၣ်ကွၢ်ထွဲအီၤဂ့ၤဂ့ၤလီၤ. ဘၣ်မနုၤဃိလဲၣ်န့ၣ်, နကွၢ်ထွဲအီၤမ့ၢ်တဂ့ၤဘၣ်, နမ့ၢ်တတီဒီးအီၤဘၣ်, နမ့ၢ်တကွၢ်ထွဲအီၤလၢအဂ့ၤဂ့ၤဘၣ်ဒုန့ၣ်နီၤ, ဘၣ်ဃးလၢအဝဲဒၣ်န့ၣ်န့ၣ် ဟဲက့ၤလၢပတၢ်အိၣ်တၢ်ဆိးတၢ်လီၢ်န့ၣ် ဟဲက့ၤဝဲတသ့လၢၤဘၣ်. နဲနာ်က့နီၤ နကဟဲလၢပအိၣ်တၢ်ဆိးတၢ်လီၢ်န့ၣ် ကဲတၢ်ကီတၢ်ခဲလၢနဂီၢ်န့ၣ်လီၤနီၤ. ပှၤဖဲန့ၣ်လီၤန့ၣ် ကၠီဖိၣ်ဃဲန့ၣ် ကွၢ်ထီၣ်ဖုဖးဒိၣ် ဖု ပှၤမံၤဖးဒိၣ်တဂၤန့ၣ် မ့ၢ်တဲဝဲဖုနီၤ အဝဲဘၣ်ဃးလၢယၤဒုနီၤ, မ့ၢ်ဘၣ်လၢယၤဒု ယကွၢ်ထွဲန့ၣ်လံၤမုၣ်ဒု ယကွၢ်ထွဲဂ့ၤလီၤ ဘၣ်နီတမံၤဘၣ်. ဘၣ်ဃးလၢယကဟးမၤနၢ်စံၣ်နၢ်ကၠိဒု ယတမၤဘၣ်နီၤ, ယကွၢ်ထွဲလၢအဂ့ၤကတၢၢ်ဒီးမ့ၢ်ပီယခံန့ၣ် တဘၣ်နီတမံၤဘၣ်. ဘၣ်နီတမံၤဘၣ် ဖုတဘၣ်ကိၢ်တဂ့ၤ ဘၣ်ဆၣ်သနာ်က့နီၤ နတၢ်သိၣ်တၢ်သီဒီး နအဲၣ်ဒိးတဲလီၤဘၣ်ဃးလၢနလံၤမုၣ်အတၢ်သိၣ်တၢ်သီဒီးယၤယတၢ်သိၣ်တၢ်သီန့ၣ်, ဘၣ်ဃးလၢပဂီၢ်န့ၣ် နကမၣ်လီၤပီၢ်ထွဲပှၤဒ်လဲၣ်နီၤ. ဖဲန့ၣ်ဖုဖးဒိၣ်တဲဝဲဒ်လဲၣ်န့ၣ် လံၤခွါဧၢနီၤ, ဘၣ်ဃးလၢယလံၤမုၣ်ဒုန့ၣ်နီၤ, မ့ၢ်လဲၤထီၣ်လၢနတၢ်လီၢ်တၢ်ကျဲဘျီန့ၣ် အဝဲဒၣ်န့ၣ်န့ၣ် တဒ်သိးလၢ ပှၤကူပှၤကညီဒ်သိးလၢခိခိၣ်ကစၢၢ်ကျါဒ်သိးလၢန့ၣ်လၢၤဘၣ်. ဘၣ်ဆၣ်နာ်က့နီၤ အဝဲယလံၤမုၣ်န့ၣ်ဒုကပီနခံနီၤ, ဖဲတသ့ဖဲတသ့ဒုကပီနခံ, ဒီးဖဲနလဲၤတပူၤလဲၤတပူၤလဲၣ်န့ၣ်နီၤ, နစံၣ်မ့ၢ်ဂ့ၤ နကွၢ်ဖဲလဲၣ်န့ၣ်နီၤ ပီနခံချုးလူၤနခံချုးထီဘိလီၤဝဲဒၣ်န့ၣ် ဒီးကအိၣ်လၢနကပၤဒီးကွၢ်ထွဲနၤလီၤ. ဒီးအရ့ဒိၣ်လၢနကဘၣ်ကွၢ်ထွဲအီၤဂ့ၤဂ့ၤလီၤနီၤ. ပှၤကၠီဖိၣ်ဃဲန့ၣ်ဆိကမိၣ်တၢ်ကီလံနၤ, ဒီးမ့ၢ်လဲၤထီၣ်လၢယတၢ်လီၢ်တၢ်ကျဲမ့ၢ်က့ၤလၢ ယတၢ်လီၢ်တၢ်ကျဲဒီးတဒ်သိးလၢကစၢ်အံၤဘၣ်ဘျီမ့ၢ်ကဒ်သိးက့ၤကၢ်လဲၣ်ပှၤတဂၤဒု တဘၣ်နီတမံၤ ကၠီဖိၣ်ဃဲဆိကမိၣ်လၢသးဘၣ်ဆၣ်နာ်က့နီၤ ကၠီဖိၣ်ဃဲန့ၣ်အဲၣ်အီၤကဲလီၤ. ကၠီဖိၣ်ဃဲကွၢ်တၢ်တၢ်ပှၤ တမ့ၢ်ပှၤယိယိဖိဒီးပှၤမုၣ်ကနီၤဒိၣ်ပိာ်မုၣ်ဂ့ၤဖးဒိၣ်ဖးထီလီၤအဲၣ်လီၤကွံလီၤဒီး ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် တဲဘၣ်ဖုန့ၣ် ဘၣ်နီတမံၤဘၣ်ဖု, ဒ်သိးနတၢ်အၢၣ်လီၤအသိးန့ၣ်ဒု တဘၣ်နီတမံၤဘၣ် ယကွၢ်ထွဲနၤနလံၤမုၣ်လၢအဂ့ၤကတၢၢ်န့ၣ်လီၤ. စးထီၣ်ဖဲန့ၣ်ဘျီန့ၣ် ဖုဖးဒိၣ်န့ၣ်ပျဲလီၤဝဲဒၣ်လံၤမုၣ်န့ၣ်, နမ့ၢ်အဲၣ်ဒိးပီလံၤခွါဖိၣ်ဃဲခံန့ၣ်လဲၤဟီ တဘၣ်နီတမံၤဘၣ်. ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ်န့ၣ် ကွဲထီၣ်ဝဲဒၣ်ဘၣ်ဃးလၢ ပှၤမံၤဖိမုၣ်တဂၤန့ၣ်, ဘျီန့ၣ်ဖျီလီၤ ဖုဖးဒိၣ်န့ၣ် က့ၤဆှၢ က့ၤဆှၢ ဆှၢ ဆှၢ ဆှၢတလၢလၢသဝီဃၢၤဘျီန့ၣ်နီၤ, ပှၤဖုဖးဒိၣ်န့ၣ် အီၣ်န့ၢ်အီၤတြဲၤဘျီန့ၣ် တဲဝဲဒၣ်လံၤခွါဧၢ ဘံၣ်နမဲာ်, လံၤမုၣ်ဧၢ ဘံၣ်သုမဲာ်န့ၣ် သုခံဂၤန့ၣ် ဘံၣ်သုမဲာ် ဖီၣ်လိာ်သုသးမၤမး, ဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲနီၤ ခံဂၤန့ၣ် ဘံၣ်မဲာ်မၤမးလီၤန့ၣ် ဖုဖးဒိၣ်န့ၣ်နီၤ အီၣ်န့ၢ်အီၤတြဲၤလီၤန့ၣ် ထီၣ်ဖျိးထီၣ်ဘျီန့ၣ် ဟဲက့ၤဖျိးထီၣ်ဝဲဒၣ်ဖဲ တဲဝဲဒၣ် လၢၢ်ဂီၤကစၢၢ်ဖးဒိၣ်တၢ်လူၢ်တၢ်လီၢ်တၢ်ကျဲဖဲန့ၣ်လီၤ. တုၤမ့ၢ်လၢကၠီဖိၣ်ဃဲဟဲက့ၤထီၣ်တုၤလၢလၢၢ်ဂီၤကစၢၢ်တၢ်လီၢ်တၢ်လူၢ်ဖဲန့ၣ်ဘျီန့ၣ် ပှၤနၤ ကလံၤဖိဟဲထီၣ်အူခုၣ်ယၤဧၢ, ကနၣ်ဖဲဘျီန့ၣ်နီၤ ကွၢ်လီၤဝဲဒၣ်ဘၣ်ဃးလၢ အဝဲပှၤမံၤမုၣ်ဖိတဂၤန့ၣ် ဝ့ၢ်အိၣ်ဂ့ၤလၢအခီၣ်ထံးတခြဲးငဲၤဖိပံတံငံဖိလီၤတဘျီန့ၣ်, ဖိၣ်ဃဲဒုးဒွးဘၣ်လံ တၢ်ဖုဖးဒိၣ်န့ၣ်တဲအီၤဒ်အံၤဒီး, ဖုဖးဒိၣ်တဲအီၤလၢမ့ၢ်ဟဲက့ၤထီၣ်လၢ ခိခိၣ်တၢ်လီၢ်ကန့ၣ် အတကဲလၢ တဒ်သိးလၢပှၤကညီလၢၤဘၣ်, တဒ်သိး ပှၤခိခိၣ်ဖိလၢၤဘၣ်. ဖဲန့ၣ်ဆၢကတီၢ်ဘျီနီၤ, ဖိၣ်ဃဲန့ၣ် ဖီၣ်ထီၣ်ဝဲဒၣ်ဘၣ်ဃးလၢပှၤမံၤမုၣ်ဖိန့ၣ်နီၤ, ဖီၣ်ထီၣ်ဝဲဘျီန့ၣ်နီၤ, မ့ၢ်ဘၣ်တဲတီတီကိးထီၣ်လၢအဖံဘၣ်ခိၣ်ပာ်ထီၣ်လၢအဖံဘၣ်ခိၣ်န့ၣ်နီၤ, ပှၤမံၤမုၣ်ဖိန့ၣ်တဲထီၣ်ဒီး ကလုၢ်သီၣ်မျဲမျဲ မျဲမျဲနီၤ, လၢကၠီဖိၣ်ဃဲအဖံဘၣ်ခိၣ်န့ၣ် တဲဒၣ်ကၠီဧၢနီၤ, နအိၣ်တၢ်လီၢ်တၢ်ကျဲဒီးမုာ်ဒိၣ်မး, ကွၢ်ကၠိကစၢၢ်ကလိတၢ်လူၢ်တၢ်တြီၤသ့ၣ်တဖၣ်နာ်က့ မုာ်ဒိၣ်မးစ့ၢ်ကီးလီၤနီၤ, ဟဲထီၣ်ဘၣ်လၢနတၢ်လီၢ်တၢ်ကျဲန့ၣ် မ့ၢ်တၢ်ဆိကတၢၢ်လၢယဂီၢ်တဘျီလီၤ. ဖဲလီၤဖိၣ်ဃဲန့ၣ် တီထီၣ်ဝဲဒၣ်တၢ်မုၣ်ဖိတဂၤန့ၣ် အဝဲပှၤမံၤမုၣ်ဘျီန့ၣ် ပက့ၤလီၤဝဲလၢတၢ်လီၢ်တၢ်ကျဲန့ၣ် က့ၤလီၤလီၤန့ၣ် ထံၣ်ဝဲဒၣ်မ့ၤဘိၣ်ခံဘိၣ်တဘျီန့ၣ် ဖဲဝဲဒၣ်ဖဲ တဲဝဲဒၣ်ကဆီမံၤခီၣ်လီၢ်တၢ်လီၢ်တတီၤန့ၣ် ထံၣ်ဝဲဒၣ်လၢမ့ၤဘိၣ်ခံဘိၣ်လီၤန့ၣ် ကၠီထီၣ်မ့ၤဘိၣ်ခံဘိၣ်ဒဲးနီၤ, တကးဒံးဘၣ်န့ၣ် ထံၣ်ဝဲဒၣ်လၢ တဲဝဲဒၣ် ဘုသးန့ၣ် အိၣ်ဝဲဒၣ်လၢမီတိၢ်လိၣ်ပူၤနီၤ ဒ်သိးလၢပှၤတဲဒ်သိးထံခွးန့ၣ်, ထံခွးလၢဝၣ်ကျုၢ်ခွးဖးဒိၣ်ဒီးခွးန့ၣ်, ဝၣ်ကျုၢ်မီတဖျၢၣ်န့ၣ်နီၤ, အိၣ်ညါတကုးဖိန့ၣ်, ဘုသးအိၣ်ပှဲၤထးဝဲဒၣ်ဖဲ ဝၣ်ကျုၢ်မီတဖျၢၣ်န့ၣ် အဝဲဘၣ်ဃးလၢထံခွးတဖျၢၣ်န့ၣ်အပူၤန့ၣ်, ကၠီဖိၣ်ဃဲန့ၣ် ကၠီဒီး ဘုသးဒီးခွးန့ၣ် ဖျီလီၤ ဟဲက့ၤနီၤ ဟဲက့ၤတုၤလၢအဒဲဘျီန့ၣ်နီၤ ကွၢ်ဒဲတဖျၢၣ်ဒုးတၢ် လီၤပှဲၢ်လီၤပှီၢ်ဃးသံဃးအုၣ်လီၤဂာ်လၢ ပှၤတအိၣ်လၢအပူၤဘၣ်အိၣ်ဝဲဒၣ်လၢအနံၣ်လၢအဆံလံန့ၣ်, တဘျီန့ၣ်ဖိၣ်ဃဲဒီးပှၢ်မၤတဘၣ်လၢၤဘၣ်, ကဝၢ်ဃီၤဆူသဝီပူၤထံၣ်ဘၢဘၢန့ၣ်, ဖိၣ်ဃဲန့ၣ် ဝၢ်ဃီၤဆူသဝီဘျီန့ၣ်နီၤ လဲၤကွၢ်က့ၤဒူသဝီတဖျၢၣ်နာ်က့တၢ်လီၤဟ့ဟိလီၤပျီ, သဝီတဖျၢၣ်န့ၣ် အဒိၣ်ထီၣ်ညါဖးဒိၣ်န့ၣ်, တကးဒံးဘၣ်န့ၣ်နီၤ, ပှၤသူၣ်ပှၢ်သးပှၢ်ဘၣ်ဃးလၢကၠီဖိၣ်ဃဲကွၢ်နီၣ်ဝဲတိၢ်နီၣ်ဝဲဘၣ်ရၢၢ်န့ၣ်နီၤ, ခိၣ်ဆူၣ်ဝါခါဆူၣ်ဝါ အိၣ်က့ၤဒီးလံၤအိၣ်က့ၤဒီးလိၤကလၢ်လံဒီး ဖဲန့ၣ်ဆၢကတီၢ်ဘျီနီၤ, ပှၤဟဲဃီၤဆူဖိၣ်ဃဲန့ၣ် ပှၤကွၢ်ထံဖိၣ်ဃဲန့ၣ်, တဂၤ တဂၤ တဂၤန့ၣ် ပှၤတဲဒီးတၢ်တဂၤဒီးလီၤဂာ်လၢဖိၣ်, လံၤခွါဖိၣ်ဃဲလီၤဂာ်လၢခွါဖိၣ်ဃဲန့ၣ် မ့ၢ်ပှၤဆိကမိၣ်လၢသံမ့ၢ်ပှၤတဂၤဒီး မ့ၢ်ဖိၣ်ဃဲလၢၤဘၣ်, တၢ်တဂၤဒီးပှၤတဲပှၤ တၢ်ဖိၣ်ဃဲဒၣ်သံလၢပျၢၤလၢကစၢၢ်ဖးယံာ်လံ လီၤမၢ်ဖးယံာ်လံ လီၤမၢ်နံၣ်လၢအဆံလံဒီး တမ့ၢ်ဖိၣ်ဃဲလၢၤဘၣ် တၢ်တဂၤဒီး ဒီးဖဲန့ၣ်ဆၢကတီၢ်လီၤနီၤ, ပှၢ်သဝီသးပှၢ်န့ၣ် ဟဲဃီၤဆူဖိၣ်ဃဲန့ၣ်, ပျိဒူကူ အဝဲပျိၢ်ဒူကူခိၣ်ဘံၣ်ခါဘံၣ်လၢလံနီၤ, အီၣ်တဘျုးမးထိးပှဲၤမးတဖျိးလၢၤဘၣ်, လၢထးခိၣ်ဖဲအခါဘံၣ်လိၤန့ၣ်, တဘျုးယဝၤလီၤဖဲန့ၣ် တဘျုးဂီၤတပာ် တဲဝဲဒၣ်သဝီသးပှၢ်န့ၣ်, ပျိၢ်တကူဆဲတကူမၤဒီး နီၣ်ထိးဘိတဘိဟဲဃီၤဆူကၠီဖိၣ်ဃဲန့ၣ် တဲဝဲဒၣ်ဒ်လဲၣ်န့ၣ်, လံၤခွါနလီၤဂာ်လၢဖိၣ်ဃဲ လံၤခွါဖိၣ်ဃဲလၢညါအဂီၢ်န့ၣ်ဃီလဲၣ်နၤ, ဒီးယၤန့ၣ်ဖိၣ်ဃဲ ဖုယကွၢ်နီၣ်သုဘၣ်, ညါဂၤန့ၣ်, ညါထံမူၤတရူးမိၢ်, ညါပနၢ်အံၤမိၢ်, တံၤပနၢ်အံၤပၢ်, တံၤဖါတံၢ်ထံမူၤတရူးပၢ် ယကွၢ်နီၣ်ဘၣ်မးန့ၣ် ဖးဒိၣ်န့ၣ်, တဘျီန့ၣ်နီၤ, ပှၤ ပှၤဒူဖိသဝီဖိသ့ၣ်တဖၣ်န့ၣ် တဲသကိးတၢ်ပှီပှီ, ပှၤဖိဒံဖိသၣ်လၢ ကၠီဖိၣ်ဃဲဒိၣ်ထီၣ်တစိၤလၢအိၣ်ဖျဲၣ်လီၤ ပံကညံဖိကျါန့ၣ် မုၣ်ကနီၤဖိသၣ်ခွါချုးလၢာ် တဲဝဲဖဲန့ၣ် ပှၤတုၤမ့ၢ်လၢပှၤထံၣ်ထီၣ်ဖိၣ်ဃဲပှီပှီဘျီန့ၣ်နီၤ, ပှၤအအီလၢကၠီဖိၣ်ဃဲရၤဒုန့ၣ် ဒိၣ်ပိာ်ခွါဖးဒိၣ်ဖးထီတဲဝဲ, ဒိၣ်ဒၣ်အိၣ်ဒီးဒုၣ်ဒီးဒ့တီတီတ့တ့ဖးဒိၣ်ဖးထီန့ၣ် ခိၣ်ဆူၣ်ဖးထီဒိၣ်ပိာ်ခွါတပြဲဘၣ်. ဒူဖိသဝီဖိသ့ၣ်တဖၣ်န့ၣ် ဖုးဘၣ်ဖိၣ်ဃဲပှီပှီန့ၣ်, ဖဲလီၤန့ၣ် ဖိၣ်ဃဲန့ၣ် ပှၤတဲဘၣ်ဖိၣ်ဃဲန့ၣ်, တဘျီန့ၣ်လံၤခွါဖိၣ်ဃဲဧၢ, နဲဒၣ်နမ့ၢ်အဲၣ်ဒိးဟဲက့ၤအိၣ်လၢသဝီဒီးဟဲက့ၤအိၣ်, မ့ၢ်နလဲၤတယူၤက့ၤဖဲလီၤနလီၤမၢ်ဖးယံၤနၤ ဖဲလီၤဖိၣ်ဃဲန့ၣ် ကွၢ်လီၤဝဲဒၣ်ဒူဖိသဝီဖိရဲၣ်န့ၣ် မ့ၢ်တဲဝဲဒၣ်ဟၢ, ယဲဒၣ်ဒုးဒ်သုနီၢ်စံၣ်လီၤတ့ၢ်လံယၤအသိးန့ၣ်ဒုး ယကဟဲက့ၤအိၣ်ဒီးသုဒုး တမ့ၢ်ဒၣ်ညီလၢယဂီၢ်လၢၤဘၣ်နီၤ, ယဟဲက့ၤအိၣ်တမုာ်လၢၤဘၣ်, ယက့ၤအိၣ်ဒၣ်လၢယကစၢ်ဒၢးလီၢ်ဃးသံလၢယတ့ထီၣ်လီၢ်န့ၣ်လီၤနၤ. ဖဲန့ၣ်ကၠီဖိၣ်ဃဲန့ၣ်နီၤ ကတဲာ်ကတီၤထီၣ်က့ၤအသးလီၤဒီး အဃဲဖိဃးသံလၢ ဖံသးပှၢ် ဖံဘံၣ်ခါဖံဒူကူလၢညါဟ့ၣ်လီၤဃဲဖိတဘ့ၣ်န့ၣ်နီၤ, ကျ့ထီၣ်ဝဲကဆီဒီဖိန့ၣ်နီၤ, ပှၤတ့ထီၣ်က့ၤအဟံၣ်ဃီ တ့ထီၣ်က့ၤအဒၢးလီၢ်ကျဲမူနီတဘျီန့ၣ်, လဲၤဃ့န့ၢ်ဝဲဒၣ်ပှၤဆီပှၤထိးနၤ လဲၤဃ့န့ၢ်ပှၤဆီအမိၢ်တဘ့ၣ်ဖးတဘ့ၣ်, မ့ၢ်ဘၣ်တဲထိးနာ်က့သ့ၣ် လဲၤဟံးန့ၢ်ဝဲတဒုခံဒု ပှၢ်ဟဲက့ၤဘုၣ်ဝဲဒၣ်ဧၢနီၤ တဘျီန့ၣ်, အဆီနာ်က့ပြါထီၣ်ပဒီဒူၣ်တဲဝဲ ကၠီဖိၣ်ဃဲအအိၣ်တၢ်လီၢ်န့ၣ်, ဘၣ်တနံၤနၤဧၢ, ကၠီဖိၣ်ဃဲန့ၣ်နီၤ ကွၢ်လီၤဝဲဒၣ်ဘၣ်ဃးလၢ အတၢ်အဲၣ်တီမုၣ်မဲလၢ ပှၤမံၤမုၣ်န့ၣ် တဲဝဲဒၣ်ဒ်လဲၣ်န့ၣ် ဒ့မုၣ်ဧၢနီၤ, အိၣ်လၢဟံၣ်ပူၤနီၤ တနံၤညါန့ၣ် ကၠီဝဲလဲၤကွၢ်ဆူတၢ်လီၢ်အဂၤတတီၤနီၤ, အဃိန့ၣ်နကပီၢ်ကၠီခံ မ့ၢ်နကအိၣ်လၢဟံၣ်လဲၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီဖိၣ်ဃဲန့ၣ်န့ၣ် တုၤမ့ၢ်လၢတဲဘၣ်ဝဲဒၣ်ဒ့မုၣ် ပှၤမံၤမုၣ်ယါန့ၣ်ဘျီန့ၣ်နီၤ ပှၤမံၤမုၣ်တဲအီၤကၠီဧၢနီၤ, ယၤဒုးယအိၣ်တ့ၢ်သးတလီၤဘၣ် ဘၣ်မနုၤဃိလဲၣ်န့ၣ်နီၤ, ယဖုတဲယၤလၢနမ့ၢ်လဲၤဖဲလဲၣ် နမ့ၢ်လဲၤဖဲလဲၣ်န့ၣ်နီၤ ယကဘၣ်ပီနခံ ယကဘၣ်ဟးအီၤဒီးနၤလီၤ. ဖဲန့ၣ်ကၠီဖိၣ်ဃဲကွဲထီၣ်လီၤ. ကွဲထီၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ကၠီဖိၣ်ဃဲလဲၤတုၤလၢပှၤသဝီဂၤတဖျၢၣ်နီၤ, ပှၤတထံၣ်ပှၤတသ့ၣ်ညါလၢကၠီဖိၣ်ဃဲနီတဂၤဘၣ်. ဖဲန့ၣ်ဆၢကတီၢ်န့ၣ်နီၤ ကၠီဖိၣ်ဃဲလဲၤတုၤလၢပှၤသဝီဂၤတဖျၢၣ်ဘျီန့ၣ်နီၤ, ပှၤသူၣ်စၢ်သးဘီမ့ၢ်ဂ့ၤ ပှၤသူၣ်ပှၢ်သးပှၢ်မ့ၢ်ဂ့ၤ အိၣ်တဖှဲးတဲဝဲ, ပှၤအီသံးအီမ့ၤမူၤထီၣ်လံ, မူၤထီၣ်လံဘျီန့ၣ် ထံၣ်ထီၣ်ဖိၣ်ဃဲဘျီန့ၣ်နီၤ, ပှၤထုးထီၣ်ဃဲထုးထီၣ်ဒီဟဲဃီၤဝဲဒၣ်ဆူဖိၣ်ဃဲအအိၣ်န့ၣ်, တဲဝဲဒၣ်ဒ်လဲၣ်န့ၣ်, နၤအံၤဒုး တထံၣ်ဘၣ်နၤနီၢ်ခဲနီၢ်ခီဘၣ်နီၤ, နကဲခံသီပှၤသီအဃိန့ၣ် နဟဲလၢပတၢ်လီၢ်တၢ်ကျဲဒုး နကဘၣ်ဟ့ၣ်ပှၤစ့နီၤ, နမ့ၢ်တဟ့ၣ်ပှၤစ့ဘၣ်ဒီး နနုာ်လီၤလၢပဒူပသဝီပူၤဖဲန့ၣ်, ကဲဝဲဒၣ်ပဒူသဝီကကိၢ်ဘၣ်ဖုးခဲကၢနီၤ, အဃိန့ၣ်န့ၣ် နကဘၣ်ဟ့ၣ်လီၤစ့လီၤ, နမ့ၢ်တဟ့ၣ်လီၤစ့ဘၣ်ဒီးတညီဘၣ်. ဖဲန့ၣ်ဖိၣ်ဃဲန့ၣ်ကွၢ်ဃီၤတဘျီနၤ, တၢ်တဘျဲစုဘျဲခီၣ်ဘၣ် ဖိၣ်ဃဲဆိကမိၣ်လၢသးပူၤန့ၣ်, ဖိၣ်ဃဲတဲနီၤ, တဘျဲစုဘျဲခီၣ်ဘၣ် တၢ်ယကွၢ်လီၤဒီး, ဖဲန့ၣ်ဖိၣ်ဃဲ အတၢ်အဲၣ်တီမုၣ်လၢပှၤမံၤမုၣ်ဖိန့ၣ်တဲကၠီဧၢ မၤကၢ်န့ၣ်တဂ့ၤနီၤ, အဝဲသ့ၣ်နာ်က့ၤဘၣ်လုၢ်အီၣ်သးသမူနီၢ်ခိနးယလီၤ တဘၣ်မၤကၢ်န့ၣ်တဂ့ၤ, တဘၣ်မၤကၢ်န့ၣ်တဂ့ၤဒီး လၢတၢ်လီၢ်ခံန့ၣ်နီၤ ပှၤဟဲညါရိရိ ပှၤတီၢ်တညါဖိၣ်ဃဲအခီၣ်ဒ့ကံၣ်ဒုၣ်န့ၣ်ဒီး နီၣ်တီၢ်န့ၢ်လဲၤတိၤဖးဒိၣ်တကျီန့ၣ် သီၣ်ညါဘၣ်အူနၤ လၢအဘူးန့ၣ် ပှၤထိဖိပှၤယၤဖိဖိၣ်ဃဲလီၤတဘျီန့ၣ်, ဖဲလီၤန့ၣ်နီၤ ဖိၣ်ဃဲလၢအကိာ်ဘိလံန့ၣ် အိၣ်ဒီးအတၢ်တီမုၣ်တဂၤနၤ, ဖဲန့ၣ်ဆၢအတၢ်တီမုၣ်နာ်က့ဒီး အိၣ်ဂ့ၤဆံးဆံးဖိ ပံတနံၤဖိတခံခရံာ်ဖိတခံငဲးဖိလီၤဒီး, ဖိၣ်ဃဲတဲဘၣ်အတၢ်တီမုၣ်တဲဝဲဒၣ်, ဒ့မုၣ်ဧၢ ဖီၣ်တံၢ်ကၠီမးမးအီၤ ဖီၣ်တံၢ်ကၠီမးမး, ဝဲဒုးကၠီကယါလီၤ ပှၤတဒူၣ်ဒုးဆ့မၢာ်လဲၣ် ပှၤခိခိၣ်ကျါအံၤ အဲၣ်ဒိးဆ့မၢာ်သး အဲၣ်ဒိးမၤမၢာ်သးတဘၢဘၢန့ၣ်ဟီ တဘျီန့ၣ် ဖိၣ်ဃဲန့ၣ်နီၤ, ဖီၣ်ချုးဘၣ်နီၣ်လဲၣ်တိၤရၤန့ၣ် တီတဖျၢၣ်သ့ၣ်ဝဲညီခံဂၤသၢဂၤလွံၢ်ဂၤယဲၢ်ဂၤ ဘၣ်ဖျိးလၢပှၤဟံၣ်ခီၣ်ထံး, ပှၤခိၣ်နူာ်ပဲမနၤပဲပှၤသံလိာ်ဖဲန့ၣ်ယဲၢ်ဂၤဃုဂၤဒီး, ဖဲန့ၣ်ဆၢကတီၢ်နီၤ သဝီတဖျၢၣ်န့ၣ်အပူၤဒုး ပှၤတဘျီတၢ်ပြူထီၣ်လံနၤ, တမ့ၢ်လၢပှၤထံၣ်ထီၣ်ဖိၣ်ဃဲလၢပှၤတဲလၢတၢ်ပြူထီၣ်ယါန့ၣ်ဘျီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဝၢ်လီၤဒီဂီၢ် ဟဲကွၢ်ကၠိဝဲဒၣ်ပှၤကိးပသူကိးပတီၤထီၣ်န့ၣ်, ပှၤဟဲထံၣ်ဒီးဖိၣ်ဃဲဘျီန့ၣ် ပှၤဖုးဘၣ်သးပှီၤပှီၤနီၤ. ဖဲန့ၣ်ဘျီန့ၣ် တဲဝဲဒၣ်လၢသဝီကပၤန့ၣ်နီၤ, အိၣ်စ့ၢ်ကီးဝဲဒၣ်ဒီး တဲဝဲဒၣ်ပှၤလၢပှၤအၢပှၤသီနီၤ, ပှၤဝံပှၤနါန့ၣ် အိၣ်ဝဲဒၣ်ဖဲန့ၣ်တဂၤနီၤ. ဒီးမ့ၢ်ဘၣ်တဲပှၤဝံပှၤနါပှၤအၢပှၤသီတဂၤန့ၣ်နီၤ, အဝဲဒၣ်န့ၣ်အိၣ်စ့ၢ်ကီးဒီးသမူသကိးလၢ မ့ၢ်ဘၣ်တဲတၢ်အၢတၢ်သီတၢ်ဝံတၢ်နါတၢ်အၢတၢ်သီန့ၣ် အိၣ်စ့ၢ်ကီးဝဲဒၣ်ဒီဒူၣ်လီၤနၤ. အဃိန့ၣ်နီၤ ဒူပူၤသဝီပူၤဖဲန့ၣ်န့ၣ်နီၤ, ဘၣ်ဃးလၢပှၤအၢပှၤသီပှၤဝံပှၤနါတဂၤအံၤန့ၣ်နီၤ, အဝဲဒၣ်န့ၣ် ဘၣ်ဃးဖဲသဝီတဖျၢၣ်န့ၣ်အပူၤန့ၣ် ကွၢ်ထွဲဝဲခဲလၢာ်လီၤ. ပှၤဖိပှၤလံၤဧါ မတၤဒုဧါ မတၤဒုန့ၣ်, ပှၤလၢကဟဲမၤဆူးမၤဆါ ပှၤလၢကဟဲဝဲသူၣ်ဂဲၤဖးခူဖဲသဝီတဖျၢၣ်န့ၣ်အပူၤန့ၣ်နီၤ, ဘၣ်ဃးလၢပှၤဝံပှၤနါပှၤအၢပှၤသီတဂၤအံၤန့ၣ်နီၤ, အဝဲဒၣ်န့ၣ် ကွၢ်ထွဲဒူသဝီတဖျၢၣ်န့ၣ်အပူၤလီၤ. ဒီးပှၤမ့ၢ်ဟဲသူၣ်ဂဲၤဖးခူ ပှၤမ့ၢ်ဟဲမၤအၢမၤသီတၢ်န့ၣ်နီၤ, က့ၤဘၣ်လၢဟံၣ်လၢဃီတတုၤနီတဂၤဘၣ်. တကၠိဖိန့ၣ်နီၤ က့ၤထီၣ်သဝီချၢဃံန့ၣ် တၢ်ဝံတၢ်နါတၢ်အၢတၢ်သီပှၤအၢပှၤသီတၢ်န့ၣ် ကျဲၤဝဲဒၣ်သမူသကိးတၢ်န့ၣ် ဒုးအီၣ်လီၤဝဲဒၣ်ညၣ်ဂၤလိၣ်ဂၤလိၣ်, ပှၤကျဲၤဝဲလၢကၠီတဘျီဃီတဘျီဃီလီၤနီၤ. အဃိန့ၣ် ကၠီဖိၣ်ဃဲန့ၣ် တသ့ၣ်ညါထွဲဘၣ်. တမ့ၢ်လၢကၠီဖိၣ်ဃဲလဲၤတုၤဖဲန့ၣ်ဝံၤဘျီန့ၣ် ကၠီဖိၣ်ဃဲယါဝဲပှၤညီန့ၣ် ပှၤသံတနီၤသံဝဲဒၣ်ခံဂၤသၢဂၤန့ၣ်, ဖဲန့ၣ်ဝံၤန့ၣ်နီၤ မ့ၢ်ဘၣ်တဲကၠီဖိၣ်ဃဲန့ၣ်ဒုး အိၣ်ဘှံးတမုာ်ဘၣ်နၤ, ကက့ၤထီၣ်ဆူသဝီချၢခံ ကလဲၤဆူမဲာ်ညါမ့ၢ်ဂ့ၤ ကက့ၤဆူလီၢ်ခံမ့ၢ်ဂ့ၤန့ၣ်နီၤ, ဖဲန့ၣ်ဆၢကတီၢ်န့ၣ်န့ၣ် ကၠီဖိၣ်ဃဲန့ၣ်နီၤ, လၢဖဲတဘိန့ၣ်ကပီၤထီၣ်လံနၤ မျး မျး မျး, တုၤမ့ၢ်လၢဖဲတဘိန့ၣ်ကပီၤထီၣ်မျး မျး မျး ဖဲန့ၣ်ဆၢကတီၢ်ဘျီန့ၣ်နီၤ ကၠီဖိၣ်ဃဲဒွးတၢ်တခါဒုး ယဒုၣ်ယဒါလၢအအၢသီလၢတၢ်အၢတၢ်သီဒီးကဘၣ်အိၣ်တခါခါနၤ, အဝဲဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ်ဒုး ကွၢ်ဟီလၢတၢ်ကပၤန့ၣ်, အိၣ်ဃိဃဲနီၤ, ဒူဖိသဝီဖိသ့ၣ်တဖၣ်န့ၣ်ဒုး ပှၢ်ပျံၤဝဲဒၣ်ကၠီဖိၣ်ဃဲယဲလီၤတဘျီန့ၣ်, ပှၢ်ဘၣ်ဆၣ်ဝဲဒၣ်လၢတဲဝဲဒၣ် ပှၤအၢပှၤသီပှၤဝံပှၤနါ ပှၤလၢအအၢသီဒိၣ်ကတၢၢ်ဖဲန့ၣ်တဂၤန့ၣ်နီၤ, ဒူဖိသဝီဖိန့ၣ် ဘၣ်လုၢ်အီၣ်ထီဘိလီၤတဲဝဲ လုၢ်အီၣ်န့ၣ် လုၢ်အီၣ်လၢမတၤလဲၣ် လၢထီးလၢဆီ လုၢ်အီၣ်လၢတၢ်သွံၣ်တၢ်စီၤသ့ၣ်တဖၣ်ထီဘိလီၤ. ပှၤမ့ၢ်တလဲၤလုၢ်ထီၣ်ဘၣ်န့ၣ်နီၤ မၤသံပှၤကညီသ့ၣ်တဖၣ်လီၤတဲဝဲ. ဖဲန့ၣ်ဆၢကတီၢ်နီၤ ကၠီဖိၣ်ဃဲန့ၣ် အဝဲတသ့ၣ်ညါဝဲဒၣ်ဖဲလၢ ပှၤအၢပှၤသီတဂၤန့ၣ်အိၣ်ဘၣ်နၤ ဖဲသဝီတဖျၢၣ်န့ၣ်, ဘၣ်ဆၣ်နာ်က့တုၤလၢအဝဲအဖဲတဘိန့ၣ် ကပီၤထီၣ်မျး မျး ခံဘျီသၢဘျီလီၤန့ၣ် အကစၢ်ပလၢၢ်ဘၣ်ဝဲလၢ ယဒုၣ်ယဒါဒုးအိၣ်လီၤတံၢ်လီၤ တဘျီန့ၣ် ယဒုၣ်ယဒါအိၣ်အဃိန့ၣ်န့ၣ် တလိၣ်ဘၣ် ကၠီဖိၣ်ဃဲနီၤ, တုၤမ့ၢ်ဖဲဝၣ်လီၤဖဲပှၤသဝီဖဲန့ၣ်ဝံၤန့ၣ် ကၢထီၣ်ခံန့ၣ် ဖျီလီၤနၤ, ဖျီတုၤသဝီချၢဃံန့ၣ်နီၤ, ကွၢ်ဝဲဒၣ်လၢကျဲမုၢ်ပူၤန့ၣ်နီၤ ထံၣ်ဝဲဒၣ်လၢတၢ်ဖးသူတဒုနၤတဲဝဲ တၢ်ဖးသူတဒုန့ၣ်ဒုး အိၣ်ညါသူယီၢ်ဟုၣ်လၢန့ၣ် မ့ၢ်အခိၣ်သၣ်ဃံဖျဲၣ်တကပၤ ခီၣ်ဖျဲၣ်တကပၤဒုးတသ့ၣ်ညါဘၣ်. ဖဲလီၤန့ၣ် ကၠီဖိၣ်ဃဲနီၤ တဲဘၣ်ဝဲဒၣ်ဒ့မုၣ်န့ၣ်, ဘၣ်ဃးလၢပှၤမံၤမုၣ်န့ၣ် အိၣ်လၢအဖံဘၣ်ခိၣ်န့ၣ်, တဲဝဲဒၣ်ဒ့မုၣ်ဧၢ, နကွၢ်တၢ်တဂၤမတၤလဲၣ်. အါ ကၠီတၢ်တဂၤဒုး တမ့ၢ်တၢ်ဂ့ၤတၢ်ဝါဘၣ် ကၠီဧၢ, တၢ်တဂၤဒုး တၢ်အၢတၢ်သီတၢ်ဝံတၢ်နါဧၢ, အဃိန့ၣ်ဒုး နကဘၣ်ပလီၢ်နသး ကၠီဧၢ. ဖိၣ်ဃဲနီၤ ကွၢ်ဟီလၢတၢ်ကပၤန့ၣ် ထံၣ်နီၣ်လဲၣ်တိတကျီၢ်န့ၣ် တပြဲဘၣ်တဲဝဲ. ကၠီဖိၣ်ဃဲဖီနီၣ်လဲၣ်တိတကျီၢ်န့ၣ် ဃဲလၢအစုလိၤန့ၣ်, ဟဲဃီၤလိၤလိၤလၢတၢ်ဖးသူတဒုန့ၣ်အိၣ်လီၤနၤ. ဟဲဃီၤ ဟဲဃီၤ ဟဲဃီၤတုၤလၢတၢ်သူသူတဒုန့ၣ်အိၣ်ဘျီန့ၣ်နီၤ တၢ်ဖးသူတဒုန့ၣ် ဃၣ်ဃီၤလၢခိၣ်မဲာ်ညါတထံၣ်န့ၣ် အ့ၣ်အ့ၣ်တဲဝဲဒၣ် အ့ၣ်ထီၣ်ညီမဲန့ၣ်နီၤ မဲလီၤကဲၤခီလီၤကဲၤ ဟဲတငီၢ်ဒီးဖိၣ်ဃဲလီၤနၤ. လၢတငီၢ်ဖိၣ်ဃဲနာ်က့နီၤ ဖိၣ်ဃဲအဖဲတဘိန့ၣ် ကပီၤညါမျး မျး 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 ကပီၤဖးထီနီၣ်တကၠိဖိန့ၣ်နီၤ. ပှၢ်တၢ်နါဖးဒိၣ်တၢ်အၢတၢ်သီဖးဒိၣ်တဂၤန့ၣ် ဟဲဃီၤဘိကတုၤန့ၣ်နီၤ ကၠီဖိၣ်ဃဲတီၢ်ဘၣ်တထံၣ်နၤဖီကနၤ ကၠီဖိၣ်ဃဲတီၢ်ပပဒုးဘၣ်တထံၣ်န့ၣ် ဖျိးလၢတၢ်ကပၤန့ၣ် ကဲဘိးထီလၢသ့ၣ်ကပၤန့ၣ် ကဲဘိးဆီကနၤ. တကၠိဖိန့ၣ်နီၤ နကနၣ်မးမးလၢတၢ်ကပီၤတၢ်ကပၤန့ၣ် ဟဲလီၤညါသူယၢ်လၢတဂၤတဂၤတဂၤတဒုတဒုန့ၣ် တကၠိဖိန့ၣ်နီၤ ပှၤမံၤမုၣ်န့ၣ် တဲဘၣ်ဝဲဒၣ်ကၠီဖိၣ်ဃဲန့ၣ်, ကၠီဧၢနီၤ, ဖီၣ်ထီၣ်နဖဲဘိန့ၣ်မးမးန့ၣ်, ဖီၣ်ထီၣ်နဖဲဘိန့ၣ်မးမးလၢနစုလိၤန့ၣ်နီၤ, အဃိန့ၣ်ဒုး ဒ့မုၣ်ဒီးကဖီၣ်တံၢ်နၤမးမးလီၤ. အဃိန့ၣ်နီၤ ဒီးနဖဲတဘိန့ၣ်နီၤ ပှၤတဒူၣ်န့ၣ် နမ့ၢ်ဘၣ်ဒီးနဖဲတဘိန့ၣ် ဂၤထံၣ်ဂၤထံၣ်န့ၣ် လီၤမၢ်လၢကၠီလီၤ. တမ့ၢ်လၢမၤနၤကနၢၤဘၣ်နီၤ. ဖဲန့ၣ်ကၠီဖိၣ်ဃဲန့ၣ် ဖီၣ်ထီၣ်ဖဲတဘိန့ၣ် ဃဲကနၤလၢစုလိၤဘျီန့ၣ်နီၤ, ပှၤဘၣ်ဟဲဃီၤန့ၣ် ထိဘၣ်ပှၤညီတထံၣ်န့ၣ် တဲဝဲဒၣ် ဘၣ်ဃးလၢတၢ်ဝံတၢ်နါဒ်န့ၣ်နီၤ, ဖျိးညါတဒုတဒု ဖျိးညါန့ၣ် တဲဝဲဒၣ် ဘၣ်ဂၤန့ၣ်နီၤ ကမူၣ်ကဖ့လီၤဖှူၣ်လီၤဖှ့လီၤမၢ်ဝဲ ကဲထီၣ်လၢတၢ်သဝံတၢ်သဖီဖျိးလီၤမၢ်လၢကၠီနၤ. မ့မ့ၢ်တဂၤဃီဝဲဒၣ်လၢကၠီဖိၣ်ဃဲတိၢ်ကီၢ်ဝဲတတၢကတၢၢ်တဂၤ ခိၣ်ဖးဒိၣ်ဝဲဒၣ်ဖဲ သဝီကပၤတဂၤန့ၣ်နီၤ, ကၠီဖိၣ်ဃဲလဲၤဃီၤလၢအအိၣ်ကယီကယီ ကၠီဖိၣ်ဃဲဖီၣ်ဒီးဖဲတဘိန့ၣ် ထိတံၢ်ဝဲဒၣ်ပပဒုတထံၣ်န့ၣ် ကၠီန့ၣ်နီၤ, ပှၢ်တၢ်တဂၤန့ၣ်နီၤ ပှ့ၤလီၤလၢ်ကဖုလီၤလၢ်, တဲဝဲတကၠိဖိနကွၢ်န့ၣ်နီၤ ကဲထီၣ်လၢကမူၣ်လၢကဖ့လီၤမၢ်လၢကၠီ. ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢပှၤမံၤမုၣ်ဖိန့ၣ် တဲဘၣ်ဖိၣ်ဃဲန့ၣ် တဲဝဲဒၣ်ကၠီဧၢနီၤ, နဖဲတဘိန့ၣ် လ့ၤထီၣ်က့ၤလၢနကိာ်ဘိလိၤမ့ၢ်ချ့နီၤ, နလ့ၤထီၣ်မ့ၢ်တချ့ဘၣ်ဒီးတညီဘၣ်. ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲန့ၣ် ဒ်သိးဝဲဒၣ်ပှၤမံမုၣ်ဖိတဲအီၤအသိးန့ၣ် အဝဲလ့ၤထီၣ်က့ၤဖဲတဘိန့ၣ်လၢကိာ်ဘိလိၤန့ၣ် ချ့ယုၢ်ကနၤ ဖဲဘျီန့ၣ် ကၠီဖိၣ်ဃဲန့ၣ် ဟဲက့ၤဃီၤဆူသဝီဘျီနီၤ, တဲဘၣ်ဒူဖိသဝီဖိန့ၣ် တဲဝဲဒၣ် သုဒူသုသဝီဖဲဒုးတဘၣ်ကိၢ်ဘၣ်ဂီၤလၢၤရ့ၣ်နီၤ, တၢ်အၢတၢ်သီလၢသုပျံၤသုဖုးဘၣ်န့ၣ်နီၤ, ယမၤသံန့ၢ်သုလၢာ်လံနီၤ. ပှၤတကၠိဖိဖဲန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဖုးဘၣ်ဖိၣ်ဃဲပီၤပီၤနၤ. ဖိၣ်ဃဲန့ၣ် ဟဲက့ၤကဒါဆူအတၢ်လီၢ်တၢ်ကျဲလီၤတဘျီန့ၣ်, ဖိၣ်ဃဲန့ၣ်မ့ၢ်ဟဲကလဲၤဖဲလဲၣ်မးတသ့ၣ်ညါလီၤသးယံဘၣ်, ဟးနၢ်ကၠိအံၤလီၤနီၤ. ဟဲက့ၤဝဲဒၣ်တုၤလၢအဒူအသဝီ ဟဲက့ၤတုၤလၢအကစၢ်တၢ်လီၢ်တၢ်ကျဲဘျီန့ၣ်နီၤ ပှၤ ဘၣ်တဲလၢ တဲဝဲဒၣ်ပှၤမံမုၣ်ဖိန့ၣ်နီၤ, လဲၤတဲဘၣ်ဝဲဒၣ်ဖိၣ်ဃဲန့ၣ် အတဲဘၣ်ကၠီဖိၣ်ဃဲန့ၣ် တဲဝဲကၠီဧၢနီၤ, ယကလဲၤဃုအီၣ်နၤတၢ်ဒိးတၢ်လၣ်ယဲ တၢ်သူတၢ်သၣ်နီၤ. အဃိန့ၣ် တလိၣ်ဘၣ် ဖဲထံကျိကပၤဖဲယကလဲၤဃုအီၣ်ယနၤနီၤ. ဖဲန့ၣ်န့ၣ် မ့ၢ်ဘၣ်တဲလၢပှၤမံမုၣ်ဖိဝၣ်လီၤထံၣ်န့ၣ်နီၤ, ပှၤလဲၤထံၣ်ထီၣ်ဝဲဒၣ် တကိးကျ့သၣ်တထူၣ်တဲဝဲဒၣ် အါကၠီ ပှၤ တၢ်တထူၣ်ဒုးဒုး ထီၣ်ဘၣ်ထီၣ်ညါသုနၤ, ကိးကျ့တထူၣ်ဒုး မ့ၢ်တထီၣ်ဘၣ်ဒုး မ့ၢ်တထီၣ်ဘၣ်ဒုးညီဝဲလဲၣ်နၤ. ဒီးကၠီဖိၣ်ဃဲဒီးတဲဝဲဒီး ဒ့မုၣ်ဒီး ကၢ်လီၤ နကဟဲဃုအီၣ်က့ၤအဒၣ်ဒီး နဟဲကွၢ်လၢကိးကျ့တထူၣ် နကထီၣ်ဝဲလၢခံဘျီဒုး ပ့ၢ်ဝဲလဲၣ် ကၠီဒ့တုၤလီၤလိၣ်ကိၢ်ဘၣ်, အလၢကၠီယကထီၣ်ဝဲတဲဝဲ. ပှၤမံမုၣ်ဖိထီၣ်လံနၤ, ထီၣ်ကျီဒီးခီၣ်မကၠီမူနီၤတဲဝဲ, ထီၣ်လၢတကိးကျ့တထူၣ်န့ၣ်အခံန့ၣ်, ထီၣ်ကျီဒီးခီၣ်မကၠီန့ၣ် ထီၣ်ကးငါကးငါကးငါ အါလၢကၠီယကလီၤတဲာ် ဖီၣ်ကတ့ၢ်ယၤမုၢ်မးတဲဝဲ. ပှၤထီၣ်တုၤလၢ တကိးကျ့တထူၣ်န့ၣ် အတြၢ်ပူၤဘျီန့ၣ်နီၤ ကလဲၤဆူတကိးကျ့သၣ်အိၣ်အလီၢ်န့ၣ်, ပှၤမ့ၢ်ဘၣ်တဲ, ပှၤကၠီဖိၣ်ဃဲကွၢ်တၢ်တခါလီၤလးလဲၣ်နၤ, ဒ့မုၣ်မၤကၢ်တလိၣ်မးဘၣ်, ကၠီကမၤန့ၢ်နၤထံတလိၣ်ကိၢ်လိၣ်ဂီၤတဂ့ၤနီၤ, တကိးကျ့နဘၣ်ထီၣ်ကျီက့ၤဘျီဒီး ပှၤမၤတပ့ၢ်လၢၤဘၣ် ဒ့မုၣ်ဧၢ ကၠီကမၤန့ၢ်နၤထံ, ဖဲန့ၣ်ဖိၣ်ဃဲဒ့လီၤ ပြးပြးပြး ဖိၣ်ဃဲဟဲက့ၤဖီက့ၤဝဲဒၣ်ပှၤမံမုၣ်န့ၣ် ပှၤမံမုၣ်န့ၣ်နီၤ, တဲဝဲဒၣ်လဲၤဃုကွၢ်ဝဲဒၣ်တၤဟိတၤဃီန့ၣ် တဲဝဲဒၣ်လၢတၤဟိတၤဃီန့ၣ်နီၤ, ဘၣ်ဃးဝဲလဲၣ် တဲဝဲဒၣ်ဘၣ်လီၤဒွဲၣ်ဖၢၣ်ဒွဲၣ်သိဒွဲၣ်ဖၢၣ်တဖှဲးလီၤနၤ. ကၠီဖိၣ်ဃဲန့ၣ် တဲဝဲဒၣ်ဒ့မုၣ် တၢ်ဝဲန့ၣ် တမ့ၢ်ပှၤတကိးဝဲ ကၠီတပၢ်လၢတၢ်ရဲၣ်န့ၣ် တမ့ၢ်ကၠီတကိးလၢတၤဃီတၤဟိတၤဃီဘၣ်. နဲနပၢ်လၢတၤဟိတၤဃီတကွဲးကၠီယၤအံၤနၤတဘၣ်လၢၤလဲၣ်နၤ. ကၠီဖိၣ်ဃဲဆိကမိၣ်လီၤနၤ, တၢ်လၢတချုးက့ၤဘၣ်န့ၣ် အဖုတဲကျၢၤအီၤဒ်နၤ, အဖုဖးဒိၣ်န့ၣ်တဲကျၢၤယၤဒ်, နတၢ်ဟဲတီမုၢ်မလဲၤထီၣ်လံန့ၣ်န့ၣ်နီၤ, တဒ်သိးပှၤကူပှၤကညီလၢနအိၣ်နဆိးတၢ်လီၢ်လၢၤဘၣ်. ဖဲန့ၣ်နာ်က့နီၤ, ကၠီဖိၣ်ဃဲသးမုာ်လီၤ, ကၠီဖိၣ်ဃဲတပိၢ်ဝဲတတဲအါနီတမံၤဘၣ်. ဘၣ်မနုၤဃိလဲၣ်န့ၣ်နီၤ, ကၠီဖိၣ်ဃဲသ့ၣ်ညါလီၤ, ပှၤဝဲန့ၣ်မ့ၢ်ပှၤလၢအဂ့ၤအဝါ မ့ၢ်ဒၣ်မုၣ်ကနီၤဖိတဂၤလၢအအဲၣ်ဝဲလၢအသးဒီဖျၢၣ်န့ၣ်လီၤနီၤ. မ့ၢ်ဘၣ်တဲန့ၣ်နီၤ, တုၤမ့ၢ်လၢကၠီဖိၣ်ဃဲဟဲက့ၤအိၣ်ဖဲ တၢ်လီၢ်တၢ်ကျဲဖဲန့ၣ် ယံာ်ထီၣ်ယံာ်ထီၣ်န့ၣ်နီၤ, မ့ၢ်ဘၣ်တဲသဝီတဖျၢၣ်ဃီ ဝဲလၢကၠီဖိၣ်ဃဲပှၤနီၢ်ကံၣ်လီၤသဝီတဖျၢၣ်န့ၣ်နီၤ, ဖဲအကစၢ်သဝီအိၣ်ဖျဲၣ်လီၤဒိၣ်ထီၣ်အသဝီတဖျၢၣ်န့ၣ်န့ၣ် တဲဝဲ, ပှၤသးစၢ်ဒိၣ်ထီၣ်အိၣ်တဖှဲးက့နီၤ, အဝဲသ့ၣ်န့ၣ်ဒုးပှၤ တူၢ်ဝဲဒၣ်ဖိၣ်ဃဲတန့ၢ်ဘၣ်, ကွၢ်ဒၣ်ဖိၣ်ဃဲန့ၣ်နီၤ နီၢ်ဖျါဖးဒိၣ်ဖးထီ, နီၢ်ဖျါမုာ်မုာ်တ့ၢ်တ့ၢ်အဃိန့ၣ်န့ၣ် ပှၤသူၣ်စၢ်သးဘီၣ်တဖှဲးန့ၣ်နီၤ, ကွၢ်ဒၣ်ဖိၣ်ဃဲတန့ၢ်ဘၣ်နၤ. ကွၢ်ဖိၣ်ဃဲတန့ၢ်ဘၣ်ဘျီန့ၣ်နီၤ အဝဲသ့ၣ်တဖၣ်န့ၣ် ကတဲာ်ကတီၤထီၣ်သးကူၣ်ထီၣ်လိာ်သးနၤဧၢ, တဲဝဲဒၣ်ဒ်လဲၣ်န့ၣ်နီၤ, ဖိၣ်ဃဲတဂၤဒုး ပှၤပကဘၣ်မၤသံလီၤ. ပမ့ၢ်တမၤသံဘၣ်ဒီးတညီဘၣ်ပှၤတဂၤ, မ့ၢ်ဟဲက့ၤအိၣ်ဖဲယံာ်ထီၣ်ယံာ်ထီၣ်ဒီး ခဲကၢလၢပကဘၣ်ပျံၤဘၣ်အီၤတကးဒံးဘၣ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ကဘၣ်ပျံၤဘၣ်အီၤခဲကၢ ပှၤတဂၤဒုး ပကဘၣ်မၤသံလီၤ. မ့ၢ်တမၤသံဘၣ်ဒီးတညီဘၣ်နၤ. ဖဲန့ၣ်ဆၢကတီၢ်လီၤဒီး မ့ၢ်ဘၣ်တဲန့ၣ်နီၤ, ကၠီဖိၣ်ဃဲန့ၣ်နီၤ အိၣ်ဒံးကစၢ်ကျီကစၢ်ကျါလီၤဒၣ်, တပာ်သူၣ်ပာ်သးဘၣ်ဖဲန့ၣ်ဘၣ်တနံၤန့ၣ် ဘၣ်လၢတၢ်ကိၢ်ပှံၢ်လံကံ မုၢ်ဆါခီတၢ်ကိၢ်ပှံၢ်လံကံဆၢကတီၢ်န့ၣ်, ပှၤကၠီဖိၣ်ဃဲန့ၣ် ဖဲတဘိန့ၣ်ကပီၤထီၣ်လံနၤ, မျး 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 ကပီၤညါလါကြံလါတကၠိဖိန့ၣ်နီၤ, ကၠီဖိၣ်ဃဲဒွးဘၣ်လံဒုၣ်ဒါဒုးကအိၣ်လီၤတံၢ်လံဝဲန့ၣ်, ကၠီဖိၣ်ဃဲဖီၣ်ထီၣ်ဃဲတဘ့ၣ်လၢ တဲဝဲဒၣ်ဖံသးပှၢ်ဟ့ၣ်အီၤဒီးဃဲတဘ့ၣ်န့ၣ်န့ၣ်, ဖီၣ်ထီၣ်ဃဲတဘ့ၣ်န့ၣ်သွါကနၤ, အိၣ်ခိးလၢအဒဲပူၤန့ၣ် အိၣ်ခိးလၢအဒၢးပူၤန့ၣ် အိၣ်ခိးဃဲ တဲဘၣ်ဝဲဒၣ်ဘၣ်ဃးလၢပှၤမံမုၣ်ဖိန့ၣ် တဲဝဲဒ့မုၣ်ဧၢနီၤ, ဟဲလၢကၠီအိၣ်နီၤ, ဟဲအိၣ်ဒီးကၠီလၢကၠီကပၤအံၤန့ၣ် ခဲကၢန့ၣ်နီၤ, ကၠီဒုးကၠီဒွးဘၣ်လံ တၢ်အၢတၢ်သီဒုးကဟဲလီၤတံၢ်လံ, ကၠီဒုးကၠီဒါဒုးကဘၣ်အိၣ်ဝဲဒုး တကၠိဖိန့ၣ် ပှၤဟဲကိးလၢတၢ်ခီၣ်ထံး ပှၤဟဲကိးသီၣ် ပှၤဟဲဖျါထီၣ်တဂၤန့ၣ်, ဝဲ ဖိၣ်ဃဲ ဟဲလီၤလၢဒၢးခီၣ်ထံးဒ် နဆ့မၢလၢနၤနၤအံၤ, ပှၤ နဟဲက့ၤအိၣ်ဟဲက့ၤဆီးဖဲန့ၣ် သူၣ်ဂဲၤဖးခူတကးဒံးဘၣ်နီၤ, နပဲဟိပဲပျီထီၣ်တၢ်တဘၢဘၢအံၤ နအဲၣ်ဒိးဆ့မၢလၢနၤနၤတဂၤအံၤ, အါ ယအိၣ်ယဒိၣ်ထီၣ်ဘၣ်ဖဲသဝီဖဲန့ၣ် ယတထံၣ်ဘၣ်နၤနီခဲနီခီၣ်ဘၣ်နၤအံၤ, အဃိန့ၣ်န့ၣ် တမ့ၢ်နတၢ်လီၢ်တၢ်ကျဲဘၣ် ဟးထီၣ်ဝံၤဖဲန့ၣ်, တဘၣ်အိၣ်ဖဲဒူဖိသဝီဖိတၢ်သဝီကပိာ်ကပၤတဂ့ၤ အိၣ်နီတစဲးလၢၤတဂ့ၤ, နမ့ၢ်အဲၣ်ဒိးယါန့ၣ်နီၤဖုလီၤ. ဖိၣ်ဃဲကနၣ်ဃဲတၢ်ဒုး ဘျဲးစုဘျဲးခီၣ်ဘၣ် ယဝၢ်လီၤ ယမ့ၢ်ဝၢ်လီၤဒုန့ၣ် သုကဖျိး သုခိၣ်သၣ်ခံကဖျိးဝဲဒၣ်အံၤ. တကၠိဖိန့ၣ် ဟဲပၢအါထီၣ်တဂၤ, တကၠိဖိဟဲအါထီၣ်တဂၤ, တကၠိဖိဟဲအါထီၣ် ဟဲထီၣ် ဟဲအါထီၣ်အါထီၣ် အိၣ်ညါပှၤဂၤ 10 ဘျဲၣ်န့ၣ်, ကိးပသူပှၢ်န့ၣ်ဘျီန့ၣ် ပှၤသူၣ်ကၢ်သးဘီၣ်ဒိၣ်ထီၣ်သီဝဲ သူၣ်ဆူၣ်သးဆူၣ်လဲၤလဲၤဒီး ဟဲထီၣ်လၢကၠီဖီၣ်ဃဲဃီတိၤခိၣ်န့ၣ်နီၤ, ကၠီဖီၣ်ဃဲဖုလီၤလီၤတဘျီန့ၣ်, ကၠီဖီၣ်ဃဲတဲဝဲဒၣ်တီမုၣ် အပှၤမံၤမုၣ်န့ၣ် တဲဝဲဒ့မုၣ်, အိၣ်ဖဲဒၢးပူၤဖဲန့ၣ်ကၠီတဲ, ကၠီကးပ့ၤနခံမတၤလၢဟဲထီၣ်လၢဒၢးပူၤတဘူၣ်ဘၣ်, ဟဲထီၣ်ကၠီယူလီၤတဲာ် ကၠီပၢဖျ့ခိၣ်ဖဲဘျးကိးဂၤဒဲးလဲၣ်. ကၠီဖီၣ်ဃဲဝၢ်လီၤထံၣ်န့ၣ်နီၤ, ပှၢ်လံန့ၣ် တဖှဲးဒီးဃဲဒီးဘီဒီးဃဲဒီးနးန့ၣ် ဟဲဃီ ကျီဟဲဃီယါဒီးကၠီဖီၣ်ဃဲန့ၣ်, ဖဲန့ၣ်လီၤဖီၣ်ဃဲနာ်က့ကွၢ်နၤအၢဒီး ဃီတဘိဒီး ကၢ်လီၤ, တဘၢဘၢဟါနၤ, ကၠီဖီၣ်ဃဲထုးထီၣ်ညီဃီသွါမ့ၢ်န့ၣ် တဘ့ၣ်နၤ, ကၠီဖီၣ်ဃဲထုးထီၣ်ဃီသွါန့ၣ် အလါလံနၤ, တီၢ်ပသ့ၣ်တၢ်ဖိသၣ်ဒိၣ်ထီၣ်သီတဖှဲးန့ၣ် တၢ်ဖိသၣ်ဒိၣ်ထီၣ်သီဖှဲး ကမၤ 18 နံၣ် 19 နံၣ် 20 အရဲၣ်န့ၣ်, ကၠီဖီၣ်ဃဲတီထံၣ်န့ၣ် ကုဒ့တဂၤထံၣ်ခိၣ်သၣ်ဃံမဲာ်သၣ်, ကၠီဖီၣ်ဃဲလါညါဖီၣ်ဖးဖီၣ်ဖးဖီၣ်ဖးန့ၣ်, ခိၣ်ညီခးဘဲမဲာ်သၣ်ထီၣ်လၢထီၣ်လါမဲာ်လီၤဆှံတၢ်လီၤဆှံကလါနၤ, ကၠီဖီၣ်ဃဲတမၤသံနီတဂၤဘၣ်, ကၠီဖီၣ်ဃဲသိၣ်ပြးလီၤ. ဖဲန့ၣ်ဆၢကတီၢ်န့ၣ် ပှၢ်မ့ၢ်လံန့ၣ် တဖှဲးဒုန့ၣ် တၢ်ဖိသၣ်ဒိၣ်ထီၣ်သီတဖှဲးန့ၣ် ကၢထီၣ်ခံက့ၤဒါဆူသဝီလီၤန့ၣ်, ပှၢ်သူၣ်ဂဲၤဖးခိၣ်ကိးသူကိးတီၤက့ၤသူၣ်ဂဲၤလၢသဝီန့ၣ်နီၤ, ပှၢ်က့ၤဆိၣ်တၢ်ထုတၢ်ကိးပသူကၢ်တၢ်နၤ တဲဘၣ်သဝီသူၣ်က့သးပှၢ်မ့ၢ်ဂ့ၤ တဲဘၣ်မိၢ်ပၢ်မ့ၢ်ဂ့ၤ တဲဝဲဖိၣ်ဃဲရၤဒုး, ပျဲအိၣ်လၢပတၢ်လီၢ်တၢ်ကျဲရ့ယါပသ့ပှၤအံၤ နကွၢ်အံၤ ပခိၣ်နွံခးဘဲလၢာ်လံ. ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးဘှ့ၣ်လၢကၠီပျံၤဘၣ်ပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ်ဒၣ်, ဖဲန့ၣ်ဘၣ်ဃးလၢသဝီသးပှၢ်န့ၣ် ကွၢ်ထီၣ်တၢ် ပှၤဖိသၣ်သ့ၣ်တဖၣ်န့ၣ်မ့ၢ်တဲဝဲဒၣ်, လံၤခွါသ့ၣ်ဧၢ, နကၠီဖီၣ်ဃဲန့ၣ်န့ၣ်နီၤ တဘၣ်စးဘၣ် ကၠီဖီၣ်ဃဲဝဲန့ၣ်ဒုးဒၣ် တလိၣ်မၤတဂ့ၤ, အဝဲဒၣ်န့ၣ် သံဟဲက့ၤကတၢၢ်ထီၣ်အဃိန့ၣ် သုလဲၤမၤဒုးဒၣ်သုဘျးဝဲန့ၣ် တလိၣ်မၤတဂ့ၤ ပှၤန့ၣ်အိၣ်ဒၣ်လၢကစၢ်ကျီကစၢ်ကျါန့ၣ် မၤကတၢၢ်ထီၣ်မၤကတၢၢ်လီၤမၤၡိအီၤနီတဂၤတဂ့ၤ. ဖဲန့ၣ်လီၤန့ၣ်နီၤ ပှၤသူၣ်ကၢ်သးဘီၣ်ဒၣ်န့ၣ် ကွၢ်တၢ်သဝီသးပှၢ်တမုာ်ဘၣ်လီၤန့ၣ်နီၤ, ဟါလီၤခီသဝီသးပှၢ်က့ၤထီၣ်လၢအဟံၣ်ပူၤလံဧါ က့ၤထီၣ်လၢဟံၣ်ပူၤလံနီၤ, ပှၤသးစၢ်ဖိတဖုန့ၣ် ဝၢ်ထီၣ်လၢသဝီသးပှၢ်န့ၣ် ထိတံၢ်ယီၢ်တံၢ်ဝဲသဝီသးပှၢ်လီၤ မၤသံဝဲလၢသဝီသးပှၢ်နီၤ. တုၤလၢအဝဲသ့ၣ်မၤသံဝဲဒၣ်သဝီသးပှၢ်ဝံၤဘျီန့ၣ်နီၤ, လၢမုၢ်နၤခီန့ၣ် လဲၤခူၣ်လီၤဝဲဒၣ်ဖုသးပှၢ်န့ၣ် သဝီသးပှၢ်န့ၣ်တဘျီဃီလီၤနီၤ. ဒီးပှၤသူၣ်ကၢ်သးဘီၣ်တဖုန့ၣ်တဘျီန့ၣ် ပှၢ်ဃုသရၣ်သမါလီၤတဘျီန့ၣ်, ဃုဝဲဒၣ်သရၣ်ဒ်သိးလၢကမၤဝဲဒၣ်ဖိၣ်ဃဲကနၢၤအဂီၢ်န့ၣ်, ပှၢ်တဂၤဒီးတဂၤန့ၣ် ဃုဝဲလီၤနၤ, ပှၤက့ၤဃု မိၢ်စ့ဧါ မိၢ်ကျိၣ်ဧါ မိၢ်ကွဲၤဧါ မိၢ်ဘၣ်ဃးလၢကျိၣ်စ့တၢ်အိၣ်တၢ်ယၢၤန့ၣ် တနီၤနီၤန့ၣ် က့ၤဟံးဝဲဒၣ်မိၢ်တၢ်န့ၣ် ဃုဝဲလီၤန့ၣ် လဲၤဃုန့ၢ်သရၣ်သမါလီၤ. လဲၤဃုန့ၢ်သရၣ်သမါန့ၣ်နီၤ, ဟးဃုန့ၢ်မး ဟးဃုနၤ ပှၤဟးဃုလၢသဝီတဖျၢၣ်တဖျၢၣ်တဖျၢၣ်နီၤ, ဘၣ်ဆၣ်သနာ်က့ တဲဝဲအကျါအိၣ်တဂၤနီၤ, တဟးဃုလၢပှၤသဝီနၤ ဟးဝးလၢပှၢ်ပူၤလီၤ. လဲၤလၢပှၢ်ဘျီန့ၣ်နီၤ, လဲၤထံၣ်ဝဲဒၣ်လၢဖုသးပှၢ်တဂၤတဲဝဲ ဖုသးပှၢ်န့ၣ်နီၤ ခိၣ်ဆူၣ်ဖးထီခါဆူၣ်ဖးထီနီၤ ကွၢ်ဖးညါန့ၣ်နီၤ, မယုၢ်နၤ အ့ၣ်ထီၣ်မဲန့ၣ်နီၤ မဲလီၤစဲးခီလီၤစဲးမဲန့ၣ်ဘၣ်တထါ, အမဲလီၤစဲးဘၣ်တထါ မဲကျၢၢ်ထီၣ်သးန့ၣ်ဘၣ်တထါလီၤ. လီၤပျံၤမး ဘၣ်ဃးလၢဖုသးပှၢ်န့ၣ် တုၤမ့ၢ်လၢတၢ်ဖိသၣ်န့ၣ် ထံၣ်ထီၣ်ဝဲဒၣ်ဖုသးပှၢ်န့ၣ်တဘျီဃီန့ၣ်နီၤ, ဘါလီၤဝဲတဘျီဃီလီၤနၤ. ဖုသးပှၢ်န့ၣ်နီၤ အနၢ်န့ၣ်နီၤ ဆဲးထီၣ်သးအိၣ်ညါဘျၢယုၢ်လၢန့ၣ်, အနၢ်န့ၣ်နီၤ ဆဲးထီၣ်သးန့ၣ် ဘၣ်တကပၤတပျၢ်န့ၣ်တဲဝဲ, နၢ်ဖးထီယၤဝဲန့ၣ်, တၢ်အၢတၢ်သီခိၣ်သ့ၣ်လီၤဝဲန့ၣ်ဒီး, တုၤမ့ၢ်လၢတၢ်ဖိသၣ်န့ၣ်ဘါလီၤဘျီန့ၣ်နီၤ တၢ်ဖိသၣ်န့ၣ် ဘါလီၤဝံၤလီၤန့ၣ် တဲဝဲတၢ်ဖးဒိၣ်တၢ်သးပှၢ်တၢ်ဝဲဒၣ်သီဖုသးပှၢ်ဖးဒိၣ်တၢ်န့ၣ်နီၤ တဲဘၣ်တၢ်ဖိသၣ်န့ၣ်ဒ်လဲၣ်န့ၣ်, တၢ်လံၤခွါဧၢနီၤ, နလိၣ်ဘၣ်မတၤလဲၣ်နီၤ, နဘၣ်ဘါလီၤယၤန့ၣ် တုၤလၢနဘါလီၤယၤပတီၢ်န့ၣ်ဒုး နကဘၣ်လိၣ်ဘၣ်တၢ်တမံၤမံၤလၢ ယတၢ်မၤစၢၤန့ၣ်လီၤ. ဖုသးပှၢ်န့ၣ် တဲဝဲဒၣ်စုမ့ၣ်ဖးထီခီၣ်မ့ၣ်ဖးထီထီၣ်တဘျီဃီန့ၣ်နီၤ နကွၢ်န့ၣ်နီၤ, မယုၢ်နၤန့ၣ်န့ၣ် တဘျီဒုးမဲလီၤစဲးခီလီၤစဲးမဲသၣ်ချံအိၣ်ဂီၤအုၣ်ကနၤန့ၣ် ဖဲလီၤန့ၣ် ကွၢ်လီၤဝဲဒၣ်ဘၣ်ဃးလၢ တဲဝဲတၢ်ဖိသၣ်ဖိ ကအိၣ်ဝဲဒၣ်နံၣ် 20 ရဲၣ်ယၤန့ၣ်နီၤ, ကွၢ်ထီၣ်ဝဲဒၣ်တၢ်ဖိသၣ်န့ၣ်မဲလီၤ တဲဝဲဒၣ်လံၤခွါ, တၢ်လၢနလိၣ်ဘၣ်မနုၤလဲၣ်န့ၣ် တဲဘၣ်ဖုနီၤ, ဖုကကွၢ်ကျဲၤဒီး ဖုကအီၣ်ဒီး ဖုကတံၤလီၤဝဲခဲလၢာ်လီၤ တဘၣ်ကိၢ်ဘၣ်ဂီၤတဂ့ၤ တၢ်တမံၤမံၤလၢနလိၣ်ဘၣ်န့ၣ်နီၤ, တဲဘၣ်ဖုနီၤ, ဘၣ်ဆၣ်သနာ်က့ ဘၣ်ဃးလၢဖုန့ၣ်နီၤ, ဘၣ်ဃးလၢဖုန့ၣ်နီၤ, တုၤမ့ၢ်လၢနဟဲဃ့တၢ်သးကညီၤလၢယအိၣ်လၢ ယအိၣ်လံဘျီန့ၣ်, တၢ်လၢယအဲၣ်ဒိးအီၣ်ဘၣ်န့ၣ် နကဘၣ်ဟ့ၣ်လီၤယၤခဲလၢာ် နကဘၣ်မၤန့ၢ်ယၤခဲလၢာ်လီၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်ဖိသၣ်န့ၣ်တဲဝဲဒၣ် အၢ တလိၣ်ဘၣ်ဖု, တၢ်လၢနအဲၣ်ဒိးအီၣ်န့ၣ်နီၤ တဲဘၣ်ယၤ, ယကမၤနၤခဲလၢာ်လီၤ. ယအဲၣ်ဒိးအီၣ်ဝဲဒၣ်ပှၤဖိသၣ်သၢဂၤတကးဒံးဘၣ်န့ၣ်နီၤ, ယအဲၣ်ဒိးအီၣ်ဃုာ်ဒၣ်ဒီးနမိၢ်ဒီးနပၢ်နီၤ. ဝါ, တဘျီညါန့ၣ်ဒုး ဝါ, တၢ်နါဖးဒိၣ်ဝဲ တၢ်တဒုန့ၣ်ဒၣ် တၢ်ဖုသးပှၢ်န့ၣ်နီၤ ကဲပှၤအၢပှၤသီပှၤတၢ်ဝံတၢ်နါဖးဒိၣ်တဂၤလီၤ. ဖဲန့ၣ်ကွၢ်လီၤဝဲဒၣ်ဘၣ်ဃးလၢတၢ်ဖိသၣ်န့ၣ် မ့ၢ်မၢယုၢ်နၤဘျီန့ၣ်, ပှၢ်တၢ်ဖိသၣ်န့ၣ် ကၢထီၣ်ခံလၢကစံၣ်ဟီဒီး လၢသးကစံၣ်န့ၣ်နီၤ ဘၣ်ဃးဝဲဒၣ်လၢတၢ်အၢတၢ်သီဖုဖးဒိၣ်တဂၤန့ၣ် ကၠီထီၣ်စုထံဃီန့ၣ် ယူတၢ်ယီၤထံဃီန့ၣ် ဆွါကနၤ, နအဲၣ်ဒိးသံဧါ. နမ့ၢ်အဲၣ်ဒိးသံန့ၣ် နစံၣ်ဝဲထံ ယကအီၣ်ဝံနၤခဲတဘျီဃီလီၤ. နအၢၣ်လီၤလၢနကမၤန့ၢ်ယၤတၢ်ဝဲန့ၣ် မ့ၢ်နတမၤဘၣ်လဲၣ်. ဖဲန့ၣ်ဆၢကတီၢ်န့ၣ်လီၤ တၢ်ဖိသၣ်ဖိ တၢ်ဖိသၣ်တဂၤန့ၣ် နာ်က့ဒုး ပှၢ်ပျံၤတၢ်စုနီၢ်ခီၣ်နီၢ်ဆၢကတီၢ်ကပၢၤခးကနံၣ်ခးဘျီန့ၣ် အၢၣ်လီၤဝဲဒၣ်ဘၣ်ဃးလၢတၢ်ဖးဒိၣ်ဖုသးပှၢ်တဂၤန့ၣ် တဲဝဲဒၣ်ဒ်လဲၣ်န့ၣ်, တလိၣ်ဘၣ်ဖု, ယက့ၤမၤသံနၤယမိၢ်ယပၢ် ယက့ၤမၤသံနၤဒီးယဒ့မုၣ်ဒီးယဒ့ခွါန့ၣ်, ဝံၤဘျီန့ၣ် ဟဲဟံးအီၣ်ဖဲသဝီကပၤန့ၣ်အီၤ. ပှၢ်ဖဲန့ၣ်ဘျီန့ၣ်နီၤ, တုၤမ့ၢ်လၢတဲဝဲတၢ်ဖိသၣ်ဖိတဂၤန့ၣ် တဲဘၣ်ဝဲဒၣ်ဖုသးပှၢ်ဖုဝံဖုနါ, ဖုဖးဒိၣ်ဖုဒီးတကးဖုဝံဖုနါတဂၤန့ၣ်ဘျီန့ၣ်နီၤ, ပှၢ်ဖုဝံဖုနါန့ၣ်တဲအီၤ okay လံၤခွါဧၢ, တီဒီးနတၢ်ကလုၢ်တီဒီးနတၢ်အၢၣ်လီၤအီၤ, ဒီးဘၣ်မနုၤဃိလဲၣ်ဒီး လၢနကမၢယမၤန့ၢ်နၤမတၤတဂၤလဲၣ်န့ၣ်, တဲယၤဘၣ်ဖုတဲ. အါ, ဖုဖးဒိၣ်ဧၢ, ဖိၣ်ဃဲတဂၤတၢ်လီၤ. အိၣ်ဝဲဒၣ်ဖဲထံကျိဖိယွၤလီၤက့ရ့က့ရ့အကပၤန့ၣ်, ဖဲတၢ်ပၢၤခိၣ်ဖဲန့ၣ်တတီၤန့ၣ် တ့ထီၣ်က့ၤအဟံၣ်တ့ထီၣ်က့ၤအဃီ, ဖိၣ်ဃဲတဂၤဒုးတီၤတီၤတ့တ့ယဲလီၤဖုဧၢ. အဃိန့ၣ်ဒုးယအဲၣ်ဒိးလၢနကမၤသံန့ၢ်ယၤဒီး နကအီၣ်ဝံဘၣ်ဝဲဒၣ်ဖိၣ်ဃဲတဂၤထံၣ်နၤ. အါ, တလိၣ်ဘၣ် ဖုတဲ ဘၣ်ဃးလၢပှၤတရၢၢ်န့ၣ်ဒုး ဖုကွၢ်ကျဲၤပြးလီၤ. ဖုကအီၣ်လၢဝံၣ်ဝံၣ်ဆၢဆၢနၤ တလိၣ်ကိၢ်ဘၣ် ပှၤရၢၢ်န့ၣ်. ဘၣ်ဆၣ်သနာ်က့ ဒ်နအၢၣ်လီၤတ့ၢ်ယၤအသိးန့ၣ်နီၤ, က့ၤမၤန့ၢ်ယၤနမိၢ်ဒီးနပၢ်, ဒီးနဒ့မုၣ်ဒီးနဒ့ခွါမုၢ်ဝံၤန့ၣ်နီၤ, တဟါညါဟးလီၢ်ခီဖဲတၢ်ခံးလီၤညီညါညီညါန့ၣ်, ယကလဲၤဟံးအီၣ်လီၤ. ဖဲလီၤန့ၣ် ပှၤဖးန့ၣ်ဒုးက့ၤစံၣ်လီၤနၤတဘျီန့ၣ် ပျံၤတၢ်ဖုးတၢ်တပှၢ်တၢၢ်န့ၣ်နီၤ က့ၤစံၣ်လီၤ. က့ၤစံၣ် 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 က့ၤစံၣ်တုၤလၢသဝီဘျီန့ၣ်နီၤ, ပှၤတဲဒၣ်တသ့လၢၤဘၣ် တဘျီန့ၣ်ဒုး ကလၤဟးလၢာ်လံနီၤ ကပၢၤခးကနံၣ်ခး, ပှၤတဲဒၣ်တသ့လၢၤဘၣ်နၤ တဘျီန့ၣ် ကတဲဒၣ်တထံၣ်တထံၣ်န့ၣ်နီၤ တပၢၢ်ထီၣ်လၢၤဘၣ်. ဖဲန့ၣ်ဆၢကတီၢ်ဘျီန့ၣ်နီၤ ဒူဖိသဝီဖိသ့ၣ်တဖၣ်နီၤ ထံၣ်ထီၣ်ပှၤတဂၤဒီး ပှၤတဲဒီး အၢဒီး အါ ထံမူတရူးတဂၤဒီးကၢ်လီၤ, ဟးဒီး မၤက့ၤသးကၢ်လီၤ ထံမူတရူးမိၢ်ထံမူတရူးပၢ်ဧၢ, နဖိခွါထံမူတရူးတဂၤဒုး ပှၤမၤက့ၤသးကၢ်လီၤဟီနၤ, တဲဒၣ်တသ့တဲဒၣ်တဘၣ်လၢၤ အမဲာ်ဘှဲၣ်လံ တဘျီညါဒုး ပျံၤတၢ်ဖုးတၢ်လၢာ်လံနၤ. စးထီၣ်ဖဲန့ၣ်ဝံၤဘျီန့ၣ်နီၤ ဟးလီၤခီလံဧါ, ဟးလီၤခီလံဧါန့ၣ်နီၤ, ပှၤတၢ်တဲဝဲဒၣ်လၢတၢ်ပိာ်ခွါအမံၤလၢထံမူတရူးတဂၤန့ၣ်နီၤ, က့ၤတုၤဒၣ်ရဲၣ်ဘျီန့ၣ်နီၤ ပှၤသူၣ်ကိၢ်သးဂီၤဒၣ် တကးဒံးဘၣ် ဟးလီၤခီတၢ်ခံးလီၤညီညါညီညါလံ ဖဲန့ၣ်ဆၢကတီၢ်န့ၣ်နီၤ, လၢကၠီဖိၣ်ဃဲန့ၣ်နီၤ, အဖဲလိၤန့ၣ်ကပီၤထီၣ်မျါ မျါ မျါ မျါနီၤ. ကၠီဖိၣ်ဃဲအဖဲလိၤကပီၤထီၣ်မျါ မျါ မျါ ဖဲအသၣ်တဖျၢၣ်န့ၣ် ကပီၤထီၣ်ညါန့ၣ် ပှၤ ကပီၤညါလါကြံကနၤ ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲဒွးဘၣ်လံ. တၢ်ဝဲဒုးတၢ်ကမၤဘၣ်မၤသးလီၤတံၢ်ဒီးယၤတမံၤမံၤလံ. တကးဒံးဘၣ်န့ၣ်နီၤ, လၢသဝီပူၤန့ၣ် တၢ်ကမၤသးဘၣ်ဖုးလၢသဝီပူၤတမံၤမံၤဧါနီၤ. ဖဲန့ၣ်ကၠီဖိၣ်ဃဲန့ၣ် တဲဘၣ်ပှၤမံၤမုၣ်ဖိန့ၣ် တဲဝဲဒ့မုၣ်ဧၢနီၤ, ပှၤတၢ်တဝီညါဒုး ကမၤသးဒ်လဲၣ်. အတၢ်အံၤဒုးကမၤသးတမံၤမံၤဒီးလံ, တၢ်ဆူၣ်တၢ်ကိၤဒုးကတိၤကီၢ်ဒီးယၤလီၤတံၢ်လံဝဲဒုး. ဖဲန့ၣ်ပှၤမံၤမုၣ်ဖိန့ၣ် တဲဘၣ်ဝဲဒၣ်ကၠီဖိၣ်ဃဲန့ၣ် ကၠီဧၢနီၤ, ဒ်နမၤစၢၤပှၤညီမ့ၢ်သ့အသိးန့ၣ်မၤစၢၤနီၤ. ဖဲနကစၢ်ဒီသဒၢလီၤနသးမ့ၢ်သ့အလီၢ်န့ၣ် ဒီသဒၢနီၤ, တဘၣ်ကိၢ်တၢ်လၢယဂီၢ်တဂ့ၤ မ့မ့ၢ်လၢယၤန့ၣ်. ဖဲလီၤန့ၣ်နီၤ ကၠီဖိၣ်ဃဲန့ၣ် ကွၢ်လီၤပှၤမံၤမုၣ်ဖိမဲာ် တဲဝဲဒၣ်ဒ့မုၣ်, နၤန့ၣ်မ့ၢ်တၢ်ရ့ဒိၣ်လၢယဂီၢ်လီၤ. အဃိန့ၣ်န့ၣ်နီၤ နဖုန့ၣ်မၢလီၤတံၢ်ယၤလံ. နကဲဝဲဒၣ်ပှၤရ့ဒိၣ်လၢယဂီၢ်, နဟဲအိၣ်ဒီးယၤန့ၣ် ယကဘၣ်ကွၢ်ထွဲနၤလၢအဂ့ၤကတၢၢ်အဃိန့ၣ်, ယကဘၣ်ကွၢ်ထွဲနၤလီၤ. စးထီၣ်ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ်ဒုး ကွၢ်လီၤပှၤမံၤမုၣ်ဖိမဲာ်န့ၣ် တဲဒ့မုၣ်ဧၢ တလိၣ်ဘၣ်. တၢ်မ့ၢ်တိၢ်ကီၢ်ဒီးပှၤဒီး ပကဘၣ်လဲၤခီဖျိန့ၣ် ပကဘၣ်ခီဖျိလီၤတဘၣ်ကိၢ်တဂ့ၤ. ကၠီကွၢ်ထွဲလၢအဂ့ၤကတၢၢ်လီၤ. ဖဲန့ၣ်ဘျီန့ၣ်နီၤ ဟးလီၤခီညီညါညီညါဘျီန့ၣ်နီၤ တဲဝဲဒၣ်ဖဲသဝီန့ၣ်နီၤ, ပှၤ တၢ်ကဟဲကီးဃါလီၤတၢ် တၢ်ဟဲကအဟု တၢ်ဟဲကအုကစွါထီၣ်နီၤ. ပှၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးခိၣ်ကဖီနၢ်ကဖီထီၣ်လီၤဂာ်လၢပှၤဟဲကိးပသူန့ၣ်နီၤ ဃါတၢ်သီၣ်ဒီး တထံၣ်ဒီးတထံၣ်ဒီးတကးဒံးဘၣ်န့ၣ်နီၤ, သီၣ်ညါလီၤကဟုလီၤကညီန့ၣ် တဲဝဲဒၣ် ထွံၣ်ဖိထိးဖိ ကျီၢ်ဖိပနၢ်ဖိသ့ၣ်တဖၣ်န့ၣ် စံၣ်ဝ့ၢ်စံၣ်ဝီၤ ပ့လ့လ့ပီလီလီ ထွံၣ်တဖၣ်န့ၣ်နီၤ စံၣ်န့ၣ်နီၤ, အမဲာ်သ့ၣ်တဖၣ်န့ၣ် က့ၤကွံာ်သးဆူအကံၢ်ကါဆိတကပၤန့ၣ် ဆူအခံပၤန့ၣ် ကွံာ်သးလီၤန့ၣ် က့ၤစံၣ်ထီၣ်ဆူဒၢးပူၤလီၢ်ပူၤလီၤ တကယၤတဲဝဲဒၣ်ဖဲန့ၣ်. ဖဲန့ၣ်ဘျီန့ၣ်နီၤ ပှၤဘၣ်ဃးလၢထံမိၢ်တြူၢ်န့ၣ်ဒုးပျံၤထီၣ်ဒၣ်လံ. ထံမိၢ်တြူၢ်န့ၣ်နီၤ နီၣ်ထီၣ်က့ၤအသးကယီကယီလီၤ တဲဘၣ်မိၢ်အပၢ်န့ၣ် မိၢ်ပၢ်ဧၢ, ပလီၢ်သုသးအီၤ, ဖုဝံဖုနါတဂၤန့ၣ်ဒုး ကဟဲလီၤဆူသဝီဒီး ကဟဲအီၣ်ဝဲနၤ, ကဟဲအီၣ်ဝဲဒၣ်မိၢ်ပၢ်ဒီး ကဟဲအီၣ်ဝဲဒ့မုၣ်ဒ့ခွါတကးဘၣ်န့ၣ် ကအီၣ်ဃုာ်ဒီးယၤလီၤ ဝဲဒၣ်အံၤဒုး. တကၠိဖိန့ၣ်နီၤ လၢဒၢးခီၣ်ထံးန့ၣ် ကွၢ်လီၤဝဲဒၣ်, ထံမိၢ်တြူၢ်ကွၢ်လီၤထံကီၢ်န့ၣ် ဖုသးပှၢ်န့ၣ်ပၢထီၣ်လံ. ဟဲလီၤညါန့ၣ် မၤယုၢ်လၢခါဆူၣ်ဖးထီ ခိၣ်ဆူၣ်ဖးထီန့ၣ်နီၤ မဲာ်ချံအိၣ်ညါဘှဲၣ်ယုၢ်နၤန့ၣ်. ပှၢ်ဖဲန့ၣ်ဆၢကတီၢ်န့ၣ် ထံမိၢ်တြူၢ်ပၢ်န့ၣ်က့ၤဒုးအိၣ်လၢဒၢးပူၤန့ၣ် ကးပ့ၤတြဲၤဖီကနၤ ကိးပသူထီၣ်လံနၤ, မၤစၢၤ ဒူဖိသဝီဖိသ့ၣ်ဧၢ, တၢ်သးပှၢ်တၢ်သးပှၢ်ဝံနါတဂၤဒုးဟဲလံ, ဟဲလၢကဟဲအီၣ်ယၤဒီးယဖိယလံၤ ကဟဲအီၣ်ဒီဒၢးယၤလီၤ. ဖဲန့ၣ်ဆၢကတီၢ်ဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်နၤဧၢ, တဲဝဲပှၤသူၣ်က့သးပှၢ်လၢညါသ့ၣ်တဖၣ်နာ်က့နီၤ, မ့ၢ်ပျံၤတၢ်ဖုးတၢ်သ့ၣ်တဖၣ်ဘျီန့ၣ်နီၤ တဂၤတဂၤန့ၣ် တအိၣ်ဘှ့ၣ်လၢၤဘၣ်ဘျီန့ၣ် ဒိတကျီတၢ်လီၤနၤ. တၢ်တကျီသ့ၣ်တဖၣ်န့ၣ် ဒိတကျီညါသီၣ်ကျိကျိကျါကျါ ကျိကျိကျါကျါ ဒ်သိးလၢပှၤဒူဖိသဝီဖိသ့ၣ်တဖၣ်န့ၣ် ကသ့ၣ်ညါသ့ၣ်ခီဘၣ်ဃးလၢတၢ်အၢတၢ်သီဟဲနုာ်လီၤလံယၤန့ၣ်. ဖဲန့ၣ်နီၤ ဖိၣ်ဃဲန့ၣ်ကနၣ်ကၠိလံနၤ, တဘျီန့ၣ် ဖိၣ်ဃဲန့ၣ်နီၤ အဖဲတဘိန့ၣ်ကပီၤညါလါကြ့ကနၤ, မျး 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 ဖဲသၣ်တဖျၢၣ်န့ၣ် ကပီၤညါမျး မျး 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 အိၣ်ဝဲတသ့လၢၤဘၣ်, ကနၣ်လၢသဝီန့ၣ်နီၤ, ပှၤတၢ်တကျီသီၣ်ညါကျိကျိကျါကျါ ကျိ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  ဖဲန့ၣ်နီၤ ဖိၣ်ဃဲန့ၣ်ထုးဒီးဃဲၤဖးမၤကူးတဘ့ၣ်လၢ တဲဝဲဖံသးပှၢ်ဟ့ၣ်အီၤလၢညါကၢတဘ့ၣ်န့ၣ် ထုးဒီးဃဲၤတဘ့ၣ်လီၤန့ၣ် ဖုလီၤသွါလီၤနၤ, ဖုလီၤသွါလီၤန့ၣ် လဲၤလံနၤ, လဲၤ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 တုၤလၢသဝီဘျီန့ၣ်နီၤ, ပှၤတဘျီန့ၣ်နီၤ ဖိၣ်ဃဲအဖဲတဘိန့ၣ် ကပီၤမျး မျး မျးနၤ. ဖဲန့ၣ် ပှၤမံၤမုၣ်ဖိ ပှၤမံၤမုၣ်ဖိတဂၤန့ၣ် တဲဘၣ်ကၠီဖိၣ်ဃဲန့ၣ် ကၠီဧၢ, ဖုသးပှၢ်အိၣ်တဂၤ နကွၢ်လံန့ၣ်န့ၣ် ကလဲၤထီၣ်လၢပှၤဟံၣ်ပူၤစိၤစိၤလီၤန့ၣ်, ကလဲၤထီၣ်လံ လဲၤထီၣ်လံ လဲၤထီၣ်လံ. လၢလဲၤထီၣ်လံ လဲၤထီၣ်လံနီၤ ထံမုၢ်တြူၢ်မိၢ် ထံမုၢ်တြူၢ်ပၢ်န့ၣ် ကိးပသူကိးဃါတၢ်ဆၢကတီၢ်န့ၣ်နီၤ ဖုသးပှၢ်န့ၣ်န့ၣ် လဲၤထီၣ်န့ၣ် လ့ၣ်လီၤပျ့ၤဖးထီတဘိန့ၣ် တဲဝဲဒၣ်ဘၣ်တချံန့ၣ်, လဲၤန့ၣ် ဒီးကးသးယဲၢ်ဘ့ၣ်န့ၣ်, လ့ၣ်လီၤပျ့ၤပှၢ်တနီၤ, အီၣ်ဘှါထုးအီၣ်ဝဲဒၣ်ဘၣ်ဃးလၢထံမုၢ်တြူၢ်ပၢ်န့ၣ်လီၤ တဲဝဲဖဲန့ၣ်. လၢဘှါထုးအီၣ်ထံမုၢ်တြူၢ်ပၢ်တကၠိဖိန့ၣ်နီၤ ဝၢ်ဃီၤဆူထံမုၢ်တြူၢ်မိၢ်လီၤန့ၣ် အီၣ်ဒီးထံမုၢ်တြူၢ်မိၢ်လီၤနၤ, အီၣ်ဝဲချုးခံဂၤနၤ. မ့ၢ်ထံမုၢ်တြူၢ်ဒုးကိးပသူညါန့ၣ် တဘျီန့ၣ်နီၤ ကၠီဖိၣ်ဃဲဝါထီၣ်သွါတဲဝဲ. ကၠီဖိၣ်ဃဲဝါထီၣ်ဆူဒၢးပူၤလီၤန့ၣ် ကၠီဖိၣ်ဃဲထူတြဲၤတဘ့ၣ်န့ၣ် ဖျိးညါပ့ၤလံၤလံၤ ဖျိးပၢလၢတၢ်ကပၤန့ၣ်. တဘျီန့ၣ်နီၤ ဖုသးပှၢ်န့ၣ်ထံၣ်ထီၣ်ဝဲဒၣ်တိကီၢ်ဒီးဖိၣ်ဃဲလီၤတဘျီန့ၣ်. တိကီၢ်ဒီးဖိၣ်ဃဲလီၤန့ၣ် ဖုသးပှၢ်တခွ့အီၤလၢဖိၣ်ဃဲအိၣ်န့ၣ် ဖိၣ်ဃဲကျီဒီးဃဲနၤ တဘၣ်ဘၣ်နၤ. ဖဲန့ၣ်ယါဒီးဖိၣ်ဃဲလံနၤ, မိၢ်ကျူမိၢ်ကျီ မိၢ်ကျူမိၢ်ကျီ ဖိၣ်ဃဲန့ၣ်တဲဘၣ်ဒ့မုၣ်ဘၣ်ဃးလၢပှၤမံၤမုၣ်ဖိန့ၣ် ဒ့မုၣ်ဧၢ, ကတီၤသးပလီၢ်သးအီၤ, ပလီၢ်သးအီၤ, ကၠီဒုး ဘၣ်သ့ၣ်ဒုးတၢ်ဖးဒိၣ်တဒုဒုး ဖုသးပှၢ်တဒုးကဒိးတံၢ်ကၠီဘျီဘျီကဘၣ်ဃုာ်ဒီးနၤ, စံၣ်လီၤဘၣ်စၢၤ စံၣ်လီၤဘၣ်စၢၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤမံၤမုၣ်ဖိန့ၣ်စံၣ်လီၤဃဲကနၤ, တုၤမ့ၢ်လၢပှၤမံၤမုၣ်ဖိန့ၣ်စံၣ်လီၤအိၣ်ခူသူၣ်စံၣ်လီၤဃဲဘျီန့ၣ်နီၤ, ပှၤမ့ၢ်ဘၣ်တဲထံမုၢ်တြူၢ်နၤဒုး ဖုလီၤလၢဒၢးခီၣ်ထံးလီၤနၤဘျီန့ၣ်, တုၤမ့ၢ်လၢထံမုၢ်တြူၢ်ပျံၤတၢ်ဖုးတၢ်ဘၣ်ဆၣ်နာ်က့နီၤ ထံၣ်ဒီးဝဲဒၣ်လၢပှၤမံၤမုၣ်ဖိန့ၣ် တဲဝဲထံမုၢ်တြူၢ်တဂၤန့ၣ် သ့သ့ဘၣ်ဘၣ်န့ၣ်, လဲၤထံၣ်ဒီးဝဲဒၣ်လၢထံမုၢ်တြူၢ်န့ၣ် ထံၣ်ဒီးလၢပှၤမံၤမုၣ်ဖိန့ၣ် လဲၤစံၣ်ဃီၤဆူတၢ်ကပၤ က့ငဲက့ငဲက့ငဲလီၤ ကဲရဲကဲရဲဘျီန့ၣ် တဲဝဲဒၣ်ထံမုၢ်တြူၢ်လဲၤဖီၣ်ထီၣ်ဝဲဒၣ်ဘၣ်ဃးလၢပှၤမံၤမုၣ်ဖိန့ၣ်ဃဲကနၤနီၤ. ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢထံမုၢ်တြူၢ်န့ၣ် ဖီၣ်ထီၣ်ဝဲဒၣ်ပှၤမံၤမုၣ်ဖိလီၤ က့ၤစံၣ်ထီၣ်ကၠီဝဲဒၣ်ဆူဒၢးပူၤလီၤနီၤ. က့ၤထီၣ်ကၠီဝဲလၢဒၢးပူၤလီၤန့ၣ် ပှၤမံၤမုၣ်ဖိဒီးကွၢ်ထံဝဲဒၣ်ထံမုၢ်တြူၢ်မဲာ်န့ၣ်နီၤ မၢယုၢ်နၤ တသီၣ်တသဲဘၣ် တတဲဒၣ်နီတထံၣ်ဘၣ်နီၤ ကွၢ်ထံဝဲယါနီၤ မၢယုၢ်နၤ. ဘၣ်ဆၣ်မ့မ့ၢ်လၢကၠီဖိၣ်ဃဲန့ၣ်နီၤ ကနိဝဲဒၣ်ဒီးဘၣ်ဃးဒီး ဖုဖးဒိၣ်ဖုအၢဖုသီဖုဝံဖုနါတၢ်န့ၣ် ကနိဘၣ်ကနိ ကနိဘၣ်ကနိနီၤ, ထီၣ်ဆူတၢ်ကပၤန့ၣ် တဲဝဲဒၣ်ဘၣ်ဒီး ဘၣ်ဃးလၢပှၤဆီသုးခိၣ်ဧါ ပှၤဆီဃၣ်ခိၣ်ဧါ ပှၤထိးကပူၤဧါ လီၤပှဲၤလီၤပီၤဘၣ်ပှၤဟံၣ်ထူၣ်ဧါ ပှၤဟံၣ်ကပၤ လီၤပှဲၤလီၤပီၤပှၤဟံၣ် လီၤပှဲၤလီၤပီၤကလၢ် ဖဲန့ၣ်ဆၢကတီၢ်နီၤ ကၠီဖိၣ်ဃဲအဖဲတဘိန့ၣ် ကပီၤလီၤညါမျး မျး မျး မျး, ကပီၤလီၤမျးမျးလီၤန့ၣ် ဖုသးပှၢ်န့ၣ်ပျံၤဘၣ်ကၠီဖိၣ်ဃဲလီၤတဘျီန့ၣ်, လၢပျံၤဘၣ်ဖိၣ်ဃဲနီၤ ဖိၣ်ဃဲသ့ၣ်ညါလၢဖုသးပှၢ်န့ၣ်ပျံၤအီၤဘျီန့ၣ် ဖိၣ်ဃဲဖီတံၢ်ယၤစုဒ့ခီၣ်ဒ့လီၤ. ဖိၣ်ဃဲဖီဃာ်တံၢ်ဖုသးပှၢ်န့ၣ်ခီၣ်ဒ့လီၤန့ၣ် ဖုသးပှၢ်န့ၣ် စုမ့ၢ်ထီၣ်ခီၣ်မ့ၢ်ထီၣ်လီၤန့ၣ် အမဲာ်လီၤစဲးခီလီၤစဲးလီၤ ကိးပသူညါ အၢ လၢသဝီပူၤန့ၣ် သဝီဖိသ့ၣ်တဖၣ်ဒုးပျံၤတၢ်ပီၤပီၤတဘျီန့ၣ် ပှၤတသီၣ်တသဲလၢၤဘၣ် ပှၤဘှ့ၣ်လၢကၠီဖဲန့ၣ်, ကၠီဖိၣ်ဃဲယၤဒ်န့ၣ် ကၠီဖိၣ်ဃဲဘ့ၣ်လီၤဖဲတဘိန့ၣ် ဖီၣ်ဒီးဖဲသၣ်န့ၣ်နီၤ, ထိတံၢ်ဝဲဒၣ်ဖုသးပှၢ်န့ၣ် တထံၣ်န့ၣ်နီၤ ဖုသးပှၢ်န့ၣ် အဟုးဖၢနဖျိတကိး ထိခိၣ်သၣ်ခံဒ်န့ၣ် ခိၣ်သၣ်ခံဖျိးတက့ၢ်, ထိမဲာ်သၣ်ဒ်နီၤ ဖုသးပှၢ်န့ၣ် အမဲာ် ဘၣ်ဃးလၢအခၣ်ဃံခၣ်ဖီန့ၣ် ဖျိးလီၤတဲာ်လီၤဆှံလီၤပြိလီၤဖျ ဖျီ, ဘၣ်ဃးလၢဖုသးပှၢ်န့ၣ် တဲဝဲဒၣ်လီၤမၢ်ပံာ်ဖဲန့ၣ်တဘျီဃီန့ၣ်သံလီၤနီၤ. ဖုသးပှၢ်န့ၣ် တၢ်ဝံတၢ်နါအၢသီဖျဲၣ်အၢသီန့ၣ် လီၤမၢ်ဒၣ်ရဲၣ်လီၤတဘျီန့ၣ်, စးထီၣ်ဖဲန့ၣ်လီၤ ကၠီဖီၣ်ဃဲန့ၣ်နီၤ, ပှၢ်ဘၣ်ဃးလၢထံမူတရၢန့ၣ် ဒုးကၠီဒီးကၠီဖီၣ်ဃဲအတၢ်တီမုၣ်ပှၤမံၤမုၣ်ဖိရၢနီၤ, က့ၤထီၣ်ဆူဒၢးလီၤန့ၣ်, ကၠီဖီၣ်ဃဲန့ၣ်ကိးလံနၤ, ဒ့မုၣ်, ဝဲဒ့မုၣ်, နအိၣ်ဖဲလဲၣ် ကၠီတဲ, ကိးပသူထီၣ်လၢဒၢးပူၤန့ၣ် ကလုၢ်သီၣ်ဆးတံၢ်န့ၣ် ကၠီ, ထံမူတရူဖီတံၢ်ယၤ, ယအိၣ်လၢအံၤ, ကၠီဖီၣ်ဃဲဖးလီၤဒၢးပူၤဒ်န့ၣ် ထံမူတရူပာ်လီၤဝဲဒၣ်ပှၤမံၤမုၣ်ဖိဒၣ်ရဲၣ်န့ၣ်, ယဟဲမၤစၢၤနၤနီၤ, ယဟဲမၤစၢၤနၤ နမၤဘၣ်ယတၢ်တီမုၣ်မဘူၣ်ဒ်န့ၣ် နၤဒ်န့ၣ်, မၤသံဝဲနၤဖဲတဘျီဃီလဲၣ်, ထံမူတရူဒၣ်ပျံၤတၢ်လၢပျၢၤလံဒီး စုဒဲးတနီၤခီၣ်ဒဲးတနီၤဘါလီၤဖီၣ်ဃဲဒၣ်ရဲၣ်လီၤနၤ. ဖဲလီၤန့ၣ်နီၤ, ဘၣ်ဃးလၢထံမူတရူန့ၣ် တဲဘၣ်ဖီၣ်ဃဲန့ၣ် ကၠီဧၢ, ကၠီဖီၣ်ဃဲဧၢ, ခီဖျိလၢနဃိလီၤ မ့မ့ၢ်လၢနၤဘၣ်ဒုးယၤဒုးတၢ်အီၣ်ဝဲယၤလံနီၤ. ဖဲန့ၣ်ကၠီဖီၣ်ဃဲတဲအီၤ, ဖိသၣ်ဒံးနီၤ ခိၣ်ထံဘီၣ်ညါသးနါပှၢ်ဘူးဒံး သုကျါ သုညါဘီၣ်ညါကၢ်ဒံးအဃိန့ၣ် မၤသုကၠီရ့ၣ်နီၤ, ကၠီတဲကျၢၤသုယါလီၤ, တဲကျၢၤဘၣ်က့ၤဒီးနတံၤဖိနသကိးဖိလၢ လဲၤဃ့ဘူၣ်ကၠီသ့ၣ်တဖၣ်န့ၣ်, လီၢ်ခံန့ၣ် ဃုထီၣ်တၢ်ကူၣ်အၢကူၣ်သီလၢကၠီဖီခိၣ်နီတဘျီလၢရ့ၣ်နၢ်ဟူဧါ, ပှၤထံမူတရူဘှဲၣ်ယုၢ်နၤဖဲန့ၣ်, တုၤဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲမၤစၢၤဝဲဒၣ်ဒူဖိသဝီဖိဖဲန့ၣ်ဝံၤလီၤ ကၠီဖီၣ်ဃဲန့ၣ်က့ၤဒၣ်ဆူအဒၢးအလီၢ်, က့ၤတီဝဲဒၣ်ဒီးတၢ်တီမုၣ်ပှၤမံၤမုၣ်ဖိလၢအဖံဘၣ်ခိၣ်န့ၣ်ဃဲကနၤ, က့ၤတီဝဲလီၤန့ၣ် က့ၤတုၤလၢအအိၣ်တၢ်ဆိးတၢ်လီၢ်လီၤန့ၣ်နီၤ ပှၤမံၤမုၣ်ဖိန့ၣ်ဃ့က့ၤဒၣ်ဆူအတၢ်လီၢ်တၢ်ကျဲလံတဘျီန့ၣ်, ဃ့က့ၤလီၤဒီးဖိၣ်ဃဲနာ်က့န့ၣ်တဲအီၤ အၢ ဒ့မုၣ် နဟဲအိၣ်ဒီးယၤမ့ၢ်ဘျဲဘျီန့ၣ်နီၤ, ယက့ၤဆှၢက့ၤနၤဒၣ်ဝဲတဘၣ်ကိၢ်ဘၣ်ဂီၤတဂ့ၤ, အဃိန့ၣ်ယက့ၤဆှၢက့ၤနၤနီၤ. ဖဲဘျီန့ၣ် ကၠီဖီၣ်ဃဲန့ၣ်နီၤ က့ၤဆှၢပှၤမံၤမုၣ်ဖိန့ၣ်, က့ၤဆှၢဘျီဒီးက့ၤတုၤဝဲဒၣ်လၢ တဲဝဲဒၣ် လၢၢ်ဂီၤကစၢၢ်လူၢ်န့ၣ်ဖဲ ကစၢၢ်ဖးဒိၣ်လူၢ်န့ၣ်ဖဲန့ၣ်ဝံၤဘျီန့ၣ်နီၤ, ကၠီဖီၣ်ဃဲန့ၣ် က့ၤတုၤဖဲလီၤန့ၣ်နီၤ တဲဝဲဒၣ်ပှၤမံၤမုၣ်ဖိန့ၣ် ကိးထီၣ်ကလုၢ်ဃဲ ဃဲကိးထီၣ်အဖုန့ၣ်နီၤ, ဖဲန့ၣ်ကၠိဖိန့ၣ် ဖုဖးဒိၣ်န့ၣ်ပၢၢ်ထီၣ်ဒီးလံနီၤ, ဖုဖးဒိၣ်ပၢၢ်ထီၣ်ဖဲဘျီန့ၣ်နီၤ, ကၠီဖီၣ်ဃဲဒုးဒွးဒုးတဘျီညါဒုး လၢဟီၣ်ခိၣ်တဘ့ၣ်အချၢဃံလၢ ခိခိၣ်တကပၤဒုး အိၣ်တမုာ်လၢၤဘၣ်, ကလဲၤအိၣ်ဒီး ယတၢ်အဲၣ်တီမုၣ်ဒီးအဝဲပှၤမံၤသ့ၣ်တဖၣ်လၢအဒူအသဝီတၢ်လီၢ်တၢ်ကျဲန့ၣ်လီၤနီၤ. ဖဲန့ၣ်န့ၣ် ကၠီဖီၣ်ဃဲန့ၣ် ပိာ်ထီၣ်ပှၤမံၤမုၣ်ခံလီၤန့ၣ် လဲၤလီၤဆူ အဝဲပှၤမံၤဖိတၢ်လီၢ်တၢ်ကျဲလၢန့ၣ်တကပၤလီၤနီၤ. တုၤမ့ၢ်လၢလဲၤအိၣ်လဲၤဆိးလၢပှၤမံၤဖိတၢ်လီၢ်တၢ်ကျဲလၢန့ၣ်တကပၤလီၤန့ၣ် ပှၤမံၤဖိသ့ၣ်တဖၣ်န့ၣ်တဲအၢ ဒီးသုလီၤမၢ်ဖးယံာ်ဖးစၢၤ, သုတကျးဒီးသုလဲၤက့ၤဖျဲၣ်လဲၤက့ၤဖျီ ပှၤထံၣ်ဒီးကၠီဖီၣ်ဃဲဒီးပှၤမံၤမုၣ်ဖိတဘျီန့ၣ် က့ၤတုၤဒၣ်လၢတၢ်လီၢ်တၢ်ကျဲနီၤ, တမ့ၢ်ဖျါပံတနံၤဖိလၢၤဘၣ်ဖဲန့ၣ်, ဖျါကဒါဒီးမုၣ်ကနီၤခရူၣ်ဖးဒိၣ်လံနၤ, တဘျီန့ၣ်နီၤ ကၠီဖီၣ်ဃဲန့ၣ် ပှၤထံၣ်ဒီးတၢ်တီမုၣ်လီၤသူၣ်ခုသးခုဒိၣ်မးတဘျီန့ၣ် ဖဲလီၤန့ၣ် ကၠီဖီၣ်ဃဲန့ၣ် ဖျီသးဒီးပှၤမံၤမုၣ်ဖိတဂၤန့ၣ်လီၤနီၤ. တုၤမ့ၢ်လၢဖျီသးဒီးပှၤမံၤမုၣ်ဖိတဂၤန့ၣ်ဘျီန့ၣ် ကၠီဖီၣ်ဃဲနီၤ, မ့ၢ်ဘၣ်တဲဖဲသဝီပူၤန့ၣ် ပှၤပပာ်ဒိၣ်ပာ်ကဲဖီၣ်ဃဲ ဖုသးပှၢ်န့ၣ် တဲဘၣ်ဖီၣ်ဃဲန့ၣ်နီၤ, လံၤခွါဧၢ, တဘျီန့ၣ် ဖဲသဝီတဖျၢၣ်ပူၤန့ၣ် နကဘၣ်ကဲထီၣ်က့ၤ ပှၤခိၣ်ဒိၣ်ကတၢၢ်ဖဲဒၣ်ဖဲသဝီတဖျၢၣ်အပူၤလီၤနီၤ. စးထီၣ်မုၢ်တနံၤညါဆူမဲာ်ညါန့ၣ် နကက့ၤဆူခိခိၣ်န့ၣ် နက့ၤက့ၤတသ့လၢၤဘၣ်, ဘၣ်ဆၣ်သနာ်က့နီၤ ဖဲနဃုာ်တလီၢ်လၢနဟဲဖဲးအီၤဖဲန့ၣ်နီၤ, တၢ်စံၣ်စိၤတဲစိၤကအိၣ်က့ၤဒဲးဝဲဒၣ်ဒ်လဲၣ်န့ၣ်, မ့ၢ်ဘၣ်လၢပှၤဂိၢ်ဃုာ်ခါမ့ၢ်ဂ့ၤ, ပှၤဒွဲၣ်ပှၤဆိးဃုာ်ခါမ့ၢ်ဂ့ၤနီၤ, ပှၤကထံၣ်ကၠိက့ၤဝဲဒၣ်ဘၣ်ဃးလၢနလ့တလ့ဖဲနကစၢၢ်တလူၢ်ဖဲနဟဲဖဲးဃုာ်တလူၢ်န့ၣ်, မ့ၢ်ဘၣ်လၢပှၤဖဲးဃုာ်ခါန့ၣ်နီၤ, ကလီၤဂာ်ဒ်သိးပှၤဖဲးဃုာ်, မ့ၢ်ဘၣ်ဒ်သိးလၢပှၤလိကီခါန့ၣ်နီၤ, ကလီၤဂာ်ပှၤကွၢ်ကၠိန့ၣ် ကလီၤဂာ်ဒ်သိးပှၤလိကီခါ, ဒီးမ့ၢ်ဘၣ်လၢပှၤဒွဲၣ်ဃုာ်ပှၤဒွဲၣ်သံၣ်ဆၢကတီၢ်န့ၣ်နီၤ, ပှၤကွၢ်ကၠိန့ၣ် ကလီၤဂာ်ဒ်သိးလၢပှၤဒွဲၣ်ဃုာ်ဒွဲၣ်သံၣ်, တကးဒံးဘၣ်တုၤလၢပှၤထိၣ်ဃုာ်ထိၣ်ဘု ဘုမဲထီၣ်ဆၢကတီၢ် ဘုလါထီၣ်ဆၢကတီၢ်မ့ၢ်ဂ့ၤ တုၤလၢပှၤဖံးအီၣ်မၤအီၣ်ဂ့ၤဝံၤန့ၣ်နီၤ, ကလီၤဂာ်ဝဲဒၣ်ဒ်သိးဒီး ပှၤဂုၤပှၤဂၤဖဲးအီၣ်ဃုာ်ဖဲးအီၣ်သံၣ် ပှၤမၤအီၣ်မုၢ်မၤအီၣ်ဝဲၤသ့ၣ်တဖၣ်န့ၣ်, ကလီၤဂာ်လီၤဝဲဒၣ်သးဒ်သိးလၢနဟဲဖဲးအီၣ်ဃုာ်ဖဲးအီၣ်သံၣ်ဖဲအံၤလီၤနီၤ. အဃိန့ၣ်န့ၣ် ဘၣ်ဃးလၢနမ့ၢ်ဟဲအိၣ်ဖဲဘျီန့ၣ်နီၤ, နတၢ်စံၣ်စိၤ နတၢ်တဲစိၤမ့ၢ်ဂ့ၤ ပှၤသူၣ်က့သးပှၢ်မ့ၢ်ဂ့ၤ နဒူနသဝီမ့ၢ်ဂ့ၤနီၤ, လီၢ်ခံန့ၣ်နီၤ, ကတဲက့ၤဝဲနဂ့ၢ်နကျိၤန့ၣ်လီၤ. တုၤမ့ၢ်လၢဖိၣ်ဃဲနီၤ လဲၤအိၣ်ဖဲန့ၣ်လီၤဒီး ဖိၣ်ဃဲန့ၣ်ဖျီသးဝဲဒၣ်ဒီးပှၤမံၤမုၣ်န့ၣ်လီၤ. ဖျီသးဒီးပှၤမံၤမုၣ်ဝံၤလီၢ်ခံဘျီန့ၣ်နီၤ မုၣ်ကနီၤ 30 ဖိသၣ်ခွါ 30 ခိၣ်ကျါန့ၣ်န့ၣ် တဲဝဲဒၣ်အဲၣ်ဘၣ်ဖိၣ်ဃဲမ့ၢ်ဂ့ၤ အဲၣ်ဘၣ်ဒၣ် ဘၣ်ဃးလၢဖိၣ်ဃဲအမါန့ၣ်ဒိၣ်မး, ပှၤပာ်ကဲအပှၤပာ်ဒိၣ်ပာ်ကဲတကဲ မ့ၢ်ကစၢ်စီၤပၤဘၣ် တဲဝဲဒၣ်ဖဲန့ၣ်န့ၣ်. ဒီးဘၣ်ဃးလၢလီၢ်ခံန့ၣ်နီၤ ဘၣ်ဃးလၢပှၤမံၤသ့ၣ်တဖၣ်ဒုၣ်အဒါန့ၣ်နီၤ, တုၤမ့ၢ်လၢဖိၣ်ဃဲတဂၤန့ၣ် လဲၤအိၣ်ဖဲန့ၣ်ဘျီန့ၣ်နီၤ, ဘၣ်ဃးလၢပှၤမံၤသ့ၣ်တဖၣ်ဒုၣ်ဒါသ့ၣ်တဖၣ်နာ်က့နီၤ, ပှၤမၤဖိၣ်ဃဲတနၢၤဘၣ်ဘျီန့ၣ်နီၤ အဝဲသ့ၣ်တဖၣ်န့ၣ် ဟဲပာ်ဖှိၣ်လီၤက့ၤသး အါထီၣ်အါထီၣ်အါထီၣ်လီၤန့ၣ် ဟဲက့ၤအိၣ်ဝဲဒၣ်တပူၤဃီလၢ ကၠီဖီၣ်ဃဲ လဲၤအိၣ်ဝဲဒၣ်ဖဲပှၤမံၤသ့ၣ်တဖၣ်န့ၣ် အအိၣ်တၢ်လီၢ်တၢ်ကျဲဖဲန့ၣ်လီၤ. ပှၤမံၤလၢအဂုၤအဂၤသ့ၣ်တဖၣ်န့ၣ် ဟဲအိၣ်ဖှိၣ်က့ၤဖဲန့ၣ်, အိၣ်ဃူအိၣ်ဖိးဝဲဒၣ်ဖဲန့ၣ်လီၤ. ဒီးမ့ၢ်ဘၣ်တဲန့ၣ်လၢလီၢ်ခံဘျီန့ၣ်နီၤ ကၠီၤဖိၣ်ဃဲန့ၣ် အိၣ်မုာ်အိၣ်ခုၣ်ဘၣ်က့ၤနီၤ, တကးဒံးဘၣ်န့ၣ် ဒ်ဝဲဒၣ်လၢဖုသးပှၢ်န့ၣ် တဲစၢၤဝဲဒၣ်ဖိၣ်ဃဲအသိးန့ၣ်န့ၣ်နီၤ, ဒီးလၢလီၢ်ခံတဘျီန့ၣ်န့ၣ် မ့ၢ်ဘၣ်တဲလၢ ပှၤခိခိၣ်ကစၢၢ်ကျါဒူဖိသဝီဖိသ့ၣ်တဖၣ်န့ၣ်နီၤ, မ့ၢ်ဘၣ်လၢပှၤဖဲးအီၣ်ဃုာ်ဖဲးအီၣ်သံၣ်ဆၢကတီၢ်န့ၣ် ကွၢ်ဝဲဒၣ်နီၢ်ကီၢ်နၤ, ဖဲပှၤလိကီခါဒီးလီၤဂာ်လၢ တဲဝဲလ့တလ့န့ၣ်နီၤ လီၤဂာ်လၢပှၤလိကီ, ဒီးပှၤတုၤလၢပှၤမ့ၢ်ဘၣ်ဒွဲၣ်ဝဲ ပှၤမ့ၢ်ဒွဲၣ်ခုးဒွဲၣ်သံၣ်ဆၢကတီၢ်နၤ ပှၤကွၢ်ဖဲလ့တလ့န့ၣ် လီၤဂာ်လၢပှၤဒွဲၣ်ခုးဒွဲၣ်သံၣ်လီၤနီၤ နကွၢ်ကၠိလၢအယံၤန့ၣ်, ဒီးမ့ၢ်ဘၣ်လၢဘုမဲထီၣ်မ့ၢ်ဂ့ၤ ပှၤကိးဘုမ့ၢ်ဂ့ၤနီၤ လီၤဂာ် တၢ်ဆၢကတီၢ်တကတီၢ်ဒီးတကတီၢ်န့ၣ် လီၤဂာ်လီၤအသးလီၤနီၤ. ဒီးတုၤမ့ၢ်လၢလီၢ်ခံလီၤန့ၣ် ဖိၣ်ဃဲတဂၤန့ၣ် လီၤမၢ်ဝဲဒၣ်ဖဲ ကစၢၢ်လ့ဂီၤ, ကစၢၢ်လ့ဃိလ့ဂီၤတၢ်လီၢ်ဖဲတၢ်လူၢ်တၢ်လီၢ်တၢ်ကျဲဖဲန့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ ဖိၣ်ဃဲဒုးအိၣ်မုာ်အိၣ်ခုၣ်ဘၣ်ဝဲနီၤ လဲၤအိၣ်ဘၣ်လၢပှၤမံၤသ့ၣ်တဖၣ်အသိးအကျါန့ၣ်နီၤ, အိၣ်မုာ်အိၣ်ပၢၤဘၣ်ဝဲ အီၣ်ဘၣ်အီဘၣ်ထီၣ်ဖိထီၣ်လံၤဘၣ်, အိၣ်မုာ်ဆိးပၢၤဘၣ်လီၤဒီး မ့ၢ်ဘၣ်တဲန့ၣ်နီၤ ပူတယုၢ်န့ၣ်ကတၢၢ်ဝဲဒၣ်ဖဲလီၤနီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတ့ၢ်ကိးဒ်နီၢ်ဂၤဒဲးလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနုာ်ဒုၣ်နုာ်ဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.